တၢ်လၤကပီၤမ်ဘၣ်ယွၤလၢတၢ်ထီကတၢၢ်တက့ၢ်. စံးဘျုးကစၢ်ယွၤဒိၣ်မးန့ၣ်လီၤ. လၢကစၢ်ဟ့ၣ်ကဒီး ပဝဲကိးဂၤဒဲးလၢတၢ်ဆၢကတီၢ်တၢ်ခွဲး လၢပကပာ်ဖှိၣ်ထီၣ်သကိးပသး ဒီးဘူၣ်ထီၣ်ဘါထီၣ်ကစၢ်ယွၤ ပဝဲလၢပအိၣ်လၢ ဖဲအံၤသ့ၣ်တဖၣ်ဒ်န့ၣ် လၢပကစးထီၣ်ဘၣ်မုၢ်တနံၤအံၤဒီးပကစၢ်ယွၤအဃိဒီး သးခုဒိၣ်နီၢ်မး လၢတကတီၢ်နၣ်ရံၣ်ခဲအံၤအဃိန့ၣ်လီၤ. ဒီးတၢ်ဆိကတၢၢ်ဒ်န့ၣ် ပကဆၢဂ့ၤဆၢဝါလိာ်သကိးပသးဒီး ကစၢ်ယ့ၣ်ၡူးခရံာ်သးဘိ, ပကစံးသကိးနံၤလၢအဂ့ၤလီၤ. ကစၢ်ယ့ၣ်ၡူးခရံာ်လၢသးတဖျၢၣ်ဃီကိးဒံနီၢ်ဂၤဒဲးန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိး ဆၢဂ့ၤဆၢဝါဘၣ်တနံၤညါအံၤ ပှၤလၢဘူၣ်သကိးဘါသကိးတၢ်, ပှၤလၢဘူၣ်ထီၣ်ဘါထီၣ်ကစၢ်ယွၤ ကိးဒံနီၢ်ဂၤဒဲး တၢ်ဆၢကတီၢ်ထံကီၢ်လၢကစၢ်ပာ်လီၤပှၤ တဒ်သိးလိာ်အသးဘၣ်. ပဝဲတနီၤအဂီၢ်ကမ့ၢ်ဝဲဒၣ် ဂီၤခီအဆၢကတီၢ်, ဒီးပဝဲလၢပအိၣ်လၢသရိာ်စိမိးပူၤသ့ၣ်တဖၣ် မ့ၢ်ဝဲဒၣ်ဂီၤခီအဆၢကတီၢ်, ပဝဲလၢပအိၣ်လၢထံဆၢကီၢ်ဆၢသ့ၣ်တဖၣ် ကမ့ၢ်ဝဲဒၣ်ဂီၤအဆၢကတီၢ်အဃိဒီး ပဆၢဂ့ၤဆၢဝါလိာ်သကိးပသးလၢဂီၤလၢအဂ့ၤကိးဒံနီၢ်ဂၤဒဲးန့ၣ်လီၤ. တၢ်ဘျုး ပဝဲတနီၤလၢပအိၣ်လၢ ကီၢ်မုၢ်နုာ် လၢတၢ်လီၢ်အယံၤသ့ၣ်တဖၣ် တၢ်ဆၢကတီၢ်ကမ့ၢ်ဝဲဒၣ်လၢဟါခီ, ဒီးတၢ်ဆၢကတီၢ်ကမ့ၢ်လၢမုၢ်နၤအဆၢကတီၢ်တနီၤ, ပဆၢဂ့ၤဆၢဝါလိာ်သကိးပသး လၢဟါလၢအဂ့ၤကိးဂၤဒဲး, ဒီးနၤလၢအဂ့ၤကိးဒံနီၢ်ဂၤဒဲးန့ၣ်လီၤ. ဘၣ်သ့ၣ်သ့ၣ် ပကအိၣ်ဒီးပှၤလၢဘူၣ်သကိးဘါသကိးတၢ်အကျါတနီၤ, လၢဆၢကတီၢ်နၣ်ရံၣ်အံၤန့ၣ် ကမ့ၢ်ဝဲဒၣ် မုၢ်ဆါခီ, မုၢ်ထူၣ်အဆၢကတီၢ်, မုၢ်ဃ့ၢ်အဆၢကတီၢ်, အဃိဒီး ဆၢဂ့ၤဆၢဝါလိာ်သကိးပသး လၢနံၤလၢအဂ့ၤကိးဂၤဒဲးန့ၣ်လီၤ. မ်သုဘၣ်အမုာ်တက့ၢ်. မ်ယွၤလၢအမူဝဲတဂၤအဘျုးအဖှိၣ်တၢ်ဆိၣ်ဂ့ၤအါ လီၤဘၣ်လၢသုလိၤထူထူတီတီန့ၣ်တက့ၢ်. တနံၤညါအံၤ တၢ်လဲၤတၢ်က့ၤ တၢ်ဖံးတၢ်မၤ တၢ်ဆိကမိၣ်ကူၣ်ထီၣ်ဖးလီၤခဲလၢာ်အပူၤန့ၣ်ဒီး သုကမ့ၢ်ပှၤသ့ၣ်တဖၣ်လၢမၤန့ၢ်တၢ်မၤနၢၤတၢ် ဘၣ်ဆိၣ်ဂ့ၤဆိၣ်ဝါ လၢခီဖျိလၢကစၢ်ယွၤတက့ၢ်န့ၣ် မ့ၢ်တၢ်ဆၢဂ့ၤဆၢဝါလၢအဆိကတၢၢ်န့ၣ်လီၤ. တၢ်ဘျုးဒိၣ်မးလီၤ. ပကဖးထီၣ်ကစၢ်အကလုၢ်ကထါတၢ်မ့ၢ်တၢ်တီတတီၤလီၤ. ဖးထီၣ်မ့ၢ်ဝံၤဒီး ပတၢ်အိၣ်ဖှိၣ်ဖိစၢလၢအမ့ၢ်ဝဲဒၣ် ပဝဲၢ်ခွါကွဲးစး အဝဲဒၣ်က ဘါထုကဖၣ်ကွဲမုာ်ကစၢ်ယွၤ ဒီးဒိးအးလီၤက့ၤ တၢ်ဘူၣ်ထီၣ်ဘါထီၣ်ကစၢ်ယွၤအံၤ ဆူကစၢ်အစုပူၤလၢလၢပှဲၤပှဲၤန့ၣ်လီၤ. စံးထီၣ်ပတြၢၤယွၤတက့ၢ်. အဂ့ၢ်ဒ်အံၤ, ဂ့ၤဝဲလီၤ. မ့ၢ်အဘျုးအဖှိၣ်အိၣ်ဝဲလီၤထူလီၤယိာ်အဂ့ၤလီၤ. မ်ပှၤလၢယွၤပှ့ၤက့ၤအီၤ, ပှၤလၢအပှ့ၤက့ၤလၢဒုၣ်ဒါအစုပူၤ စံးဒ်န့ၣ်တက့ၢ်. ဒီးလၢအဘၣ်တၢ်ကိၢ်တၢ်ဂီၤန့ၣ် ကိးထီၣ်ယွၤလီၤ. အဝဲဒၣ်မၤပူၤမၤဖျဲးအီၤလၢအတၢ်နးတၢ်ဖှီၣ်, ဒီးဆှၢအီၤလၢကျဲလၢအလိၤ, ဒ်သိးအကလဲၤဆူတၢ်အိၣ်ဝဲဆိးဝဲအဝ့ၢ်ပူၤလီၤ. ပဝဲၢ်ခွါကွဲးစး ဘါထုကဖၣ် ကွဲမုာ်ကစၢ်ယွၤလၢတၢ်ထုကဖၣ်အိးထီၣ်န့ၣ်လီၤ. ပဃ့ဘါထုကဖၣ်. ယွၤပကစၢ်ဧၢ, သးခုစံးဘျုးက့ၤနၤလၢမုၢ်ဂီၤဒီးကတီၢ်နၣ်ရံၣ်အံၤလီၤ. တၢ်ဘူးကတၢၢ် နဒုးဖုသံနီၣ်ထီၣ်က့ၤပှၤလၢပတၢ်မံမုာ်ပူၤ, ပနၢ်ကၢၢ်အဃိဒီးပသးခုစံးဘျုးက့ၤကစၢ် တၢ်ဘျုးဒိၣ်မးန့ၣ်လီၤ. မုၢ်ဂီၤဒီးကတီၢ်နၣ်ရံၣ်အံၤ ပစံးဘျုးက့ၤကစၢ်လၢတၢ်ခဲလၢာ်အပူၤ လၢကစၢ်မၤဘၣ်ပှၤလၢတၢ်ဂ့ၤအဃိလီၤ. မ်ကစၢ်မ့ၢ်ဘၣ်တၢ်စံးဘျုးစံးထီၣ်ပတြၢၤဒီးမၤလၤကပီၤက့ၤအီၤစိၤစိၤဃၣ်ဃၣ်န့ၣ်တက့ၢ်. ပၢ်သးဘိစီဆှံယွၤဧၢ, မုၢ်ဂီၤဒီးကတီၢ်နၣ်ရံၣ်အံၤ ပဃ့ကညးနၤ လၢနဟဲလီၤဒီးပှၤ လၢပတၢ်ဘူၣ်ထီၣ်ဘါထီၣ် တၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤ အခီၣ်ထံးအခၢၣ်သးအကတၢၢ် ကလဲၤအသးလၢအဂ့ၤအဝီ လၢယွၤလၤကပီၤအဂီၢ်န့ၣ် ဆိၣ်ဂ့ၤသးကညီၤမၤစၢၤဘၣ်စ့ၢ်ကီးပှၤန့ၣ်တက့ၢ်. ဆိၣ်ဂ့ၤက့ၤ ပသရၣ်လၢကလုၢ်အီၣ်လုၢ်အီပှၤလၢကစၢ်ကလုၢ်ကထါ ဒီးတဘျီဃီ တၢ်ထုကဖၣ်သကွံာ်ကညးလၢကဘၣ်တၢ်ဆှၢထီၣ်ဆူကစၢ်ခီၣ်ထံးမဲာ်ညါ တၢ်ခဲလၢာ် ကလဲၤသးလၢအဂ့ၤအဝီ ကမ့ၢ်တၢ်လုၢ်မူစီဆှံန့ၣ် ကစၢ်ဧၢ, ဆိၣ်ဂ့ၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးတဘျီဃီ ဆိၣ်ဂ့ၤက့ၤ စဲးဖီကဟၣ်လၢဘၣ်တၢ်သူကါအီၤ လၢကီၢ်နဆၢ မ့ၣ်အူဖးဆါ ခဲလၢာ်ကလဲၤသးလၢအဂ့ၤအဝီ ပျံၤထီၣ်ဒီးအးလီၤဆူကစၢ်စုပူၤစ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤသးကညီၤဒီးမၤစၢၤဘၣ်က့ၤန့ၣ်တက့ၢ်. ဒီးဆိၣ်ဂ့ၤက့ၤပခိၣ်ပနၢ်ပသရၣ်သမါ ဒီပုၢ်ဒီဝဲၢ်မိၢ်ပၢ် ပှၤလၢဘူၣ်သကိးဘါသကိးတၢ် ယွၤပှၤဂီၢ်မုၢ် လၢတၢ်လုၢ်အံၣ်စီဆှံပူၤသ့ၣ်တဖၣ်အံၤမ့ၢ်ဂ့ၤ, ဒီးလၢဆဲးကျိးနံၣ်တီအပူၤသ့ၣ်တဖၣ် တဂၤဒီးကိးဒ်နီၢ်ဂၤဒဲး, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကမၤန့ၢ်အီၣ်ကဲပူၤဒုၣ်ပူၤဒါ မ့ၢ်ပတၢ်ဃ့သကွံာ်ကညးစ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, ပဃ့သကွံာ်ကညးနၤ ဒီးပကွဲမုာ်နၤလၢမုၢ်ဂီၤဒီးကတီၢ်နၣ်ရံၣ်အံၤ လၢနကဟဲအိၣ်ဒီးပှၤလၢပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ ခီၣ်ထံးအခၢၣ်သးအကတၢၢ် ကလဲၤသးအဂ့ၤအဝီန့ၣ် ဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ပတၢ်ဂ့ၤတအိၣ်ဘၣ် ပျၢ်ပှၤလၢပတၢ်ဂံၢ်စၢ်ဘါစၢ် ဒီးတူၢ်လိာ်သးကညီၤက့ၤပတၢ်ဃ့သကွံာ်ကညး လၢမုၢ်ဂီၤဒီးကတီၢ်နၣ်ရံၣ်အံၤ မၤစၢၤဘၣ်န့ၣ်တက့ၢ်. လၢပခိၣ်သးဘိယ့ၣ်ၡူးခရံာ်မံၤပဃ့ကညးနၤ ဒီးပကွဲမုာ်နၤလီၤ ပၢ်အိၣ်လၢမူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးလီၤ. ပစံးဘျုးဘၣ် ပတၢ်အိၣ်ဖှိၣ်ဖိစၢၤလၢအမ့ၢ် ပှဲၤခွါကွဲးစၢ်လၢဘါထုကဖၣ်ကွဲမုာ်ကစၢ်ယွၤအဃိန့ၣ်လီၤ. ခဲအံၤ ပဝဲကိးဂၤဒဲး ပကသးဝံၣ်စံးထီၣ်ပတြၢၤသကိးကစၢ်ယွၤလၢထါသးဝံၣ်တယုၢ်န့ၣ်လီၤ. ထါအသီနီၣ်ဂံၢ်တုၤဝဲဒၣ်လၢ ထါအသီနီၣ်ဂံၢ် 57 န့ၣ်လီၤ. ထါအသီနီၣ်ဂံၢ် 57 ခိၣ်တီမ့ၢ်ဝဲဒၣ် ယအဲၣ်အီၤ, ယအဲၣ်အီၤ, အိၣ်ဝဲဒၣ်သၢဆၢန့ၣ်လီၤ. မ့ၢ်ထံၣ်ဒီး ပကသးဝံၣ်သကိးကိးဆၢဒဲး, ဒီးပသရၣ်သရၣ်မုၣ်သ့ၣ်တဖၣ် သုကတီခိၣ်ရိၣ်မဲန့ၢ်ပှၤလၢထါသးဝံၣ်န့ၣ်လီၤ. ထါအသီနီၣ်ဂံၢ် 57 ယအဲၣ်အီၤ. တၢ်ဘျုးဒိၣ်မးလီၤ. စံးဘျုးဘၣ်ဖံဖံ လၢဆှၢပှၤလၢတၢ်ဒ့, စံးဘျုးဘၣ်သရၣ်သရၣ်မုၣ်ကိးဂၤဒဲးလၢတီခိၣ်ရိၣ်မဲန့ၢ်ပှၤ, ဒီးစံးဘျုးဘၣ်ယွၤအပှၤမုၣ်ခဲလၢာ်လၢတၢ်မၤသကိးတၢ် ထါသးဝံၣ်အံၤန့ၣ်လီၤ. ခဲအံၤန့ၣ် ပကဖးဒိကနၣ်သကိးကစၢ်ယွၤအကလုၢ်ကထါတၢ်မ့ၢ်တၢ်တီ ဒ်တၢ်ကစီၣ်ကဟဲဝဲဒၣ်အသိး, ဖျါဝဲဒၣ်ဖဲလံာ် 1 ပ့းတရူး, 1 ကရံၣ်သူး အဆၢဒိၣ် 4, 1 ကရံၣ်သူး အဆၢဒိၣ် 4 အဆၢဖိ 8 တုၤလၢ 13 န့ၣ်လီၤ. 1 ကရံၣ်သူး အဆၢဒိၣ် 4 အဆၢဖိ 8 တုၤလၢ 13 န့ၣ်လီၤ. ခဲကနံၣ်အံၤ သုအီၣ်ကူအီပှဲၤ, ခဲကနံၣ်အံၤ သုထူးသုတီၤ, သုကဲစီၤပၤလၢအတအိၣ်ဘၣ်ဒီးပှၤဘၣ်, ဒီးဘၣ်မးယသးလၢသုကဲစီၤပၤလံ. ဒ်သိးပကကဲဃုာ်စီၤပၤဒီးသုလီၤ. အဂ့ၢ်ဒ်အံၤ, ယဆိကမိၣ်လၢယွၤပာ်ဖျါပှၤတၢ်မၢဖိပဝဲဒၣ်အံၤ လၢပှၤအလီၢ်ခံကတၢၢ်, ဒ်ပှၤဒိးတၢ်စံၣ်ညီၣ်ဘၢသံအီၤအသိးလီၤ. အဂ့ၢ်ဒ်အံၤ, ပကဲလံလၢတၢ်ကွၢ်ကီအဂီၢ်လၢဟီၣ်ခိၣ်, ဒီးလၢကလူး, ဒီးလၢပှၤကညီသ့ၣ်တဖၣ်အမဲာ်ညါလီၤ. ပဝဲဒၣ်အံၤ, ပမ့ၢ်ပှၤဟးဂီၤဖိလၢခရံာ်အဂီၢ်, မ့မ့ၢ်သုဝဲသ့ၣ် သုမ့ၢ်ပှၤကူၣ်တၢ်သ့လၢခရံာ်အပူၤလီၤ. ပဝဲဒၣ်အံၤ, ပမ့ၢ်ပှၤလၢအဂံၢ်စၢ်ဘါစၢ်, မ့မ့ၢ်သုဝဲဒၣ် သုဂံၢ်ဆူၣ်သုဘါဆူၣ်လီၤ. သုလၤသုကပီၤအိၣ်ဝဲ, မ့မ့ၢ်ပဝဲဒၣ်အံၤ ပလၤကပီၤတအိၣ်ဘၣ်. တုၤလီၤလၢနၣ်ရံၣ်ခဲကနံၣ်အံၤဒၣ်လဲာ်, တၢ်သၣ်ဝံၤပသးဒီးတၢ်သူပသးလၢထံ, ဒီးပအိၣ်ဘ့ၣ်ဆ့, ဒီးတၢ်မၤအၢမၤနးပှၤ, ဒီးပအိၣ်အလီၢ်လီၤဆံးတအိၣ်ဘၣ်, ဒီးပမၤတၢ် ဒ်တၢ်လၢပစုဒၣ်ပဝဲလီၤ. ပှၤဒုၣ်ဒွဲၣ်ပှၤ, ဒီးပဆိၣ်ဂ့ၤတၢ်, ပှၤမၤအၢမၤသီပှၤ, ဒီးပဝံသးစူၤတၢ်လီၤ. ပှၤစံးအၢပှၤဒီးပဃ့ကညးတၢ်, တၢ်ပာ်ပှၤဒ်ဟီၣ်ခိၣ်အတၢ်ကမှံၤအသိး, ဒ်တၢ်ခဲလၢာ်အဃံးအမူအသိး, တုၤခဲကနံၣ်အံၤလီၤ. တနံၤညါအံၤ ပှၤလၢကဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါ မ့ၢ်ဒၣ်ပသရၣ်ဒိၣ်နီၢ်ကစၢ်ဒၣ်ဝဲလီၤ. အဃိဒီး ပဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤဆူသရၣ်ဒိၣ်အစုပူၤန့ၣ်လီၤ. မ်ခရံာ်အတၢ်ဃူတၢ်ဖိး ပၢပဝဲကစၢ်ဖိမုၣ်ဖိခွါကိးဒံနီၢ်ဂၤဒဲး ထူးထူးတီၤတီၤ, ဒီးမၤပှဲၤပသးဒီးယွၤအတၢ်အၢၣ်လီၤလၢတဆီတလဲဘၣ်န့ၣ်တက့ၢ်. ပစံးဘျုးကစၢ်ယွၤဒိၣ်မးလီၤ. ကစၢ်ယွၤဟ့ၣ်ခွဲးဟ့ၣ်ယာ်ပှၤ, ဒီးကစၢ်ယွၤသူဒံးပှၤလၢအတၢ်ဖံးတၢ်မၤအပူၤဒီး အပူၤကွံာ်တလါန့ၣ်, ပဒီပုၢ်ဝဲၢ်လၢလံာ်စီဆှံကၠိတဖုန့ၣ် မ့ၢ်ပကွဲးဒံးအီၤတၢ်သးဝံၣ် ဘၣ်ဆၣ်တုၤ KTD တကွဲးဘၣ်ဒံး, ဘၣ်ဆၣ်ဟ့ၣ်လီၤဝဲဒၣ်လံာ်စီဆှံအဆၢတဆၢ, ဒီးဖဲယဃုထံၣ်သ့ၣ်ညါက့ၤဒီး ယနၢ်ပၢၢ်ဝဲဒၣ်လၢတနံၤအံၤကစၢ်ယွၤ လၢအကတိၤတ့ၢ်တၢ်ဒီးတၢ်မၢဖိလၢပျၢၤသ့ၣ်တဖၣ်န့ၣ်, တနံၤညါအံၤအဲၣ်ဒိးကတိၤစ့ၢ်ကီးတၢ်ဒီးယၤ, ဒီးအဲၣ်ဒိးကတိၤစ့ၢ်ကီးတၢ်ဒီး ပဝဲကစၢ်ဖိမုၣ်ဖိခွါသ့ၣ်တဖၣ်အဃိဒီး, ဖဲယဃုထံၣ်ဝဲဒၣ်တၢ်ဂ့ၢ်တခါအံၤဒီးဘၣ်စ့ၢ်ကီးယသး လၢတနံၤအံၤပကသ့ၣ်ညါ ကစၢ်ယွၤအကလုၢ်ကထါတၢ်မ့ၢ်တၢ်တီနီၢ်နီၢ်န့ၣ်လီၤ. အဃိန့ၣ် လံာ်စီဆှံ ဒ်မ့ၢ်ဝဲဒၣ် 1 ကရံၣ်သူး အဆၢဖးဒိၣ် 4 အဆၢဖိ 8 တုၤလၢ 13, ဒီးတနံၤညါအံၤန့ၣ် ပကမၤလိဝဲဒၣ်ကစၢ်အကလုၢ်ကထါ ကလဲၤဝဲဒၣ်ဒ်သိး analysis, analysis အပုံစံဖိ လၢမ့ၢ်ဒၣ်တၢ်ဒုးသ့ၣ်ညါ အခီပညီတခါဘၣ်တခါ တခါဘၣ်တခါ လၢပဝဲသ့ၣ်တဖၣ်စ့ၢ်ကီး ပကနၢ်ပၢၢ်အါထီၣ်ကစၢ်ယွၤ အတၢ်ကတိၤတၢ်ဒီးပဝဲသ့ၣ်တဖၣ်ခီဖျိလၢ အကလုၢ်ကထါလီၤ. ဒီးတၢ်ဂ့ၢ်တခါအံၤအခိၣ်တီလၢအဲၣ်ဒိးဒုးနၢ်ပၢၢ်ဒီးဟ့ၣ်ဂံၢ်ဟ့ၣ်ဘါလိာ်သကိးပသးန့ၣ် မ့ၢ်ဝဲဒၣ် ဒိတဲာ်အသီ, ဒိတဲာ်အတီ လၢခံကတၢၢ်, ဒိတဲာ် တီ လၢခံကတၢၢ်. ဖဲပမ့ၢ်ကွၢ်တၢ်တဲဝဲဒၣ်ဒ်လဲၣ်. အဂ့ၢ်ဒ်အံၤ, ယဆိကမိၣ်လၢယွၤပာ်ဖျါ ပှၤတၢ်မၢဖိပဝဲဒၣ်အံၤ လၢပှၤအလီၢ်ခံကတၢၢ်, ဒ်သိးပှၤဒိးတၢ်စံၣ်ညီၣ်ဘၢသံအီၤအသိးလီၤ. အဂ့ၢ်ဒ်အံၤ, ပကဲလံလၢတၢ်ကွၢ်ကီအဂီၢ်လၢဟီၣ်ခိၣ်, ဒီးလၢကလူး, ဒီးလၢပှၤကညီသ့ၣ်တဖၣ်အမဲာ်ညါလီၤ. ပစိၤဝံၤဝံတဟဲလၢၤဘၣ်. ပှၤလုၢ်တၢ်အဒိၣ်လၢတမ့ၢ်ကိၢ်လၢၤဘၣ်. ပစိၤအံၤလၢခံကတၢၢ်, လၢပဝဲသ့ၣ်တဖၣ်ပမ့ၢ်ဘၣ် ပှၤလၢခံကတၢၢ် လၢမ့ၢ်ဒၣ်ခရံာ်အတၢ်မၢဖိသ့ၣ်တဖၣ်လၢပာ်တ့ၢ်ဝဲဒၣ် လၢပကဘၣ်မ့ၢ်အခၢၣ်စးလီၤ. အဃိန့ၣ် တနံၤအံၤ တၢ်ဂ့ၢ်လၢမ့ၢ်ဒၣ်ဒိတဲာ်အတီလၢခံကတၢၢ်န့ၣ် ဒီးပကလုၢ်မံတပံာ်ဘၣ်ဖုးဒီး ဒိတဲာ်ဒီး သုမ့ၢ်နၢ်ဟူလၢတၢ်တဲာ်ဒီး ပတဲတဘၣ်အီၤဘၣ်, ဒိတဲာ်, စီၤတဲတၢ်တဲမးယသ့ၣ်နီၣ်လၢယဝဲၢ်ခွါ အဝဲလဲၤမၤလၢမါတလ့, ဖဲတဂၤလဲၤမၤတၢ်သီသီဒီးဘၣ်ဖှံန့ၢ်ဝဲဒၣ် hotel သ့ၣ်တဖၣ်ကသံၣ်ဘျီန့ၣ် ပှၤကလီၤဝါဖဲတဂၤကီၢ်ပယီၤတပ့ၤဒံးဝဲဒၣ် tourist သ့ၣ်တဖၣ်ဟး, ဖဲန့ၣ်ကလီၤဝါတထံၣ်ပူၤတၢ်တဲာ်နီတဘျီဘျီန့ၣ် ဖဲသးဖုကသံၣ်တၢ်တဲာ်ဂဲၤဆၢထၢၣ်ဃံး, ဘျီသုကွၢ်သး what is this, သးနာ်က့ယိၤတယဲၢ်တၢ်တဲာ်န့ၣ် ပှၤကိးလၢကလီၤဝါလီၤသးစ့စါတဘၣ်, ဖဲဘျီနသးတဲအီၤ sir, တၢ်တခါအံၤန့ၣ် ပှၤကိးလၢ small Godzilla, အဘျီကလီၤဝါသဘီကၢ်တဲအီၤ small Godzilla, ဆိဒီး တနံၤညါအံၤ တၢ်လၢပအဲၣ်ဒိးဒုးသ့ၣ်နီၣ်ထီၣ်က့ၤဒ် မ့ၢ်ဝဲဒၣ်ဒိတဲာ်, အဃိန့ၣ် ဖဲန့ၣ် ပမ့ၢ်ကွၢ်ဝဲဒၣ်လံာ်စီဆှံတဆၢလၢမ့ၢ် 1 ကရံၣ်သူး အဆၢဖးဒိၣ် 4 ဖဲန့ၣ်မ့ၢ်ဝဲဒၣ် စီၤပီလူးပာ်ဖျါထီၣ်က့ၤဝဲဒၣ် ပဝဲပှၤစူၢ်က့ၤနာ်က့ၤတၢ် လၢမုၢ်မဆါတနံၤအံၤန့ၣ် ဘၣ်တၢ်ဆီၣ်သနံးပှၤ အကလုာ်အကလုာ် လၢပှၤမၤတၢ်သးခုကစီၣ်မ့ၢ်ဂ့ၤ, လၢပဝဲပှၤစူၢ်က့ၤနာ်က့ၤတၢ်မ့ၢ်ဂ့ၤ, ဖဲအံၤန့ၣ် ပမ့ၢ်ကွၢ်ဝဲဒၣ်တဲဝဲဒၣ်ဒ်လဲၣ်, ဆၢဖိ 8 န့ၣ် စးထီၣ်ဝဲဒၣ်ဒ်လဲၣ်န့ၣ် ဖဲပကထံၣ်ဘၣ်တမံၤလဲၣ်, ခဲကနံၣ်အံၤ သုအီၣ်ကုၢ်အီပှဲၤ, ခဲကနံၣ်အံၤ သုထူၣ်သုတီၤ, ဆိလၢစိၤဆၢကတီၢ်လၢမဲာ်ညါကဒဲကဝၤ ပှၤမၤတၢ်သးခုကစီၣ်န့ၣ် တဘၣ်ဖှီၣ်ဘၣ်န့ၣ် အိၣ်ဖံးသး တၢ်သိၣ်တၢ်သီလၢမဲာ်ညါတဂၤအိၣ်ဖံးသး, အဃိန့ၣ်ပထံၣ်ဘၣ်ဒၣ် ပှၤကူၣ်ဘၣ်ကူၣ်သ့, ဒီးပှၤသ့ၣ်တဖၣ်လၢအိၣ်ဖျါဆှုၣ်ဆှုၣ်ဘှဲၣ်ဘှဲၣ်သ့ၣ်တဖၣ်န့ၣ် အဝဲသ့ၣ်တဲ တၢ်လၢပမၤတၢ်သးခုကစီၣ်န့ၣ် ပဘၣ်အိၣ်ကုၢ်အိၣ်ပှဲၤ အိၣ်လၢအိၣ်ပှဲၤ, အဃိန့ၣ် ပတဘၣ်ဖှီၣ်ဘၣ်. ဒီးအဝဲသ့ၣ်တဲတဲဒၣ်ယဲန့ၣ် လဲၤဘၣ်ဒိဘၣ်ထံးတုၤဒၣ်လဲာ်လၢ စီၤပီလူးန့ၣ် တၢ်စီၤပီလူးမၤတသ့န့ၣ်, စီၤဖဲန့ၣ်န့ၣ် စီၤပီလူးန့ၣ် အဝဲဒၣ်တဲက့ၤဝဲဒၣ် တနံၤညါအံၤ ပှၤလၢအတဲဆါ ဒီးပှၤလၢအပာ်ဖျါထီၣ်ဝဲဒၣ် တၢ်ဂ့ၢ်သ့ၣ်တဖၣ်အံၤန့ၣ် မ့ၢ်ကွၢ်အဆၢဖိ 4 ဖဲ 1 တုၤလၢ 5 ဖဲန့ၣ် ဖျါဝဲဒၣ်လီၤတံၢ်လီၤဆဲး စီၤပီလူးတဲဝဲဒၣ်ဒ်လဲၣ် တဲဝဲဒၣ်ဒ်အံၤ, ပမၤယွၤအတၢ်မၤ ပတဘၣ်ဖှီၣ်ဘၣ်ယာ်ဘၣ်, မ့ၢ်သ့န့ၣ် ပကဲစီၤပၤသ့ၣ်တဖၣ်လီၤန့ၣ် ဖဲအဝဲပာ်ဖျါဝဲဒၣ်လီၤ. ဘၣ်ဆၣ်န့ၣ် ပှၤသ့ၣ်တဖၣ်အံၤ မၤလီၤဖးခရံာ်အတၢ်အိၣ်ဖှိၣ် တမ့ၢ်လၢအခဲအံၤမးဘၣ်. လၢမဲာ်ညါတဂၤ မၤလီၤဖးတၢ် ဒုးတၢထီၣ်တၢလီၤတၢ်တုၤဒၣ်လဲာ်လၢ အဝဲသ့ၣ်တဲဘၣ်ဒိဘၣ်ထံးဝဲဒၣ် စီၤပီလူးဒ်မ့ၢ်ပှၤဟ့ၣ်လီၤအသးနီၢ်နီၢ်ဖဲန့ၣ်, စီၤပီလူးတဲဝဲဒၣ်ဒ်လဲၣ်, ပဘၣ်ဖှီၣ်မ့ၢ် ပဘၣ်တီၢ်မ့ၢ် ပဘၣ်တၢ်ကွံာ်ပှၤလၢလၢၢ်, ဒီးတနံၤညါအံၤတၢ်ဖှီၣ်တၢ်ယာ် လၢတနံၤညါအံၤပဘၣ်တူၢ်, ဒီးသုတဲ လၢမ့ၢ်သုမ့ၢ်ပှၤအလၢပှဲၤ လၢမ့ၢ်ပှၤကူၣ်တၢ်သ့ဒီးပှၤဂံၢ်ဆူၣ်ဘါဆူၣ်လၢအိၣ်ဖျါဆူၣ်ဆူၣ်ဘှဲၣ်ဘှဲၣ်လၢပှၤကိးဂၤဒဲးကွၢ်ဒီးလီၤဆၢလီၤဂာ်ဒီးသုန့ၣ်, တနံၤညါအံၤစီၤပီလူးအဝဲဒၣ် ဒုးသ့ၣ်နီၣ်ထီၣ်က့ၤဝဲဒၣ် တၢ်လၢအဆၢဖိ 4 အဆၢဖးဒိၣ် 4 6 တုၤလၢ 13 န့ၣ် မ့ၢ်သ့န့ၣ် ကရံၣ်သူးတၢ်အိၣ်ဖှိၣ်, ယအဲၣ်ဒိးဆှၢလီၤန့ၢ်သုစီၤတံၤမသ့း လၢကလဲၤအိၣ်သကိးသု, မ့ၢ်သ့မး ယအဲၣ်ဒိးလဲၤအိၣ်သကိးဒၣ်လဲာ်သုန့ၣ်လီၤ. ဒီးအဆၢဖိ 14 တုၤလၢ 21 န့ၣ် တမ့ၢ်လၢယပာ်တီပာ်လိၤယသး, ဒီးယတဲက့ၤတၢ်ဂ့ၢ်ဒ်အံၤဘၣ်. ယထံၣ်ဘၣ်လၢအပျဲၢ်အဘီၣ်လၢစူၢ်က့ၤနာ်က့ၤတၢ်တနံၤညါအံၤ, ဒ်သိးကနၢ်ပၢၢ်က့ၤ တနံၤညါအံၤ ကစၢ်ခရံာ်အတၢ်မၤနီၢ်နီၢ်, ဒီးတနံၤညါအံၤ အဝဲဒၣ်ဒုးနဲၣ်က့ၤဝဲဒၣ်လၢ အမ့ၢ်ဝဲဒၣ် ပှၤယူဒၤဖိသ့ၣ်တဖၣ် ဒီးပှၤစူၢ်က့ၤနာ်က့ၤတၢ်အါဂၤသ့ၣ်တဖၣ် ဒ်ပၢ်တဂၤအသိး, ဒီးအဝဲဒၣ်ကၢၤက့ၤဝဲဒၣ် ဒုးနဲၣ်က့ၤဝဲဒၣ် ခရံာ်အတၢ်သးခုကစီၣ်အမ့ၢ်အတီ. အဃိန့ၣ် ဖဲခရံာ်ဖိသ့ၣ်တဖၣ်အတၢ်အိၣ်မူ ဒီးပှၤစူၢ်က့ၤနာ်က့ၤတၢ်အသီသ့ၣ်တဖၣ် ကထံၣ်က့ၤဝဲဒၣ် ဒိးတဲာ်အဂ့ၤအဘၣ်အတီအဂီၢ်န့ၣ်, တနံၤညါအံၤစီၤပီလူးပာ်ဖျါက့ၤဝဲ တၢ်ဂ့ၢ်မနုၤသ့ၣ်တဖၣ် လၢစိၤဆၢကတီၢ်ဖဲန့ၣ် ဒီးအဝဲဒၣ်ဟ့ၣ်ဝဲဒၣ် ပမ့ၢ်ဒိးတဲာ်အသီအတီသ့ၣ်တဖၣ်လၢစိၤလၢခံကတၢၢ်အံၤန့ၣ်လီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ် မ့မ့ၢ်နာ်က့ ဒီပြဲတၢ်ဘူၣ်တၢ်ဘါယဲၢ်ဒီးလၢ ပဝဲသ့ၣ်တဖၣ်ပကဖးဝဲဒၣ်လံာ်စီဆှံ ဒ်သိးပကနၢ်ပၢၢ်အါထီၣ်စ့ၢ်ကီးန့ၣ်လီၤ. အဃိန့ၣ် ပကဖးဝဲဒၣ် 8 တုၤလၢ 10 ဒီးတၢ်ဂ့ၢ်တခါအံၤအခိၣ်တီန့ၣ် ယနီၤဖးဃာ်လၢမ့ၢ်ဒၣ် နီၤဖးတၢ်အတီဒီးတၢ်တစိၢ်ဖိတက့ၢ်. အစစ်နဲ့အတုကို ခွဲခြားသိမြင်ပါ။ အစစ်နဲ့အတုကို ခွဲခြားသိမြင်ပါ။ ကွၢ်ဖဲ 1 ကရံၣ်သူး 4 အဆၢဖိ 8 တုၤလၢ 10 မုၢ်ကီၢ်ဒ်ပကနၣ်လံဘၣ်ဆၣ် ပကဖးကွၢ်တဲဝဲဒၣ်ဒ်လဲၣ်. ခဲကနံၣ်အံၤ သုအီၣ်ကုၢ်အီပှဲၤ, ခဲကနံၣ်အံၤ သုထူၣ်သုတီၤ, သုကဲစီၤပၤလၢအတအိၣ်ဘၣ်ဒီးပှၤဘၣ်, ဒီးပှၤဘၣ်မးယသးလၢသုကဲစီၤပၤလံ. ဒ်သိးပကကဲဃုာ်စီၤပၤဒီးသုလီၤ. အဂ့ၢ်ဒ်အံၤ, ယဆိကမိၣ်လၢယွၤပာ်ဖျါပှၤတၢ်မၢဖိ, ပဝဲဒၣ်အံၤ လၢပှၤအလီၢ်ခံကတၢၢ်, ဒ်ပှၤဒိးတၢ်စံၣ်ညီၣ်ဘၢသံအီၤအသိးလီၤ. အဂ့ၢ်ဒ်အံၤ, ပကဲလံလၢတၢ်ကွၢ်ကီအဂီၢ်လၢဟီၣ်ခိၣ်, ဒီးလၢကလူး, ဒီးလၢပှၤကညီသ့ၣ်တဖၣ်အမဲာ်ညါလီၤ. ပဝဲဒၣ်အံၤ ပမ့ၢ်ပှၤဟးဂီၤဖိလၢခရံာ်အဂီၢ်, မ့မ့ၢ်သုဝဲသ့ၣ်အံၤ သုမ့ၢ်ပှၤကူၣ်တၢ်သ့လၢခရံာ်အပူၤလီၤ. ပဝဲဒၣ်အံၤ ပမ့ၢ်ပှၤလၢအဂံၢ်စၢ်ဘါစၢ်, မ့မ့ၢ်သုဝဲသုဂံၢ်ဆူၣ်သုဘါဆူၣ်လီၤ. သုလၤသုကပီၤအိၣ်ဝဲ အအံၤ ပလၤပကပီၤတအိၣ်ဘၣ်. အဃိန့ၣ် တၢ်ဂ့ၢ်တၢတခါ လၢစီၤပီလူးပာ်ဖျါဝဲဒၣ် နီၤဖးတၢ်အတီ ဒီးတၢ်အဘၣ်. ဖဲန့ၣ်ပကထံၣ်ဝဲဒၣ် သူဝဲဒၣ်တၢ်ကတိၤခဲကနံၣ်အံၤ, တသူဝဲဒၣ်လီၤစိၤလီၤထီအံၤဘၣ်နီၤ. သူဝဲဒၣ်တၢ်ကတိၤခံဘျီညါ, ခဲကနံၣ်အံၤ သုအီကုၢ်အီပှဲၤ အခီပညီန့ၣ် တၢ်လၢတၢ်ပှဲၤဒီးသုလီၤ. ခဲကနံၣ်အံၤ သုထူၣ်သုတီၤ, ပှၤအါဂၤအါကၢ်သု, ပှၤအါဂၤဆၢလီၤဂာ်ဒီးသုလီၤ. ဖဲန့ၣ် တၢ်လၢပဘၣ်သူက့ၤဝဲဒၣ် တၢ်လၢစီၤပီလူးတဲဝဲဒၣ်န့ၣ် သုကဘၣ်နၢ်ပၢၢ်က့ၤ တၢ်အတု ဒီးတၢ်အစစ် လီၤတံၢ်လီၤဆဲးန့ၣ်လီၤ. အဃိန့ၣ် တနံၤညါအံၤန့ၣ် ဟံးန့ၢ်တၢ်လၢအမ့ၢ်တၢ်နီၢ်နီၢ် လၢအမ့ၢ်ဝဲဒၣ် တၢ်ဘၣ်ကစၢ်ယွၤအသးန့ၣ်တက့ၢ်. အဃိန့ၣ် ပကထံၣ်ဘၣ်ဒၣ်ဖဲဒ်လဲၣ် အခဲအံၤန့ၣ် တၢ်မၤအသးကွၢ်အဒိ အခဲအံၤဖီကိးလၢပပာ်လၢတၢ်ဘါထုမဲာ်ညါအံၤ နကွၢ်လၢ camera ပူၤဂ့ၤမးဂ့ၤလီၤ. ဘၣ်ဆၣ်မတၤမးတတဲာ်ဒီးဖီကိးအစစ်လၢၤ, ဖီကိးအစစ်န့ၣ်တၢ်မၤအါန့ၣ် ဘၣ်ဟဲလူအီၤထံဖဲန့ၣ် တၢ်မ့ၢ်ကိၢ်ဒီးလီၤညွံး, စီၤပၤသူဝဲဒၣ်တၢ်မနုၤလဲၣ်, တၢ်အတုလီၤ. ဒီးတၢ်အတုန့ၣ်အပှ့ၤဒိၣ်န့ၢ်တၢ်အစစ် ကွၢ်အက့ၢ်. စီၤဖဲန့ၣ်ပထံၣ်ဘၣ်တၢ်မနုၤလဲၣ်န့ၣ် ယဖးဘၣ်ဝဲဒၣ်လၢတၢ်ကွဲးတဘျီန့ၣ် ပှၤပြၢဝဲဒၣ်ထီၣ်ကီၢ် ဝဲသၣ်န့ၣ် တူအောင် အီၣ်နိုင်တဲ့သူ ဆုပေးပွဲ ဖဲန့ၣ်ပှၤပြၢဝဲဒၣ်ထီၣ်ကီၢ်နၤ, ပှၤပြၢဝဲဒၣ်ထီၣ်ကီၢ်လီၤ. ပှၤတဂၤလဲၤထီၣ်ဒီးကိးဒ်သိးထီၣ်, ပှၤတဂၤလဲၤထီၣ်ဒီးကိးဒ်သိးထီၣ်. စီၤပၤတဂၤန့ၣ်တဲဒၣ်ထီၣ်ဒ်ဒီးပှၤကိးကလီကၤကတၢၢ်ဒ်ကမ့ၢ်ထီၣ်လီၤ. အဝဲဒၣ်လဲၤစိာ်ထီၣ်လၢအသးနါပှၤပူၤ, ဒီးအဝဲထီၣ်ဝဲဒၣ်လၢမးဒီးထီၣ်ကီၢ်, ဘၣ်ဆၣ်အဝဲမၤန့ၢ်ဒုတိယ အဝဲမၤန့ၢ်ဒုတိယဘျီန့ၣ် အသးတမံ, တမ့ၢ်ဘၣ်, ယဟဲပြၢထီၣ်အနီၢ်ကီၢ်ကွၢ်လံ. နထီၣ်ကီၢ်န့ၣ် တလီၤဂာ်တဲသိးပှၤကိးထီၣ်အတုတဂၤ, အဝဲအထီၣ်ကီၢ်န့ၣ် လီၤဂာ်န့ၢ်ဒ်ထီၣ်ကီၢ်ဒ်န့ၣ်လီၤ. Charlie Chaplin, ပှၤပြၢဝဲဒၣ် Charlie Chaplin ပြိုင်ပွဲ, Charlie Chaplin လဲၤပျါအီၤမံၤ ဒီးလဲၤနုာ်ပြၢက့ၤဒၣ်မၤန့ၢ်ဒုတိယ, ပှၤလၢအပြၢတၢ်တဂၤမၤန့ၢ်ပထမ. အဃိန့ၣ် တနံၤညါအံၤပဝဲသ့ၣ်တဖၣ် ပဘၣ်ပာ်သူၣ်ပာ်သးလၢ တၢ်အိၣ်သး ဒီးတၢ်မၤအသးလၢမုၢ်မဆါတနံၤညါအံၤ, ပဘၣ်ပာ်သူၣ်ပာ်သး, အခီပညီန့ၣ် စီၤပီလူးတဲဝဲဒၣ်တုၤဒၣ်လဲာ် ပမ့ၢ်ကွၢ်ဖဲအဆၢဖိ 8 န့ၣ်, သုကဲဘၣ်စီၤပၤ မ့ၢ် ခီဖျိလၢသုကဲဘၣ်စီၤပၤဒီးပၢဘၣ်ထံပၢဘၣ်ကီၢ်, ဒီးသုအိၣ်လၢတၢ်အထီ, သုအိၣ်ဖျါစှုာ်စှုာ်ဘှဲၣ်ဘှဲၣ်, ဒီးပှၤအါဂၤအါစၢ်သု မ့ၢ်လံ, ဘၣ်ဆၣ်တၢ်လၢသုမၤခဲကနံၣ်အံၤန့ၣ်, သုကနၣ် ခရံာ်မ့ၢ်ဟဲက့ၤလၢသူၣ်ထီၣ်က့ၤအဘီအမုၢ်န့ၣ် သုပၢသကိးတၢ်ဒီးအီၤသ့ကစီဒီဧါ. တၢ်လၢစီၤပီလူးဖံးက့ၤအဝဲသ့ၣ်အတၢ်ပာ်ဖျါတခါအံၤ, သုကကဲဘၣ်မဆါတုၤလၢစီၤပၤ တၢ်လၢသုတူၢ်လၢဟီၣ်ခိၣ်ခဲအံၤ, ဒီးတၢ်လၢသုထူးသုတီၤ, တၢ်လၢသုမၤအိၣ်ဖျါက့ၤန့ၣ် ခရံာ်မ့ၢ်ဟဲက့ၤန့ၣ်, မ့ၢ်သုပၢသကိးတၢ်ဒီးအီၤ ကသ့ကစီဒီလၢခရံာ်အဘီအမုၢ်ဧါ. အဃိန့ၣ် ခရံာ်အဘီအမုၢ် တမ့ၢ်တၢ်သူၣ်လီၤ တၢ်ဂၢၢ်တၢ်ကျၢၤ တၢ်အိၣ်ဖျါလၢဟီၣ်ခိၣ်ဘၣ်န့ၣ် စီၤပီလူးဒုးသ့ၣ်ညါဝဲဒၣ်န့ၣ်လီၤ. အဃိစ့ၢ်ကီး ဖဲပမ့ၢ်ကွၢ်ဝဲဒၣ် ပဝဲအံၤန့ၣ် တဖျါလၢ ပအိၣ်ဖျါဆှုၣ်ဆှုၣ်ဘှဲၣ်ဘှဲၣ် ထူးထူးတီၤတီၤဘၣ်. ပတူၢ်တၢ်လၢခရံာ်အဂီၢ်ခဲအံၤန့ၣ်, ပတူၢ်သကိးတၢ်ဒီးခရံာ်န့ၣ်, တနံၤညါအံၤ တဖျါမး ပှၤဂီၢ်မုၢ်သ့ၣ်တဖၣ် လၢပမၤတၢ်မူထီၣ်ဂဲၤထီၣ်ဘၣ်. ဘၣ်ကပလဲၤသိၣ်လိတၢ်လၢခရံာ်တၢ်အိၣ်ဖှိၣ်တဖုဒီး သူကွၢ်ဝဲဒၣ် ဘၣ်မနုၤအဃိ တနံၤညါအံၤ ခရံာ်တၢ်အိၣ်ဖှိၣ်ကညီဘျၢထံ လီၤဆီဒၣ်တၢ်ပှဲၤ ပှၤကညီဘျၢထံတဖၣ်ဖျါလၢပအိၣ်တ့ၢ်လၢလီၢ်ခံလဲၣ်. အဃိတနံၤအံၤဘၣ်ပာ်သူၣ်ပာ်သး, ပဘၣ်ပာ်သူၣ်ပာ်သးဒီးမၤကတၢ်ဂ့ၢ်တခါအံၤသုကွၢ်ပူၤ, ဖဲန့ၣ်သရၣ်တဂၤတဲယၤဒ်အံၤ, သရၣ်ဧၢ, စိၤဆၢကတီၢ်က့ၤပှၤကိးလၢ ခ့ပျဲၣ် အဃိန့ၣ်ကွၢ် လၢ line ဖီခိၣ်န့ၣ် ပှၤထီၣ်ဒၣ်ထဲဆဲးလံၤတဂီၢ်လီၤ. ဆဲးလံၤသ့ၣ်တဖၣ်လီၤ. မင်းသားမင်းသမီးနီၢ်ကီၢ်သ့ၣ်တဖၣ်န့ၣ် တသ့ထံၣ်ဖျါဘၣ်, အနုပညာစစ်စစ်တသ့ဖျါဘၣ်, ဖျါဒၣ်ထဲဆဲးလံၤလီၤ. အဃိန့ၣ် အခဲအံၤန့ၣ် ဆဲးလံၤခ့ တၢ်မ့ၢ်တၢ်တီအနီၢ်ကီၢ်သ့ၣ်တဖၣ်န့ၣ် တနံၤညါအံၤဖျါလၢအိၣ်တ့ၢ်က့ၤအိၣ်ဘၢက့ၤဝဲဒၣ်လီၤ. အဃိန့ၣ် ယသ့ၣ်နီၣ်ထီၣ်က့ၤ ယတံၤသကိးသရၣ်ဒိၣ်တဂၤ အဝဲဒၣ်လဲၤမၤတၢ်လၢကစၢၢ်ခိၣ်, မတၤသးကတဲာ်ထီၣ်န line လဲၣ်, မတၤသးကသ့ၣ်ညါနၤလဲၣ်. အလဲၤမၤတၢ်လၢကစၢၢ်ခိၣ် လၢကညီသ့ၣ်တဖၣ်အကျါန့ၣ် ပှၤတဖုန့ၣ် အဝဲသ့ၣ်န့ၣ် တုၤဒၣ်လဲာ် လၢပမ့ၢ်တဲဝဲဒၣ် ဆက်သွယ်ရေးခေါင်း တုၤဒၣ်လဲာ်န့ၣ် အဝဲသ့ၣ်တဖၣ်မ့ၢ်လုၢ်ထံ အပိာ်မုၣ်အပိာ်လုၢ်တၢ်ထံထံလိတဘိ မ့ၢ်လုၢ်ထံန့ၣ် မးထီၣ်ဒၣ်အီကံကညီတဘ့ၣ် ကယီကယီကယီ ဒီးအီကံတခါန့ၣ်ဂၤကိၣ်လၢခံဘ့ၣ်လၢ်သ့ၣ်ဆိ တၢ်လၢပှၤကညီန့ၣ်ဂၤအီကံတအါ ဒီးမၤထီၣ်ကယီကယီလီၤ တဲာ်လီၤလၢတၢ်ဖီခိၣ်လီၤ လုၢ်ထံ လုၢ်ထံဘျီက့ၤဆူၣ်လီၤသးန့ၣ် သးလဲၤဖၠးမံထံၣ်သးသးခုတချုးနၤ သရၣ်သရၣ်သရၣ် နဲနကွၢ်လီၤမးတဘူၣ် ဖဲလီၤသးဘၣ်သိၣ်လိ ဟ့ၣ် တၢ်လၢအပိာ်ခွါလၢဟဲ ယက့ၤသုသ့ၣ်ဒါ သုမ့ၢ်လုၢ်ထံန့ၣ် သုမ့ၢ်အဲၣ်ဒိးနုာ်ဆဲးယၤန့ၣ် သုကဘၣ်ကူဘီဘံၣ် ဖဲန့ၣ်အခါသးလဲၤထီၣ်လၢပကိယိမးကစၢၢ်န့ၣ် သးဘီဘံၣ်ပာ်လးဆါယံာ်တဘ့ၣ် တသီလၢၤ နာ်က့န့ၣ် သးဘၣ်သိၣ်လိ ကူဘီဘံၣ် တကူဘူးဘီဘံၣ်နီတဂၤစ့ၢ်ဒီး တၢ်ဘၣ်ကစၢၢ်ခိၣ်လၢ အါတက့ၢ်န့ၣ် အိၣ်ဒၣ် ကူတၢ်ထၢကူဘၣ်ယၤလီၤ. ဆိုတော့ ဖဲန့ၣ်န့ၣ် သးသိၣ်လိဘီဘံၣ်ဘျီန့ၣ် တၢ်ဂ့ၢ်ပၢၢ်လီၤဘျီ သးဟဲက့ၤလၢကၠိခံနွံ သးဘီဘံၣ်သးလိလီၤကီး သးက့ၤသးဃုတဘၣ် သးဃုတဘၣ်လီၤဘျီ သးတမ့ၢ်ဘီဘံၣ်ဘ့ၣ်မတၤဟဲဟံးလဲၣ် တဲသရၣ် မုၢ်ကယလုၢ်ထံခါယဟံးဝံၤ အဝဲဟဲဟံး အဝဲဟံးလီၤသးလၢလၢ အဝဲယလုၢ်ထံဝဲအဂၤတဂၤဟဲဟံး ပှဲၤသးဘီဘံၣ်ဒီး ဟးပာ်သရံးပသ့ကစၢၢ်ခိၣ်ဒီသကိးလီၤ သးက့ၤကူဟဲတဘူၣ်လၢၤ. ဆိုတော့ တၢ်လီၢ်တနီၤနီၤလၢပှၤတၢ်မၢဖိသ့ၣ်တဖၣ် ဒ်သိးပတံၤသရၣ်ဒိၣ်တဂၤ တဲဝဲဒၣ် ပမၤတၢ်လၢတၢ်ဟ့ၣ်လီၤသးလၢတၢ်မၢဖိလၢတၢ်မဲာ်ညါန့ၣ် ပှၤတသ့ၣ်ညါဘၣ်. ဆိုတော့ တဲဝဲဒၣ် သရၣ်သမါတဖုဟဲက့ၤအိၣ်သကိးသး ဖဲန့ၣ်သးဃုသးန့ၣ်အိၣ်တ့ၢ်ဒၣ် နီၢ်စံၣ်ပူဖိခံဖျၢၣ်သၢဖျၢၣ်လီၤ. မၤသးအဝဲသ့ၣ်ယဲၢ်ဂၤန့ၣ် ကိးဘျီဒဲး သးမ့ၢ်ဖီမ့ၤဒီးမၤဘၣ်မလဲၣ်, သးမ့ၢ်အီၣ်မ့ၤဒီးမၤ သးမၤလီၤကစၢ် သးမၤလီၤကစၢ် အိၣ်စံးဘျုးနၤလၢတၢ်အီၣ် သးမၤလီၤထဲန့ၣ်လီၤ. ဘၣ်ဆၣ်က့ ပှၤယဲၢ်ဂၤကအီၣ်မ့ၤဒီးသးဒီဖိဒီဘၣ်အိၣ်ဒံးနွံဂၤန့ၣ်, ဖဲလီၤသးဘၣ်ပၢနုာ်သးဖိ လၢဒၢးပူၤ, တၢ်တဲဖိသ့ၣ် တမုာ်အီၣ်မ့ၤခါတဘၣ်ထီၣ်နီတဂၤတဂ့ၤနီၤ, တၢ်အဝဲသ့ၣ်လၢဟဲဖၢကသးဝံၤလီၤ. ဘါထုကဖၣ်ကစၢ်ယွၤဧၢ, နမၤတၢ်လီၤလးကိၣ်ယဲၢ်ဖျၢၣ်ဒီးညၣ်ခံဘ့ၣ် ပှၤယဲၢ်ကထိအီၣ်, အက့ဃုသးဖိခံဘ့ၣ်သၢဘ့ၣ်ဒီးပှၤယဲၢ်ဂၤဒီးပှၤယဲၢ်ဂၤဒၣ်သးဝံၤနီၢ်ကီၢ်, ဘါထုကဖၣ် ဖီမ့ၤ ဆိ ပအဲၣ်ဒိးတဲလၢ တၢ်ကီတၢ်ခဲ နီၢ်နီၢ်လၢပှၤလၢဟ့ၣ်လီၤအသးသ့ၣ်တဖၣ်အဂီၢ် တၢ်ဒ်အံၤမ့ၢ်တၢ်တခါလၢ စီၤပီလူးအဲၣ်ဒိး highlight က့ၤဝဲဒၣ် တနံၤညါပဝဲသ့ၣ်တဖၣ် ပတူၢ်ဖှီၣ်ပသး ဒီးပညိကွံာ်ပသး ဒီးပလဲၤလၢတၢ်အလိၤနီၢ်နီၢ်ခံန့ၣ် တမ့ၢ်ပဝဲသ့ၣ်တဖၣ် ကစၢ်ယွၤအသးစီဆှံတမၤတၢ်ဒီးပှၤ, မ့မ့ၢ်တခီတၢ်လၢကစၢ်ခရံာ်ဒၣ်လဲာ်န့ၣ် အဝဲဒၣ်ဟဲလီၤဝဲဒၣ် လၢဟီၣ်ခိၣ်အံၤ, ဒီးတနံၤညါအံၤ ပမ့ၢ်ကွၢ်ကစၢ်ခရံာ်န့ၣ် လၢဟီၣ်ခိၣ်အဝဲတသူၣ်လီၤတၢ်စုဆူၣ်ဘှဲဘှဲနီတခါ, သံဒၣ်လဲာ် လၢထူၣ်စုညါအလိၤန့ၣ် အမံၤတဖျါဘၣ်. တနံၤညါအံၤ သုဝဲသ့ၣ်တဖၣ် သုကပာ်ဖျါ သုလၤကပီၤ, သုကပာ်ဖျါဝဲဒၣ် တၢ်လၢစုဆူၣ်ဘှဲဘှဲဒီး မၤတၢထီၣ်တၢလီၤ မၤလီၤဖးတၢ်ဒုး, တနံၤညါအံၤ စီၤပီလူးထီဒါဝဲဒၣ် အကံကဲလီၤ. အဃိသတး အဆၢဖိ 10 န့ၣ် တဲဝဲဒၣ် ဖျါက့ၤဝဲဒၣ်လၢပဝဲသ့ၣ်တဖၣ် ပဃၣ်လၢပှၤဟးဂီၤဖိ, ဒီးတကးဒံးဘၣ် ပဝဲသ့ၣ်တဖၣ်အံၤ ဖျါလၢပတမ့ၢ်လၢတၢ်နီတမံၤဘၣ်. ပှၤကူၣ်ဘၣ်ကူၣ်သ့ဒီးပှၤလၢဘၣ်ဆိၣ်ဂ့ၤနီၢ်နီၢ်န့ၣ် မ့ၢ်က့ၤတၢ်လၢသုအီၤ. အဃိန့ၣ် ပထံၣ်ဘၣ်တဲလဲၣ်, မ့မ့ၢ်ပမ့ၢ်က့ၤပှၤအဂံၢ်စၢ်ဘါစၢ် သုဝဲသ့ၣ် သုကဲထီၣ်လၢပှၤအဂံၢ်ဆူၣ်ဘါဆူၣ်, သုလၤသုကပီၤအိၣ်ဝဲ မ့မ့ၢ်ပဝဲသ့ၣ် ပကဲထီၣ်လၢတၢ်မနုၤလဲၣ်. ပှၤတဂီၢ်တသီၣ်က့ၤတၢ်လၢပဟ့ၣ်လီၤပသး, ဒီးပမၤတၢ်သးခုကစီၣ်အံၤန့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် နီၤဖးက့ၤ တၢ်လၢခရံာ်အတၢ်သးခုကစီၣ်နီၢ်နီၢ်န့ၣ် ခရံာ်ဒၣ်လဲာ်အဝဲဒၣ် ဟဲတူၢ်တၢ်, ဒီးဒ်သိးပှၤကိးဂၤဒဲး ကဒိးန့ၢ်က့ၤတၢ်အုၣ်က့ၤခီၣ်က့ၤအဂီၢ်န့ၣ် အဝဲဒၣ်ညိကွံာ်အတၢ်မုာ်တၢ်ပၢၤခဲလၢာ်ဒီး ဟ့ၣ်လီၤသးလီၤ. အဃိန့ၣ်သုတဲ လၢတနံၤညါအံၤ ပဝဲခရံာ်တၢ်အိၣ်ဖှိၣ်သ့ၣ်တဖၣ်တမူထီၣ်ဘၣ်. တနံၤညါအံၤကွၢ် ပှၤမၤတၢ်သးခုကစီၣ်ကဘၣ်ဝဲဒၣ်ဆူၣ်ဆူၣ်ဘှဲၣ်ဘှဲၣ် ထူးထူးတီၤတီၤတုၤဒၣ်လဲာ်လၢ သုမ့ၢ်ကဲဘၣ်နာ်က့စီၤပၤလၢသုပၢတၢ်လၢဟီၣ်ခိၣ်ဒီး တၢ်လၢသုသူၣ်အံၤန့ၣ် မ့ၢ်ဒၣ်တၢ်အတုာ်လၢကစၢ်ခရံာ်မ့ၢ်ဟဲက့ၤသုပၢသကိးတၢ်ဒီးတသ့ဘၣ်န့ၣ်လီၤ. န့ၣ်အမ့ၢ်တၢ်လၢ စီၤပီလူးပာ်ဖျါဝဲဒၣ် လၢလံာ်စီဆှံအပူၤန့ၣ်လီၤ. ဒီးလံာ်စီဆှံတဲအဃိ ပဝဲသ့ၣ်တဖၣ် မ့ၢ်တၢ်လၢပထံၣ်အီၤန့ၣ်လီၤ. တၢ်ဂ့ၢ်ခံခါတခါပကဖးသကိး 11 တုၤလၢ 13 န့ၣ် တဲဝဲဒၣ်ဒ်လဲၣ်. တုၤလီၤလၢနၣ်ရံၣ်ခဲကနံၣ်အံၤဒၣ်လဲာ်, တၢ်သၣ်ဝံၤပသး, ဒီးတၢ်သူပသးလၢထံ, ဒီးပအိၣ်ဘ့ၣ်ဆ့, ဒီးတၢ်မၤအၢမၤနးပှၤ, ဒီးပအိၣ်အလီၢ်လီၤဆံးတအိၣ်ဘၣ်. ဒီးပမၤတၢ်လၢပစုဒၣ်ပဝဲလီၤ. 13 တုၤလၢ 13 နီၤ, ပှၤဒုၣ်ဒွဲၣ်ပှၤ, ဒီးပဆိၣ်ဂ့ၤတၢ်, ပှၤမၤအၢမၤသီပှၤ, ဒီးပဝံသးစူၤတၢ်လီၤ. ပှၤစံးအၢပှၤ, ဒီးပဃ့ကညးတၢ်, တၢ်ပာ်ပှၤဒ်ဟီၣ်ခိၣ်အတၢ်ကမှံၤအသိး, ဒ်တၢ်ခဲလၢာ်အဃံၢ်အမူအသိး, တုၤခဲကနံၣ်အံၤလီၤ. အဃိန့ၣ် တၢ်ဂ့ၢ်ခံခါတခါန့ၣ် အဲၣ်ဒိးဟ့ၣ်ယၤခိၣ်တီလၢ ပလဲၤခီဖျိဘၣ် ဒ်ခရံာ်ယိာ်ထူၣ်စုညါလီၤ. တၢ်ဂ့ၢ်ခံခါတခါအခိၣ်တီန့ၣ် ပလဲၤခီဖျိဘၣ် ဒ်ခရံာ်ယိာ်ထူၣ်စုညါလီၤ. ဖဲပကထံၣ်ဘၣ်လၢစီၤပီလူးထးသူကဒီးတၢ်ကတိၤလၢတၢ်မနုၤလဲၣ်, ခဲကနံၣ်အံၤ ပဝဲသ့ၣ်တဖၣ် ပတူၢ်တၢ် ဒီးပညိကွံာ်ပသးန့ၣ် ပှၤအါဂၤထံၣ်ဝဲဒၣ်လၢတၢ်မနုၤလဲၣ်, မ့ၢ်တၢ်တခါလၢတလီၤပလိာ်ဒီး တနံၤအံၤတၢ်သးခုကစီၣ်ဘၣ်. အဃိန့ၣ် ပာ်သူၣ်ပာ်သးက့ၤ ပကစၢ်ခရံာ်လၢထူၣ်စုညါယိာ်ဝဲအခါန့ၣ် အဝဲလီၤဃံၤ လီၤဘှါ တကးဒံးဘၣ် ဘၣ်မဲာ်ဆှး ဒီးအလၤကပီၤတအိၣ်ဘၣ်, မတၤမးတဆိကမိၣ်ဒိၣ်အီၤဘၣ်, တုၤဒၣ်လဲာ်လၢ ပှၤပာ်လီၤတၢ်ကလုၢ်လၢကဘၣ်သံဝဲဒၣ်န့ၣ်လီၤ. အဃိန့ၣ် ဆၢကတီၢ်ခဲအံၤစ့ၢ်ကီး ပဝဲသ့ၣ်တဖၣ်အံၤ ဒ်ခရံာ်ဒိးထူၣ်စုညါအသိးန့ၣ် ပဝဲသ့ၣ်တဖၣ်အံၤ ပလဲၤခီဖျိဝဲဒၣ် တၢ်ဒ်ပကစၢ်ခရံာ် အဝဲဒၣ် ဒ်သိးပှၤကိးဂၤဒဲး ကန့ၢ်ဝဲဒၣ်တၢ်ထူၣ်ဖျဲးအဂီၢ်န့ၣ် ပလဲၤဒီးပတူၢ်ဆါပသးန့ၣ်လီၤ. အဃိန့ၣ် သရၣ်ယူဒၤသၣ် အတၢ်ကတိၤလၢ ပဝဲသ့ၣ်တဖၣ်ပတသးပ့ၤနီၣ်တဲဝဲဒၣ်တခါလၢတၢ်မနုၤလဲၣ်, ခရစ်တော်အတွက်သာ မဟုတ်ခဲ့ရင်, မဲာ်ညါပသးဝံၤမၤသးအံၤလီၤ. ဘၣ်ဆၣ်ပက့ၤဆိကမိၣ်ကွၢ် နသးဝံၣ်ညီလီၤ. တၢ်လၢတၢ်သးဝံၣ်တဘီန့ၣ် အထီကတၢၢ်မၤကအံၣ်လီၤ 6 မံးနံးလီၤသၢ ဘၣ်ဆၣ်နလဲၤခီဖျိ 6 မံးနံးမၤတကးန့ၣ်, အဃိန့ၣ် သရၣ်ယူဒၤသၣ် ဟဲလၢထံကီၢ်တဘ့ၣ်အပူၤ, အဆိကတၢၢ်ဒ် နအိးထီဘၣ် နကဟဲအီၣ်လၢညၣ်အုၣ်နတၢ်ဆံးတပ့ၤပူၤ, နအိၣ်လၢတၢ်ခုၣ်ကီၢ် နဘၣ်ဟဲအိၣ်လၢစယးပူၤ, ဒီးတကးဒံးဘၣ် တၢ်ဆဲးတၢ်လၤတဒ်သိး, ပှၤဆိကမိၣ်ကမၣ်အီၤဘၣ်လီၤဝဲဒၣ်လၢအဃိာ်ပူၤ, ဆိပထံၣ်ဘၣ်ဝဲဒၣ်ဖဲန့ၣ် အဝဲဒၣ်ဟဲမၤတၢ်မနုၤလဲၣ်. မ့ၢ်အိၣ်လၢအလီၢ်အေးအေးဆေးဆေးကဲဘၣ်တၢ်အိၣ်ဖှိၣ်သရၣ်, မ့ၢ်အိၣ်လၢအထံကီၢ်အေးအေးဆေးဆေး ဘၣ်ဆၣ်ညိကွံာ်တၢ်သ့ၣ်တဖၣ်အံၤ ဘၣ်မနုၤလဲၣ်. အဃိကစၢ်ခရံာ်စ့ၢ်ကီးညိကွံာ်ဝဲဒၣ် မူခိၣ်အလီၢ်မုၢ် ဒီးယိာ်ထူၣ်စုညါဘၣ်မနုၤလဲၣ်. မ့ၢ်ဒ်သိးပှၤခဲလၢာ် ကထံၣ်က့ၤဝဲဒၣ် ယွၤအတၢ်အဲၣ်န့ၣ်လီၤ. အဃိန့ၣ် တနံၤအံၤ ပဘၣ်တၢ်ကိးပှၤ လၢပှၤကထူးကတီၤလၢဟီၣ်ခိၣ်တမ့ၢ်ဘၣ်. ပဘၣ်တၢ်ကိးပှၤ လၢပကကဲဟီၣ်ခိၣ်အစီၤပၤတမ့ၢ်ဘၣ်. မ့မ့ၢ်ပဝဲသ့ၣ်တဖၣ်အံၤ ပညိကွံာ်တၢ်အမုာ်, ဒီးတနံၤညါအံၤ မၤတၢ်သးခုကစီၣ် လၢတၢ်တူၢ်ဆါခီၣ်ဆါသးအံၤန့ၣ် မ့ၢ်ဒ်ခရံာ်အတၢ်မ့ၢ်တၢ်တီ ကသူၣ်လီၤအသးလၢပှၤလၢအတသ့ၣ်ညါဒ် ကစၢ်ယွၤလၢဟီၣ်ခိၣ်တဘ့ၣ်အံၤ ကမၤန့ၢ်ခရံာ်အဂီၢ်န့ၣ်လီၤ. သရၣ်ဖးဒိၣ် C.S. Lewis အတၢ်ကတိၤဖိတခါ ယသ့ၣ်သဘီကၢ်လီၤ တဲဝဲဒၣ်ဒ်လဲၣ်, We are far too easily pleased, cultivate a holy discontent. တၢ်မနုၤလဲၣ်, ပသးမံသးမုာ်ညီတလၢ အဃိန့ၣ် အဝဲတဲဒၣ်ဒ်လဲၣ်, မ့ၢ်တခါယဘၣ်သးပၠးက့ၤလီၤ ကညီလီၤတဘၣ် တဲဝဲလဲၣ်, သန့်ရှင်းသော မကျေနပ်မှုကို မွေးမြူပါ. တဘၣ်သးမံသးမုာ်ညီတလၢ လၢတနံၤအံၤတၢ်မ့ၢ်တၢ်သ့ၣ်တဖၣ်အံၤတဂ့ၤ. မ့မ့ၢ်တခီ ပာ်ဝဲဒၣ် တၢ်တသးမံသ့ၣ်တဖၣ် လၢတၢ်စီဆှံ ကမၤတၢ် သန့်ရှင်းသော မကျေနပ်မှုကို မွေးမြူပါ. အဃိန့ၣ် တနံၤညါအံၤ ပဆးထီၣ်ဟီၣ်ခိၣ်အတၢ်မၤ, မ့ၢ်ပှၤညံပှၤအိၣ်ဒံး, ပှၤတတူၢ်လိာ်ပှၤအိၣ်ဒံး, နမၤကစၢ်ယွၤအတၢ်မၤဒ်န့ၣ်, တနံၤညါအံၤ ပကဘၣ်ကွၢ်ဆၢၣ်မဲာ်ဝဲဒၣ် တၢ်တူၢ်အမျိုးမျိုးလီၤ. ဘၣ်ဆၣ်တၢ်လၢကစၢ်ခရံာ်သးလီဝဲဒ်တၢ်မနုၤလဲၣ်, လိၣ်ဒၣ်တၢ်သးတီဒီးအီၤ တုၤလၢအကတၢၢ်န့ၣ်လီၤ. အဃိန့ၣ် တၢ်လၢတနံၤညါအံၤ ပဘၣ်ပာ်သူၣ်ပာ်သးတခါ, ဖဲလံာ်စီဆှံတဲဒၣ်ဒ်လဲၣ်, ဖဲတၢ်လၢအဝဲဒၣ်ပာ်ဖျါဝဲဒၣ်န့ၣ်, ဖဲအဆၢဖိ 11 ဒီး 12 န့ၣ်တဲဒၣ်လဲၣ်, တၢ်မၤအၢမၤနးပှၤ, ဒီးပအိၣ်အလီၢ်လီၤဆံးတအိၣ်ဘၣ်. တနံၤအံၤတၢ်အိၣ်အလီၢ် လၢပဝဲသ့ၣ်တဖၣ် ပကအိၣ်ဆံးဆံးဖိဒၣ်လဲာ် ဖျါလၢပတန့ၢ်ဘၣ်ဘၣ်. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ပကဘၣ်လီၤဂာ်ဒီး အဆၢဖိ 13, ပှၤစံးအၢပှၤ, ဘၣ်ဆၣ်ပဃ့ကညးတၢ် တၢ်ပာ်ပှၤဒ်ဟီၣ်ခိၣ်အတၢ်ကမှံအသိး, ဒ်တၢ်ခဲလၢာ်အဃံးအမူးအသိး, တုၤခဲကနံၣ်အံၤလီၤ. တနံၤညါအံၤ မုၣ်ကီၤလံၢ်အသးလီဝဲဒၣ် ဖဲအလ့ပစီစီၤယိၤဘးအခါန့ၣ် စီၤယိၤဘးန့ၣ်ကဆိၣ်ဝဲဒၣ်ကစၢ်ယွၤ, မုၣ်ကီၤလံၢ်အသးလီဝဲဒၣ်, စီၤယိၤဘးကဆိၣ်ကစၢ်ယွၤလီၤ. ဘၣ်ဆၣ်ပထံၣ်ဘၣ်ဝဲဒၣ် ပှၤလၢအဆိၣ်ကစၢ်ယွၤန့ၣ် မ့ၢ်ဝဲဒၣ်လၢစီၤယိၤဘးအမါလီၤ. ကစၢ်ယွၤတဲဝဲဒၣ် ကွၢ်စီၤယိၤဘးအမါတက့ၢ်. အအံၤမ့ၢ်ပှၤလၢအအဲၣ်ယၤလီၤ. ကစၢ်ယွၤတတဲဘၣ်, ကစၢ်ယွၤတဲဒၣ်ကွၢ်မတၤလဲၣ်, စီၤယိၤဘးလၢပှၤလၢအသးတီဒီးယၤ, ဝဲပလဲၤကွၢ်လၢမတၤလဲၣ်, အမါအိၣ် နကစၢ်ယွၤလၢနမါတဂၤအံၤ မ့ၢ်တဒုးလၤဒုးကပီၤနၤ, မ့ၢ်တဆိၣ်ဂ့ၤနၤ, မ့ၢ်တကဲထီၣ်တၢ်ဆိၣ်ဂ့ၤလၢနဂီၢ် တဆိၣ်စ့ၢ်ကီးဒီးသံစ့ၢ်ကီးတၢ်တၢ်, ပဝဲန့ၣ် ပလဲၤလီၤဂာ်လၢတနံၤညါအံၤ စီၤယိၤဘးအမါအိၣ်ဆူၣ်, တၢ်လၢပမၤကစၢ်ယွၤအတၢ်မၤ ပမံတကဲဒိၣ်, မၤကစၢ်ယွၤအတၢ်မၤ တၢ်မံတမူထီၣ်ကဲထီၣ်ဖျါဆူၣ်ဆူၣ်ဘှဲၣ်ဘှဲၣ်, ဒီးတနံၤညါအံၤ ပမၤကစၢ်ယွၤအတၢ်မၤ တနံၤညါအံၤ ဒ်ပှၤအဂၤအသိး ပဝဲသ့ၣ်တဖၣ် ပမံတဖျါန့ၣ် မၤသးလၢပတမ့ၢ်လၢစီၤယိၤဘးလၢၤ, ပှၤအဂၤကဲလၢမတၤလဲၣ်, စီၤယိၤဘးအမါအပိာ်စၢ်န့ၣ်လီၤ. အဃိန့ၣ် တနံၤညါအံၤ လၢတၢ်အိၣ်သးသ့ၣ်တဖၣ်အံၤခဲလၢာ်အဖီခိၣ်န့ၣ်, တနံၤညါအံၤ ပကဖးသကိးလံာ်စီဆှံတတီၤ, တနံၤညါအံၤ ဖံလံးပံး 3 အဆၢဖိ 10, 11 န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ် ပကကွၢ်သကိး ဖံလံးပံး 3 အဆၢဖိ ဖံလံးပံး 3 အဆၢဖိ 10, 11 န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ် ဖဲန့ၣ်တဲပှၤဒ်အံၤ ကဲ တထံၣ် မ့ၢ် စီၤပံတၢ်လၢအဝဲဒၣ်ပာ်ဖျါဒၣ်ဒ်လဲၣ်, ဒ်သိး အကသ့ၣ်ညါအီၤ ဒီးအတၢ်ဂဲၤဆၢထၢၣ်က့ၤအစိကမီၤ, ဒ်သိးယဘၣ်တၢ်လီၤဂာ်လၢအတၢ်သံတသးဒီး, ယကသ့ၣ်ညါတၢ်ရ့လိာ်ဒီးတၢ်နးတၢ်ဖှီၣ် ဘျီတကးဒံးဘၣ် ဒ်သိးမ့ၢ်သ့ဒီး, ယကတုၤလၢတၢ်ဂဲၤဆၢထၢၣ်က့ၤလၢတၢ်သံလီၤ. တနံၤညါအံၤ ပတူၢ်တၢ်ဒီးခရံာ်မုၢ်တနံၤန့ၣ်, အဝဲအတၢ်ဂဲၤဆၢထၢၣ်က့ၤန့ၣ် ပကဂဲၤဆၢထၢၣ်သကိးဒီးအီၤန့ၣ်လီၤ. 2 တံၤမသ့း အဆၢဒိၣ် 2 အဆၢဖိ 12 အီၤန့ၣ်, တနံၤညါအံၤ သိၣ်လိပဝဲသ့ၣ်တဖၣ်ဒ်လဲၣ်, ပမ့ၢ်ကွၢ်ကဒီးလၢလံာ်စီဆှံအပူၤန့ၣ် ဖဲအံၤ အဝဲဒၣ်လီၣ်ဖျါဝဲဒၣ် လီၤတံၢ်လီၤဆဲး လၢပဝဲသ့ၣ်တဖၣ်အဂီၢ်န့ၣ်လီၤ. 2 တံၤမသ့း 2 ဆၢ 12 န့ၣ်တဲဝဲဒၣ်ဒ်လဲၣ်, ပမ့ၢ်ဝံသးစူၤတၢ်ဒီး, ပကကဲဃုာ်စီၤပၤဒီးအီၤစ့ၢ်ကီးလီၤ. ပမ့ၢ်သမၢအီၤဒီး, ကသမၢစ့ၢ်ကီးပှၤလီၤ. အဃိန့ၣ် တနံၤအံၤပဝဲသ့ၣ်တဖၣ် တၢ်လၢပမၤအီၤ, ဒီးတနံၤအံၤခရံာ်ဖိတၢ်အိၣ်မူလၢပအိၣ်မူခဲအံၤန့ၣ်, တမ့ၢ်ထဲခဲအံၤတဃၣ်အတၢ်လၢတၢ်ပှဲၤတၢ်ထူးတၢ်တီၤဘၣ်. အါတက့ၢ်န့ၣ် တနံၤအံၤ ပှၤအါဂၤန့ၣ် ယၢၤ ဒီးကဒံကဒါလၢတၢ်ဂ့ၢ်ဒ်သ့ၣ်တဖၣ်အဃိန့ၣ် စီၤပီလူး အဝဲဒၣ်ဒုးသ့ၣ်နီၣ်ထီၣ်က့ၤဝဲဒၣ် ကဲထီၣ်ဒိတဲာ်အဂ့ၤ, တၢ်ဆၢကတီၢ်လၢခံကတၢၢ်အံၤ ကစၢ်ယွၤပာ်တ့ၢ်ပဝဲသ့ၣ်တၢ်မၢဖိသ့ၣ်တဖၣ်လီၤ. အဃိန့ၣ် တနံၤညါအံၤ ပှၤကထံၣ်ခရံာ်အဂီၢ် ပဝဲတၢ်မၢဖိသ့ၣ်တဖၣ်အံၤ ကဘၣ်မ့ၢ်က့ၤဝဲဒၣ် ပှၤလၢအလီၤဂာ်အဘူးကတၢၢ်ဒီးခရံာ် ဖဲကစၢ်ခရံာ်ဟဲက့ၤန့ၣ်, ပှၤမ့ၢ်ထံၣ်ခရံာ်တဘျီဃီန့ၣ် အိ ပှၤတဖုန့ၣ် အဝဲသ့ၣ်အိၣ်မူဝဲဒ်ခရံာ်မၤလိာ်အီၤအသိး, ဒီးမၤတၢ်ဒ်ခရံာ်မၤလိာ်အီၤအသိး, ဒီးပှၤကတဲဝဲအ့ ပထံၣ်ဘၣ်နသကဲးပဝး ခီဖျိလၢအဝဲသ့ၣ်အတၢ်တူၢ်တၢ်လၢပဂီၢ်လီၤ. ပထံၣ်ဘၣ်နသကဲးပဝး ခီဖျိလၢအဝဲသ့ၣ်အတၢ်ညိကွံာ်အသးလၢနဂီၢ်လီၤ. ပထံၣ်ဘၣ်အဝဲသ့ၣ်ကစၢ်ခရံာ်, ပထံၣ်ဘၣ်နတၢ်အဲၣ်တၢ်ကွံခီဖျိလၢတၢ်မနုၤလဲၣ်, အဝဲသ့ၣ်အတၢ်ဟ့ၣ်လီၤအသးလီၤ. ဒ်သိးပကွၢ်သရၣ်ဒိၣ်တၢ်ကထၢၣ်ထူဝါသ့ၣ်တဖၣ် လဲၤဟ့ၣ်လီၤအသးလၢပှၤလိၤတဂ့ၤအကျါန့ၣ် တုၤကဲထီၣ်မ့ၢ်သထ့နီတဂၤလဲၣ်. တနံၤအံၤန့ၣ် ပဝဲသ့ၣ်တဖၣ် ပှၤမံၤဟူသၣ်ဖျါလၢအိၣ်ဒီးကဘီယူၤဝဲန့ၣ် ပသးလီကဘီယူၤ, နာ်က့ကဘီယူၤန့ၣ် လဲၤယူၤလၢမူကဘီမၤတသ့န့ၣ်နီၤ. အဃိန့ၣ် ဖဲပထံၣ်ဘၣ်လၢတၢ်မနုၤလဲၣ်, မုၢ်တနံၤဖဲပှၤသ့ၣ်တဖၣ်အံၤထံၣ်ဝဲဒၣ်ခရံာ်ဟဲက့ၤလီၤ, အံၤပကွၢ် နၤမ့ၢ် နဂၤဒီးလီၤပှၤလၢအတဲပှၤတူၢ်ဆါသး တူၢ်ဖှီၣ်သးလၢပဂီၢ်သ့ၣ်တဖၣ်အံၤလီၤ. ဖဲန့ၣ်ကစၢ်ခရံာ်ကတဲပှၤဒ်လဲၣ်, ကုၢ်လၢအဂ့ၤဒီး အကလုၢ်တီဧၢ, တၢ်ဖိတဘီန့ၣ် ပကမၤန့ၢ်အဂီၢ်န့ၣ် နလဲၤဒ်သိးသထ့ကဲတန့ၢ်ဘၣ်, နလဲၤဒ်သိး popularity တန့ၢ်ဘၣ်. ကစၢ်ခရံာ် မ့ၢ်ပှၤတဂၤလၢအိၣ်လၢမူခိၣ်ဘၣ်ဆၣ် ယိးထူၣ်စုညါ, ဒီးတၢ်လၢအယိးဝဲန့ၣ် အဝဲထံၣ်မှံဝဲဒၣ်, ယဲယယိးလီၤ, ဘၣ်ဆၣ်အဝဲသ့ၣ်ထူၣ်ဖျဲး, ယဲယထီၣ်လီၤ, ဘၣ်ဆၣ်အဝဲသ့ၣ်ဒိးန့ၢ်တၢ်တဘျ့. အဃိပဝဲသ့ၣ်တဖၣ် တနံၤညါအံၤ ဒ်စီၤပီလူးတဲဒၣ်ကရံၣ်သူးတၢ်အိၣ်ဖှိၣ်, တနံၤညါအံၤပာ်သူၣ်ပာ်သး ခွဲးက့ၤတၢ်အတူၢ်, ဒီးအစ့ဘၣ်ဘၣ်, အဒိၣ်ကတၢၢ် တၢ်လၢသုတူၢ်ဘၣ်ခဲန့ၣ် တမ့ၢ်သုတူၢ်ခဲမ့ၢ် ခရံာ်ဒၣ်လဲာ်လၢနကထူၣ်ဖျဲးအဂီၢ်, အဝဲဒၣ်တုၤဝဲဒၣ် မုၢ်တနံၤဖဲကစၢ်ခရံာ်ဟဲက့ၤန့ၣ် ပဝဲသ့ၣ်တဖၣ် ပကန့ၢ်သါဃုာ်တၢ်ဒီးအီၤ ဒ်ယွၤအဖိသ့ၣ်တဖၣ်လီၤ. အဃိတနံၤအံၤတဘၣ်အဲၣ်ဒိးကဲစီၤပၤတဂ့ၤ, ကဲလၢယွၤအဖိ လၢပကန့ၢ်သါဃုာ်တၢ်ဒီးန့ၣ် မ့ၢ်တနံၤအံၤလံာ်စီဆှံ လၢပဝဲသ့ၣ်တဖၣ် ပကပာ်သူၣ်ပာ်သးက့ၤဒ် တနံၤညါအံၤစီၤပီလူး ဒုးသ့ၣ်နီၣ်ထီၣ်က့ၤဝဲဒၣ်ပှၤကရံၣ်သူးဖိသ့ၣ်တဖၣ်အသိး ယနာ်စ့ၢ်ကီးလၢတနံၤညါအံၤပဝဲသ့ၣ်တဖၣ် တၢ်အိၣ်သးတၢ်မၤသ့ၣ်တဖၣ်အံၤ ပကသ့ၣ်နီၣ်ဖးက့ၤတၢ်အဘၣ် ဒီးတၢ်တစိၢ်တပနၢ်ဖိ ဒီးတၢ်လၢပမၤတနံၤအံၤ ပကမၤအီၤဒိၣ်ဒိၣ် ဒ်ကစၢ်ယွၤမၤလိာ်ပှၤအသိးတုၤမုၢ်တနံၤအဝဲဟဲက့ၤ ပကပၢဃုာ်တၢ်ဒီးအီၤဒ်သိးသိးန့ၣ်တက့ၢ်. တၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်ပသရၣ်ဒိၣ်လၢဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါအဃိလီၤ. ခဲအံၤန့ၣ် ပကနၢ်ဟူဘၣ်တၢ်သးဝံၣ်လၢပၢ်သ့ၣ်တဖၣ်အအိၣ်န့ၣ်လီၤ. တၢ်ဘျုးဒိၣ်မးလီၤ. ပစံးဘျုးဘၣ်ပၢ်ကိးဂၤဒဲး လၢသးဝံၣ်စံးထီၣ်ပတြၢၤမၤလၤကပီၤကစၢ်ယွၤ လၢတၢ်သးဝံၣ်အဃိန့ၣ်လီၤ. ဒီးခဲအံၤန့ၣ် ပကလဲၤဆူတၢ်ထုကဖၣ်အဆၢကတီၢ်လီၤ. တဂီၤအံၤ ပဝဲသရၣ် စၢ်စံးနီၢ်ကစၢ်ဒၣ်ဝဲ ကဆှၢပှၤလၢတၢ်ထုကဖၣ်လီၤ. ဒီးလီၤဆီတနံၤညါအံၤ ပစံးဘျုးကစၢ်ယွၤ လၢကစၢ်ကတဲာ်ကတီၤဟ့ၣ်ကဒီးပှၤ လၢ လါအသီကဒီးတလါ, တလါညါအံၤ မ့ၢ်ဝဲဒၣ်လါ September အဆိကတၢၢ်တသီ, ဒီးတနံၤညါအံၤ ပစးထီၣ်ဘၣ်ဒီးပကစၢ်ယွၤအဃိဒီး ပသးခုစံးဘျုးကစၢ် လၢကစၢ်ကတဲာ်ကတီၤန့ၢ်ပှၤလါသီဒီးတလါ လၢကစၢ်ကလဲၤခီဖျိတၢ်ဒီးပဝဲသ့ၣ်တဖၣ်လၢ ဒီတလါညါတၢ်လဲၤခီဖျိအဃိဒီး ပစံးဘျုးကစၢ်ယွၤဒိၣ်မးန့ၣ်လီၤ. ဒီးတနံၤညါအံၤ ပှၤလၢအချုးန့ၢ် နံၣ်အိၣ်ဖျဲၣ်ဆၢက့ၤအကျါန့ၣ်ဒီး ပအိၣ်ဒီးပဖိမုၣ်တဂၤ လၢအမ့ၢ်ပတံၤအဲၣ်ထူးတီၤပာ်အဖိမုၣ်မ့ၢ်နီၤ, အဲၣ်ပာ်ဖိဧါ မ့ၢ်ဧါတ့ၢ် ဖိမုၣ်ဖိ အဲၣ်ပာ်ဖိနီၤ, အဝဲဒၣ်တနံၤညါအံၤ ချုးန့ၢ်နံၣ်အိၣ်ဖျဲၣ်ဆၢက့ၤလီၤ. အဃိဒီး သ့ၣ်နီၣ်ဘါထုကဖၣ်စ့ၢ်ကီးလၢ ဖိမုၣ်ဖိအဲၣ်ပာ်ဖိအဂီၢ်, ဒီးပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤအုၣ်အဂၤသ့ၣ်တဖၣ်, ဒီးပှၤလၢအချုးန့ၢ်တၢ်တ့တၢ်ဖျီ နံၣ်တၢ်စံးဘျုးနံၣ်သးခုသ့ၣ်တဖၣ်ကိးဒူၣ်ဒဲးအဂီၢ် သ့ၣ်နီၣ်ဘၣ်စ့ၢ်ကီးန့ၣ်တက့ၢ်မး. ဒီးပှၤဘၣ်ဆူးဘၣ်ဆါသ့ၣ်တဖၣ်အကျါဒ်န့ၣ် ပသရၣ်လၢကဘါထုကဖၣ်စ့ၢ်ကီးသ့ၣ်ညါ ဖိခွါဖိ ထူဖိ သ့ၣ်နီၣ်စ့ၢ်ကီးလၢတၢ်ထုကဖၣ်နီၤ, ဒီးပှၤဘၣ်ဆူးဘၣ်ဆါအဂုၤအဂၤသ့ၣ်တဖၣ် ဒ်သိးဒီးပဝဲၢ်ခွါကိၣ်စီဂ့ၤမ့ၢ်ဂ့ၤ, ဒီးပ ဝဲၢ်ခွါကိၣ်ရှ့ၣ်ကံ လၢအိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ်အပူၤ, အဃိဒီးပညါထူအ့မိၢ် အဝဲဒၣ်ဒုးဘၣ်သ့အကလံၤအဃိဒီး သ့ၣ်နီၣ်ဘၣ်စ့ၢ်ကီးလၢတၢ်ထုကဖၣ်, ဒီးပှၤဆူးပှၤဆါအဂုၤအဂၤလၢပတပာ်ဖျါထီၣ်ဘၣ်အမံၤအသၣ်သ့ၣ်တဖၣ် ပသရၣ်လၢကဘါထုကဖၣ်သ့ၣ်ညါလၢလၢပှဲၤပှဲၤစ့ၢ်ကီးန့ၣ်လီၤ. ဒီးပပုၢ်ဒ့မုၣ်က့ရမံ, ပုၢ်ဒ့မုၣ်က့ရမံနီၢ်ကစၢ်ဒၣ်ဝဲ အဝဲအိၣ်တဆူၣ်န့ၣ် တနွံဘျဲၣ်လံ, တကိညၣ်ဒံးဘၣ်, အဃိဒီးပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်, ဒီးပပုၢ်သရၣ်ကျိာ် ယဆဲးအီၤ phone န့ၣ် တဲသးအိၣ်တဆူၣ်အါဘၣ်နီၤ, အဃိဒီး ပပုၢ်သရၣ်ကျိာ်ဝါအဂီၢ်စ့ၢ်ကီး သ့ၣ်နီၣ်ဘၣ်လၢတၢ်ထုကဖၣ်စ့ၢ်ကီးန့ၣ်တက့ၢ်မး, ဒီးတၢ်အဂုၤအဂၤ ဒီးတၢ်ဒ်ကစၢ်သးမုၢ်စီဆှံထိးဘၣ် ပသရၣ်လၢကဘါထုကဖၣ်ဒၣ်အသိးန့ၣ်ဒီး ပဘါထုကဖၣ်သကိးလၢသးတဖျၢၣ်ဃီ ကကလၢတၢ်ထုကဖၣ်အဆၢကတီၢ်န့ၣ်လီၤမး. တၢ်ဘျုးဒိၣ်မးန့ၣ်လီၤ. ခဲအံၤန့ၣ် ပဝဲကိးဂၤဒဲး ပကရူၢ်သကိး ပမီထိၣ် လံာ်စီဆှံလၢအမ့ၢ်ဝဲဒၣ် ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14 မ့ၢ်ဝံၤဒီး ပကသးဝံၣ်တၢ်ထုကဖၣ်တၢ်သးဝံၣ်ထဲနီၣ်ဂံၢ်တၢတဆၢဝံၤဒီး ပဝဲသရၣ်စၣ်စံကဟံးန့ၢ်က့ၤတၢ်ဆၢကတီၢ်လၢတၢ်ထုကဖၣ်အဂီၢ်န့ၣ်လီၤ. ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤဖျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤလီၤ, ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ, တၢ်ထုကဖၣ် ပကဘါထုကဖၣ်သကိးလၢတၢ်သးတဖျၢၣ်ဃီ ဃုာ်ဒီးပကစၢ်သးဘိယ့ၣ်ၡူးခရံာ်လၢအိၣ်လၢပၢ်စုထွဲ ယွၤပပၢ်စီဆှံဧၢ, တၢ်ဘျုးဒိၣ်မးလီၤ. ပၢ်ဧၢ, လၢပသးဒီတဖျၢၣ်ညါ ပစံးထီၣ်ပတြၢၤက့ၤနဘျုးဒိၣ်မးလီၤ. ပကွၢ်ကဒါက့ၤ ပဝဲလၢပအိၣ်လၢ ထံတဘ့ၣ်ကီၢ်တဘ့ၣ်အံၤအပူၤန့ၣ်ဒီး 2025 ပတၢ်လဲၤခီဖျိန့ၣ်ဒီး ပၢ်ဧၢ, နဆှၢပှၤလီၤလိၢ်လီၤလးလီၤ. တၢ်လဲၤခီဖျိဒ်ဒီးဒ်ဟီၣ်ခိၣ်အသိး, ကစၢ်ကလုၢ်ကထါအိၣ်ကွဲးအသးလၢလၢပှဲၤပှဲၤလီၤ. လၢဟီၣ်ခိၣ်အံၤသုကဘၣ်အဖှီၣ်လီၤ. ဘၣ်ဆၣ်ပာ်သုသးခူတလ့ၢ်တက့ၢ်, ယမၤနၢၤဟီၣ်ခိၣ်လံ. ပဝဲလၢပအိၣ်လၢထံလီၢ်ကီၢ်ပူၤဖဲအံၤန့ၣ်ဒီး ပဘၣ်လဲၤခီဖျိတၢ်တဂၤတမံၤတဂၤတမျိုးလီၤ. တနီၤဘၣ်လဲၤခီဖျိတၢ်လၢမဲာ်ထံမဲာ်နိအကျါ, တနီၤဘၣ်လဲၤခီဖျိတၢ်လၢတၢ်သွံၣ်တၢ်သဝီအကျါ, တနီၤဘၣ်လဲၤခီဖျိတၢ်လၢကျိသၣ်မလီၤချံအကျါ, တနီၤဘၣ်လဲၤခီဖျိတၢ်လၢတၢ်သူၣ်ဘၣ်ဒိသးဘၣ်ဒိအကျါ, တနီၤဘၣ်လဲၤခီဖျိတၢ်လၢတၢ်ဆူးတၢ်ဆါအကျါ, ဘၣ်ဆၣ် ပစံးဘျုးပၢ်ယွၤလၢ ပၢ်ယွၤဆှၢပှၤ ဟီၣ်ခိၣ်ဃုာ်စုတတီၤ စုနုာ်တတီၤ, ထံဒိၣ်နိယွၤ တၢ်မၤတံာ်တာ်အိၣ်ဝဲအကလုာ်ကလုာ်ဘၣ်ဆၣ်, 2025 ပလဲၤခီဖျိအီၤ ဃိးလါလၢာ်ကွံာ်ဝဲ, အဝဲအံၤမ့ၢ်ဒၣ်လၢယွၤအတၢ်ဆိၣ်ဂ့ၤအတၢ်ဆှၢပှၤလီၤ. မ့မ့ၢ်လၢပဂံၢ်ပဘါပတၢ်သ့ၣ်ညါဒုးတန့ၢ်ဘၣ်တသ့ဘၣ်န့ၣ်ဒီး ပအၢၣ်လီၤလၢပၢ်ယွၤအခီၣ်ထံးန့ၣ်လီၤ. ပဒိးန့ၢ်ကဒီး လါအသီကဒီးတလါ, မုၢ်နံၤအသီကဒီးတနံၤအဆိကတၢၢ်တဂီၤ, ပအိၣ်ဘၣ်လၢပၢ်ယွၤအခီၣ်ထံး, ပအိၣ်ဒီးယွၤအကလုၢ်ကထါတၢ်မ့ၢ်တၢ်တီလၢမုၢ်တဂီၤအံၤ ပနၢ်ဟူအီၤခီဖျိပပၢ်သရၣ်ဒိၣ် အတၢ်ဟ့ၣ်ခီဟ့ၣ်နီၤအီၤဒ်ဝံၤလံ. တမံၤလၢပကဘၣ်အိၣ်မူထွဲမၤထွဲအီၤမ့ၢ်တၢ်အကါဒိၣ်ဒိၣ်မးလီၤ. မုၢ်မဆါတနံၤအံၤ တၢ်အတူၢ်န့ၣ် အလုၢ်အပှ့ၤအိၣ်ဒိၣ်န့ၢ်တၢ်အစ့လီၤ. အဃိဒီးပဘၣ်ပလီၢ်ပသး, ပသုတမ့ၢ်ခရံာ်ဖိအတူၢ်တဂ့ၤ, ပကမ့ၢ်ခရံာ်ဖိအစ့အဂီၢ်န့ၣ်ဒီး တဂီၤအံၤယွၤအကလုၢ်ကထါတၢ်မ့ၢ်တၢ်တီ သိၣ်လိပှၤလၢလၢပှဲၤပှဲၤ အဃိဒီးတၢ်ဘျုးဒိၣ်မးန့ၣ်လီၤ. ပစံးဘျုးပၢ်ယွၤဒိၣ်မးလၢ ပဒိးန့ၢ်တၢ်အခွဲးအယာ်သဘျ့ လၢပကကတိၤတၢ်ဒီးပၢ်ယွၤ, ဒီးဘိးဘၣ်သ့ၣ်ညါပၢ်ယွၤလၢပဂ့ၢ်ပကျိၤသ့ၣ်တဖၣ်န့ၣ်လီၤ. ယွၤပကစၢ်ဧၢ, မုၢ်ဂီၤနၣ်ရံၣ်အံၤ တၢ်လၢပကတဲနၤသ့ၣ်တဖၣ် သုတမ့ၢ်လၢပသးဒၣ်ပဝဲတဂ့ၤ. မ်ကမ့ၢ်နသးစီဆှံကတိၤတၢ်ဒီးပှၤ, ဒီးတၢ်လၢပကတဲနၤသ့ၣ်တဖၣ်အံၤန့ၣ်ဒီး ကမ့ၢ်တၢ်လၢအတုၤထီၣ်ထီၣ်ဘးလၢနခီၣ်ထံးမဲာ်ညါအဂီၢ် ပဃ့ကညးစ့ၢ်ကီးနၤန့ၣ်လီၤ. အဂ့ၢ်ဒ်လဲၣ်, ပမ့ၢ်ပှၤတၢ်ဒဲးဘးဖိန့ၣ်လီၤ. လၢနသွံၣ်စီဆှံအဃိဒီးနပာ်တီပာ်လိၤက့ၤပှၤလံ. ဘၣ်ဆၣ်ဆၢမၤတၢ်ဂ့ၤအိၣ်ဘူးဒီးပှၤ ပတမၤဘၣ်ဘၣ်. တၢ်အၢလၢပတဆၢမၤန့ၣ်ဒီး ပမၤဘၣ်အီၤထီဘိအဃိဒီး ပဃ့ကညးပၢ်ယွၤ လၢပၢ်ယွၤကမၤကဆှီက့ၤပှၤ, ပျၢ်ပှၤလၢကယဲၢ်မ့ၢ်ပတၢ်ဂံၢ်စၢ်ဘါစၢ် တၢ်ဒဲးတူၢ်တၢ်ဒဲးဘးသ့ၣ်တဖၣ်, ဒီးသးကညီၤတူၢ်လိာ်ပတၢ်စံးဘျုးနၤ, ဒိကနၣ်ပတၢ်ထုကဖၣ်အသီလၢမုၢ်ဂီၤနၣ်ရံၣ်အံၤစ့ၢ်ကီးတက့ၢ်. မုၢ်တဂီၤအံၤပၢ်ဧၢ, ပိာ်ဖျါထီၣ်လၢနခီၣ်ထံးမဲာ်ညါ တမ့ၢ်ထဲပဝဲလၢပအိၣ်လၢလီၢ်ကဝီၤဖဲအံၤလၢသရိာ်စီဆှံအပူၤဘၣ်. ပဝဲတနီၤပအိၣ်လၢဆဲးကျိးန့ၢ်တီၤ, တနီၤလၢလီၢ်ကဝီၤလၢဝ့ၢ်တဖျၢၣ်အံၤအပူၤအိၣ်အသိး, တနီၤလၢတၢ်လီၢ်အဂုၤအဂၤ, လၢခူဂၤဝ့ၢ်ဂၤ, လၢတၢ်လီၢ်အယံၤ လၢထံဆၢကီၢ်ဆၢ ထံဂုၤကီၢ်ဂၤဒၣ်လဲာ်အိၣ်ဝဲ တနီၤအဂီၢ်မ့ၢ်မုၢ်ဟါလီၤ လၢကအိၣ်ဘှံးက့ၤလၢတၢ်မံတၢ်ဂဲၤအသိး, တနီၤကအိၣ်လၢတၢ်ဖံးတၢ်မၤ, တနီၤကအိၣ်လၢမုၢ်နၤယိာ်အတၢ်မံ, တနီၤကစးထီၣ်ကဒီးအတၢ်လဲၤလၢတနံၤအံၤ, အဃိဒီး မုၢ်ဂီၤကတီၢ်နၣ်ရံၣ်အံၤ တကတီၢ်နၣ်ရံၣ်အံၤ ပတၢ်အိၣ်ဖျါလၢပၢ်ယွၤအခီၣ်ထံးမဲာ်ညါ ပၢ်ဧၢ, ကွၢ်ပှၤဒ်နဆၢထံၣ်ပှၤအသိး, သုတကွၢ်ပှၤဒ်ပတၢ်မ့ၢ်တၢ်အသိးန့ၣ်တဂ့ၤ. မ့မ့ၢ်လၢပတၢ်မ့ၢ်တၢ် ပကကိးထီၣ်နၤတကြၢးဘၣ်အဃိဒီးပၢ်ဧၢ, ကွၢ်ပှၤ, ဒီးထံၣ်ပှၤဒ်နဆၢထံၣ်ပှၤ, ဒီးတၢ်လၢပကတဲနၤသ့ၣ်တဖၣ်စ့ၢ်ကီးန့ၣ်ဒီး ကမ့ၢ်တၢ်လၢအဘၣ်နသးအဂီၢ် မ့ၢ်ပတၢ်ဃ့ကညးနၤစ့ၢ်ကီးန့ၣ်လီၤ. ယွၤပကစၢ်ဧၢ, အဆိပသးအိၣ်ဘါထုကဖၣ် ဒီးဆၢဂ့ၤဆၢဝါဘၣ်က့ၤပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤန့ၣ်လီၤ. မုၢ်တဂီၤအံၤလီၤလီၤဆီဆီပအိၣ်ဒီး ပဖိမုၣ်နီၢ်အဲၣ်ပာ်ဖိလီၤ. အဝဲဒၣ်ချုးန့ၢ် အနံၣ်အိၣ်ဖျဲၣ်ဆၢက့ၤလၢမုၢ်တဂီၤအံၤ မ့ၢ်ပှဲၤဂီၤတဂီၤဒ်ပတသ့ၣ်ညါဘၣ်. ဘၣ်ဆၣ်ပစံးဘျုးပၢ်ယွၤလီၤ. မ့ၢ်ဘၣ်အိၣ်လၢတၢ်သုးလီၢ်သုးကျဲဘၣ်ဆၣ်သနာ်က့ဒီး လၢယွၤအတၢ်ဆိၣ်ဂ့ၤအကဒုဖီလာ် အိၣ်မူဘၣ်ဒံးဝဲ လၢမိၢ်ပၢ်အတၢ်ပၢဆှၢ, လၢခရံာ်အတၢ်အိၣ်ဖှိၣ်အတၢ်ပၢဆှၢ, လၢခိၣ်ဃၢၤအတၢ်ပၢဆှၢဒီး အဝဲဒၣ်တနံၤအံၤချုးန့ၢ်အနံၣ်အိၣ်ဖျဲၣ်ဆၢက့ၤ ကသးခုဘၣ်ဝဲ လၢဒိၣ်ထီၣ်ဘၣ်လၢမိၢ်ဂ့ၤပၢ်ဝါ, ဒိၣ်ထီၣ်ဘၣ်လၢပှၤလၢအစူၢ်က့ၤနာ်က့ၤယွၤ, ဒိၣ်ထီၣ်ဘၣ်လၢတၢ်မ့ၢ်တၢ်တီကစၢ်အကျဲအဃိန့ၣ်ဒီး ကသးခုဘၣ်ဝဲ, ဒီးမုၢ်တနံၤကမ့ၢ်ဖိမုၣ်လုၢ်ဒိၣ်ပှ့ၤဒိၣ်လၢအစိၤဆၢကတီၢ်အဂီၢ်, ပဘါထုကဖၣ်ဆၢဂ့ၤဆၢဝါက့ၤ နံၣ်အိၣ်ဖျဲၣ်အတၢ်သးခု တၢ်ဃူတၢ်ဖိး တၢ်အီၣ်ကုးအီပှဲၤကလီကဒုဘၣ် လၢပဖိမုၣ်တဂၤအံၤအလိၤအဂီၢ် ပဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးန့ၣ်လီၤ. ဒ်န့ၣ်အသိးပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤလၢမုၢ်တနံၤအံၤ ကအိၣ်ဝဲအါဂၤလီၤ. ပတသ့ၣ်ညါအမံၤကိးဂၤဒဲးဘၣ်. ဘၣ်ဆၣ်ပဘါထုကဖၣ်ဆၢဂ့ၤဆၢဝါက့ၤ ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤလၢတနံၤအံၤကိးဂၤဒဲး ကသးခုဘၣ်လၢယွၤအတၢ်ဆိၣ်ဂ့ၤအဃိဒီး မူစံးဘျုးယွၤ လဲၤတၢ်လၢတၢ်ဘၣ်ယွၤအသးကျဲအဂီၢ် ဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးန့ၣ်လီၤ. ဘါထုကဖၣ်ဆၢဂ့ၤဆၢဝါစ့ၢ်ကီး ပှၤလၢချုးန့ၢ်တၢ်တ့တၢ်ဖျီအနံၣ်သးခု လၢတနံၤတလါအံၤကိးဒံနီၢ်ဂၤဒဲးလီၤ. လၢထံလီၢ်ကီၢ်ပူၤအသိး ထံဂုၤကီၢ်ဂၤကအိၣ်စ့ၢ်ကီးလီၤ. ကမ့ၢ်နံၣ်သးခုလၢအဝဲသ့ၣ်အဂီၢ်, ဂံၢ်ထီၣ်က့ၤအနံၣ်လၢအလဲၤခီဖျိဝဲလၢယွၤအတၢ်ပာ်ဖှိၣ်ဝဲသ့ၣ်တဖၣ် ဒ်ခရံာ်ဖိဟံၣ်ဖိဃီဖိအသိး, ဒီးမူဆူၣ်ထီၣ်ချ့ထီၣ်လၢယွၤအတၢ်သးခုကစီၣ်, ဒီးကမ့ၢ်ပှၤသ့ၣ်တဖၣ်လၢယွၤနာ်န့ၢ်အီၤ, ဟံၣ်ဃီကမ့ၢ် ခရံာ်ဟံၣ်မုၣ်ဃီပၢၤ, ဟံၣ်ခိၣ်ကမ့ၢ်ခရံာ်, ဒီးဟံၣ်ကအိၣ်ဒီးအသူးအသ့ၣ်အလၤကပီၤ လၢအတၢ်အိၣ်မူခါဆူညါအဂီၢ်ပၢဆှၢ, ဒီးပဒိၣ်အါလီၤစ့ၢ်ကီးလၢယွၤအစုပူၤစ့ၢ်ကီးန့ၣ်လီၤ. ပၢ်ဧၢ, ပၢဆှၢဒီးကဟုဘံၣ်ကယာ်ဘၢဘၣ်, ဒီးဆိၣ်ဂ့ၤဘၣ်ပှၤလၢအချုးန့ၢ်တၢ်တ့တၢ်ဖျီအနံၣ်သးခုသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဘါထုကဖၣ်ဆၢဂ့ၤဆၢဝါက့ၤ ခရံာ်အတၢ်သးခုကစီၣ်န့ၣ်လီၤ. မုၢ်ဂီၤနၣ်ရံၣ်ဒ်ပနၢ်ဟူယွၤအကလုၢ်ကထါတၢ်မ့ၢ်တၢ်တီအသိးန့ၣ်လီၤ. လၢပသရၣ်ယူဒၤသၣ်အဃိန့ၣ်ဒီး ပဒိးန့ၢ်က့ၤတၢ်ကပီၤလံ. ပတၢ်ကပီၤဝဲအံၤ ကကပီၤထီၣ်ဝဲအဂီၢ် မူဒါအိၣ်လၢပစုပူၤလီၤ. အဂ့ၢ်ဒ်လဲၣ်, ပဝဲလၢစိၤဆၢကတီၢ်ခဲအံၤန့ၣ်ဒီး မ့ၢ်စိၤလၢခံကတၢၢ် ဒ်ယွၤအကလုၢ်ကထါ အတၢ်ဟဲအသိး, အဃိဒီးမ့ၢ်တၢ်ခွဲးတၢ်ယာ်လၢပကဘၣ်အိၣ်မူဒီးလီၣ်ဖျါထီၣ်သကိးယွၤအလၤကပီၤ လၢမုၢ်တနံၤကစၢ်ကဟဲ ဒီးကိးက့ၤပှၤစ့ၢ်ကီးန့ၣ်လီၤ. အဃိတၢ်ခွဲးတၢ်ယာ်လၢပဒိးန့ၢ်အီၤ လၢကစၢ်အတၢ်သးခုကစီၣ်အတၢ်ဖံးတၢ်မၤအံၤန့ၣ်ဒီး တမ့ၢ်လၢပဂ့ၤဒီးပတီပလိၤအဃိဘၣ်. မ့မ့ၢ်လၢယွၤအတၢ်သးကညီၤနီၢ်နီၢ်အဃိ ပဒိးန့ၢ်ဘၣ်လၢပကဘၣ်မၤအီၤ. အဃိဒီးတမ့ၢ်ထဲပှၤလၢအဖျိထီၣ်ကၠိစီဆှံမးဒီးမၤယွၤအတၢ်မၤသ့ဘၣ်. ပှၤလၢအဒိးကိးလီၤအသးလၢအပျဲၢ်အဘီၣ် ဒီးစူၢ်က့ၤနာ်က့ၤခရံာ်ကိးဂၤဒဲး, အၢၣ်လီၤခရံာ်လၢအမ့ၢ်တၢ်အုၣ်က့ၤခီၣ်က့ၤကစၢ်န့ၣ်ဒီး မၤသကိးသ့လီၤ. မၤသကိးတ့ၢ်လံ. ကမူမၤဆူၣ်န့ၢ်ဒိၣ်န့ၢ်ဒံးအလီၢ် လၢပဃိဒီးကစၢ်အလၤကပီၤကအိၣ်ဖျါထီၣ်ဝဲ, လၢပဃိကစၢ်အမံၤသုတဘၣ်တၢ်ဒုၣ်ဒွဲၣ်တဂ့ၤအဂီၢ် ပၢ်ဧၢ, ဆိၣ်ဂ့ၤက့ၤပဝဲပှၤလၢအစူၢ်က့ၤနာ်က့ၤနၤသ့ၣ်တဖၣ်, လၢပတၢ်အိၣ်မူအပူၤ ပကမ့ၢ်ပှၤမၤသကိးကစၢ်အတၢ်သးခုကစီၣ် ဖဲတၢ်သ့တၢ်လၢ်လၢအအိၣ်ဒီးပှၤ မ့ၢ်ပတၢ်ဃ့ကညးပၢ်ယွၤ ဒီးဒိၣ်အါလီၤစ့ၢ်ကီး ပသးလၢပၢ်ယွၤအစုပူၤန့ၣ်လီၤ. ထုကဖၣ်ဆၢဂ့ၤဆၢဝါက့ၤပခိၣ်ပနၢ် လၢအိၣ်လၢကီၢ်ပယီၤဘျၢထံခဝ့ၡၢၣ်အတီၤ, ကစၢ်ကဆိၣ်ဂ့ၤဝဲသ့ၣ်တဖၣ်လၢအတၢ်သုးတၢ်ကျဲၤ မ့ၢ်တၢ်ကီခဲဒိၣ်မး လၢခ့ခါထံကီၢ်အတၢ်ဟူးတၢ်ဂဲၤအဃိန့ၣ်လီၤ. ဒ်ကစၢ်နာ်န့ၢ်အီၤဒီးကစၢ်သူတ့ၢ်လံအီၤအသိးန့ၣ်ဒီး အဝဲသ့ၣ်တဖၣ် ကမူမၤဝဲအဂ့ၤကတၢၢ်, သုတပာ်ထီၣ်ထီအသးလၢအတၢ်ကူၣ်ဘၣ်ကူၣ်သ့အဃိတဂ့ၤ. မ့မ့ၢ်တခီ ကမ့ၢ်ပှၤသ့ၣ်တဖၣ်လၢကွၢ်တၢ်လိၤလိၤဆူခရံာ်အအိၣ်, ဒီးဒ်သရၣ်ယူဒၤသၣ်ဟဲဒီးတူၢ်တၢ်အသိး အဝဲသ့ၣ်တဖၣ် ကသ့တူၢ်တၢ်ကွၢ်ဆၢၣ်မဲာ်တၢ် လၢတၢ်ကဲခိၣ်ကဲနၢ်အပူၤန့ၣ် ဘါထုကဖၣ်ဆၢဂ့ၤဆၢဝါက့ၤပခိၣ်ပနၢ်သ့ၣ်တဖၣ် လၢအလီၢ်ကျဲသနၢၣ်ဒၣ်ဝဲကစၢ်ကဆိၣ်ဂ့ၤအီၤတက့ၢ်. ထုကဖၣ်ဆၢဂ့ၤဆၢဝါစ့ၢ်ကီး ပှၤကညီဘျၢထံခဝ့ၡၢၣ် ပခိၣ်ပနၢ်သ့ၣ်တဖၣ်လီၤ. ပမ့ၢ်ကလုာ်တကလုာ်လၢကစၢ် ဆှၢပှၤဒီးဖဲတုၤလၢထံကီၢ်တဘ့ၣ်အံၤအပူၤ လၢယွၤအတၢ်ဆိၣ်ဂ့ၤအဃိဒီး ပမူလဲၤခီဖျိသကိးအဒိၣ်ကတၢၢ် ပၢ်ယွၤဟ့ၣ်ပှၤ တၢ်သးခုကစီၣ် ခီဖျိပဖုကိၣ်သၣ်ပျူၤ, ဒီးပစးထီၣ်ဘၣ်အီၤ မူမၤဘၣ်အီၤ လၢဘူၣ်ထီၣ်လၢအနံၣ် 200 အပူၤလံ. ကစၢ်ဆိၣ်ဂ့ၤက့ၤပခိၣ်ပနၢ်လၢမၤတၢ် လၢပပှၤကညီဘျၢထံခိၣ်ယဲၢ်အတီၤ ဒီးဝဲၤကျိၤတကျိၤဘၣ်တကျိၤ ဃုာ်ဒီးကီၢ်တဘ့ၣ်ဘၣ်တဘ့ၣ်, တၢ်သးခုကစီၣ်အချံအံၤကမူထီၣ်ဂဲၤထီၣ်, အဂ့ၢ်ဒ်လဲၣ် တၢ်အုၣ်က့ၤခီၣ်က့ၤန့ၣ်ဒီး ဟဲဒၣ်လၢပကစၢ်ခရံာ်န့ၣ်လီၤ. တၢ်အုၣ်က့ၤခီၣ်က့ၤတဟဲလၢပှၤကလုာ်ဘၣ်. မုၢ်မဆါတနံၤတၢ်လၢအဒိၣ်ဘၢပပှၤကလုာ်ကညီန့ၣ်ဒီး အါတက့ၢ်န့ၣ်ဒီး ကညီမိၢ်ဖိကဒိၣ်စိဒိၣ်စိလၢယွၤဒိၣ်အဃိဒုးမ့ၢ်ဝဲ, သနာ်က့ဒီးတၢ်အဲၣ်ပှၤကလုာ်န့ၣ်ဒီးဒိၣ်န့ၢ်ဒံးတၢ်အဲၣ်ကစၢ်ယွၤဒံး, တၢ်အဲၣ်ပှၤကလုာ်ဒိၣ်န့ၢ်ဒံးတၢ်အဲၣ်ခရံာ်အတၢ်သးခုကစီၣ်ဒံး, အဃိဒီးတနီၤဒၣ်လဲာ် ပမ့ၢ်ထံၣ်ကလုာ်တဖုလၢမူခိၣ်အဘီမုၢ်န့ၣ် ပကခါလီၤလီၤ. လရာ်မ့ၢ်တၢ်လီၤပျံၤအလီၢ်ထဲလဲၣ်န့ၣ်ဒီး ယွၤကလုၢ်ကထါအိၣ်ကွဲးအသးလၢလၢပှဲၤပှဲၤလီၤ. အဃိဒီးလၢတၢ်အဲၣ်ပှၤကလုာ်အဃိ သုတမ့ၢ်တၢ်လၢအဒိၣ်ဘၢကွံာ် ပသးတုၤဒၣ်လဲာ်အမၤနၢၤကွံာ် ခရံာ်အတၢ်သးခုကစီၣ်လၢကစၢ်ဟ့ၣ်လီၤတ့ၢ်အသးလၢပဂီၢ်တဂ့ၤအဂီၢ်န့ၣ်ဒီး သိၣ်လိက့ၤ ပဝဲပှၤကလုာ်သ့ၣ်တဖၣ်စ့ၢ်ကီးတက့ၢ်. ဆိၣ်ဂ့ၤက့ၤပခိၣ်ပနၢ်လၢအတီခိၣ်ရိၣ်မဲ လၢတၢ်သးခုကစီၣ်အတၢ်ဖံးတၢ်မၤပူၤသ့ၣ်တဖၣ်စ့ၢ်ကီး လၢအလီၢ်အကျဲသနၢၣ်ဒၣ်ဝဲ ယွၤကသူအီၤ ယွၤကဆိၣ်ဂ့ၤအီၤထူးထူးတီၤတီၤန့ၣ်တက့ၢ်. ပအိၣ်ဒီးပကီၢ်အဘ့ၣ် 20 တၢ်မၤသကိးန့ၣ်လီၤ. ပသ့ၣ်ညါလီၤ ခီဖျိထံကီၢ်အတၢ်ဟူးတၢ်ဂဲၤအဃိဒီး တၢ်လီၢ်အါတီၤဘၣ်အိၣ်လၢတၢ်သုးလီၢ်သုးကျဲ, ဘၣ်ပာ်တ့ၢ်တၢ်အိၣ်တၢ်ဆိးအလီၢ်ဝဲၤလီၢ်, ဘၣ်ပာ်တ့ၢ်ယွၤအတၢ်လုၢ်ဟံၣ်စီဆှံ, တနီၤဒၣ်လဲာ်ယွၤအတၢ်လုၢ်ဟံၣ်စီဆှံဘၣ်ကဲထီၣ်ကွံာ်ဖးဆါလီၤ. တမ့ၢ်လၢပှၤတကလုာ်အဃိဘၣ်, မ့မ့ၢ်တခီလၢတၢ်စိတၢ်ကမီၤအဃိလီၤ. အဃိဒီးပၢ်ဧၢ, ဆိၣ်ဂ့ၤက့ၤပခိၣ်ပနၢ်သ့ၣ်တဖၣ်လၢဘၣ်သုးကျဲၤတၢ်လၢ ကစၢ်တၢ်သးခုကစီၣ်အတၢ်ဖံးတၢ်မၤလၢအအိၣ်လၢကီၢ်အဘ့ၣ် 20 အတီၤအံၤစ့ၢ်ကီးန့ၣ်ဒီး ကမူမၤသကိးတၢ်လၢအမၤဝဲန့ၣ်မၤဝဲသ့, မၤသကိးလၢတၢ်အဲၣ် ဒီးတၢ်သးအိၣ်နီၢ်နီၢ် ဒ်သိးမုၢ်တနံၤ သးလၢအကိၤ, သးလၢတၢ်ခံးအစိကမီၤဒိၣ်ဘၢဒံးသ့ၣ်တဖၣ် ကထံၣ်က့ၤကစၢ်အလၤကပီၤအဂီၢ် မ့ၢ်ပတၢ်ဃ့ကညးပၢ်ယွၤန့ၣ်လီၤ. အဂ့ၢ်ဒ်လဲၣ် မုၢ်မဆါတနံၤအံၤ ပထံကီၢ်တဘ့ၣ်အံၤန့ၣ်ဒီး မ့ၢ်ကစၢ်ဟ့ၣ်ပှၤ, ကစၢ်နာ်န့ၢ်ပှၤဒီးကစၢ်ပာ်လီၤပှၤလၢထံကီၢ်တဘ့ၣ်အံၤအပူၤန့ၣ်ဒီး တမ့ၢ်တၢ်ကလီကလီဘၣ်. မ့ၢ်ဒ်သိးပကဟ့ၣ်က့ၤသးသမူ, ပကဒိးန့ၢ်က့ၤသးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢအတသ့ၣ်ညါဒံးခရံာ်သ့ၣ်တဖၣ် လၢပကဟ့ၣ်အီၤလၢခရံာ်အတၢ်အဲၣ်န့ၣ်လီၤ. ဘၣ်ဆၣ်ပၢ်ဧၢ, တုၤခဲအံၤ ပမၤအီၤတတုၤထီၣ်ထီၣ်ဘးဒံးဒီး ကစၢ်အနီၣ်ထိၣ်အဃိဒီး တၢ်မၤအသးသ့ၣ်တဖၣ်အံၤ တမ့ၢ်တၢ်အလီၤကမၢကမၣ်ဘၣ်. အဃိဒီးသိၣ်လိက့ၤ ပှၤလၢအစိာ်ယွၤအတၢ်သးခုကစီၣ်အတၢ်ဖံးတၢ်မၤသ့ၣ်တဖၣ် လၢပှၤကိးကလုာ်ဒဲးအကျါစ့ၢ်ကီးန့ၣ်ဒီး တၢ်မူထီၣ်ဂဲၤထီၣ်ကအိၣ်ဝဲ ဒီးမုၢ်တနံၤအံၤ ထံကီၢ်တဘ့ၣ်အံၤ လၢအပှဲၤဒီးတၢ်ခံးအစိကမီၤ လၢအအိၣ်ပှဲၤလၢခိၣ်နၢ်လၢအပၢတၢ်လၢနီၢ်ခိသ့ၣ်တဖၣ်အသးကံၢ်ပူၤအံၤန့ၣ်ဒီး ကဒိးန့ၢ်က့ၤတၢ်ကပီၤဒီး ခရံာ်ကပၢက့ၤတၢ်လၢအဝဲသ့ၣ်တဖၣ်အသးကံၢ်ပူၤ မ့ၢ်ပတၢ်မုၢ်လၢ်လီၤ. မ့မ့ၢ်လၢဟီၣ်ခိၣ်န့ၣ် တၢ်အမုာ်တအိၣ်ဘၣ်, တဟ့ၣ်ပှၤတၢ်အမုာ်ဘၣ်. ပှၤလၢအဟ့ၣ်ပှၤတၢ်အမုာ်, တၢ်အပၢၤ, တၢ်သူၣ်မံတၢ်သးမုာ်မ့ၢ်ထဲခရံာ်တဂၤအဃိဒီး ပၢ်ဧၢ, ပဃ့ကညးနၤလၢနကမၤဆူၣ်ထီၣ် နတၢ်သးခုကစီၣ်အံၤ လၢပှၤကိးကလုာ်ဒဲး ပှၤကိးဂၤဒဲးအသးကံၢ်ပူၤ ကတုၤဃီၤဝဲအဂီၢ်, ပၢ်ဧၢ, ဟ့ၣ်ပှၤသးစီဆှံစိကမီၤ ဒ်သိးပကအုၣ်ပသးလၢနဂ့ၢ် ဒီးပကဒိးန့ၢ်က့ၤသးလၢအကိၤသ့ၣ်တဖၣ်အံၤ လၢနပူၤအဂီၢ်မ့ၢ်ပတၢ်ဃ့ကညးနၤန့ၣ်လီၤ. ပှၤတနီၤပာ်ဝဲဒ်အဒုၣ်အဒါလီၤ. ခီဖျိလၢဒုၣ်ဒါအဃိဒီးတၢ်အဲၣ်တၢ်ကွံတအိၣ်ဖျါထီၣ်လၢၤဘၣ်. တၢ်လၢအပိာ်ထွဲထီၣ်အခံမ့ၢ်တၢ်စံၣ်ညီၣ်သ့ၣ်တဖၣ်, ခီဖျိလၢတၢ်အဲၣ်လီၤသးအဃိန့ၣ်ဒီး ယွၤအတၢ်စံၣ်ညီၣ်သ့ၣ်တဖၣ်ပိာ်ထွဲထီၣ်အခံလီၤ. အဃိဒီးပၢ်ဧၢ, လၢတၢ်ဒ်သိးအံၤသ့ၣ်တဖၣ်အကျါန့ၣ်ဒီး ဒ့ၣ်ဒ့ၣ်အီၣ်လိာ်သး ညၣ်ညၣ်အိၣ်လိာ်အသးလီၤ. တၢ်ဒ်သိးအံၤသ့ၣ်တဖၣ် သုတမၤလၢၤသးတဂ့ၤအဂီၢ် ပဃ့ကညးလၢယွၤအသးစီဆှံ ယွၤအတၢ်အဲၣ် ကအီၣ်ကဝီၤကွံာ် တၢ်ခံးအစိကမီၤလၢအိၣ်လၢပဝဲသ့ၣ်တဖၣ်သးကံၢ်ပူၤဒီး မုၢ်တနံၤ ပထံပကီၢ်တဘ့ၣ်ကမ့ၢ်က့ၤခရံာ်အထံအကီၢ် ကအိၣ်ဖျါထီၣ်က့ၤ ဒီးပကယူာ်ထီၣ်ထီဘးက့ၤခရံာ်အနီၣ်တယၢ် လၢထံကီၢ်တဘ့ၣ်အဂီၢ် မ့ၢ်ပတၢ်ဃ့ကညးပၢ်ယွၤန့ၣ်လီၤ. မ့မ့ၢ်လၢဟီၣ်ခိၣ်အတၢ်ပၢဒုန့ၣ်ဒီး ကလဲၤဒၣ်ဒ်လီၤ. အဃိပဃ့လၢကစၢ်ကပၢက့ၤထံကီၢ်တဘ့ၣ်အံၤစ့ၢ်ကီးန့ၣ်လီၤ. ဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးဒံး ပှၤဘၣ်ဆူးဘၣ်ဆါသ့ၣ်တဖၣ်န့ၣ်လီၤ. ပၢ်ဧၢ, မုၢ်မဆါတနံၤ ပှၤဘၣ်ဆူးဘၣ်ဆါအိၣ်ဝဲအါမးန့ၣ်လီၤ. ခီဖျိလၢထံကီၢ်အတၢ်ဟူးတၢ်ဂဲၤအဃိန့ၣ်ဒီး တနီၤဒၣ်လဲာ်ကဲကူစါယါဘျါအသးန့ၣ်ဒီး တၢ်လဲၤတၢ်က့ၤတညီအဃိ သးသမူဘၣ်လီၤမၢ်ကွံာ်အိၣ်အါမးန့ၣ်လီၤ. အဃိဒီးတၢ်ဒ်သိးအံၤသ့ၣ်တဖၣ်မ့ၢ်တၢ်ကီဒိၣ်မးလီၤ. အဃိဒီးပဃ့လၢကစၢ်ကတဲာ်ကတီၤက့ၤ ပှၤဘၣ်ဆူးဘၣ်ဆါသ့ၣ်တဖၣ် ဖဲအအိၣ်တၢ်အလီၢ်န့ၣ်ဒီး လၢယွၤအတၢ်ဆိၣ်ဂ့ၤအဃိန့ၣ်ဒီး ထံခုၣ်တလီခီဒၣ်လဲာ် ကကဲထီၣ်က့ၤကသံၣ်ခၣ်ဖီၣ်အဂ့ၤကတၢၢ်လၢအဝဲသ့ၣ်တဖၣ်အဂီၢ် မ့ၢ်ပတၢ်ဘါထုကဖၣ်ဆၢဂ့ၤဆၢဝါက့ၤန့ၣ်လီၤ. ပသ့ၣ်ညါလီၤ မုၢ်မဆါတနံၤထံကီၢ်တဘ့ၣ်အံၤမ့ၢ်ဂ့ၤ ဟီၣ်ခိၣ်ဒီတဖျၢၣ်ညါန့ၣ်ဒီး ပသ့ၣ်ညါလီၤ တၢ်ဆူးတၢ်ဆါအက့ၢ်အဂီၤသ့ၣ်တဖၣ် အဃူအဃၣ်သ့ၣ်တဖၣ် အါထီၣ်ဝဲဒၣ်ဒိၣ်မးလီၤ. တမ့ၢ်ယွၤအတၢ်စံၣ်ညီၣ်ဘၣ်. မ့ၢ်ဒၣ်ပှၤကညီအတၢ်ဃူအဘျုးအဖှိၣ်, မ့ၢ်ဒၣ်ပှၤကညီအတၢ်ကူၣ်သ့ထီဒါက့ၤယွၤအတၢ်ဘၣ်အသးအဃိဒီး ကဲထီၣ်က့ၤတၢ်စံၣ်ညီၣ်န့ၣ်ဒီးပအၢၣ်လီၤလီၤ. အဂ့ၢ်ဒ်လဲၣ်န့ၣ်ဒီး ခီဖျိလၢကလံၤသဝံ လၢယွၤဆိၣ်ဂ့ၤအီၤဒီးယွၤဟ့ၣ်ပှၤအံၤန့ၣ်ဒီး ပှၤဟီၣ်ခိၣ်ဖိသ့ၣ်တဖၣ် ဒုးကဲထီၣ်က့ၤဝဲဒၣ်ကလံၤသ့ၣ်တဖၣ်အံၤလၢတၢ်စုၣ်တၢ်ပျၢ်အဃိဒီး ပဘၣ်သါကလံၤသ့ၣ်တဖၣ်အံၤ တကဆှီဘၣ်. မ့တမ့ၢ်လၢခရံာ်န့ၣ် ပသါဒၣ်ထဲတၢ်ဆူးတၢ်ဆါအဃၣ်လီၤ. အဃိဒီးပၢ်ဧၢ, မၤကဆှဲကဆှီက့ၤကလံၤလၢပသါအီၤ, မၤကဆှီက့ၤထံလၢပအိးအီၤ, ဒီးမၤကဆှီက့ၤတၢ်အီၣ်တၢ်အီလၢပအီၣ်အီၤသ့ၣ်တဖၣ်အံၤ ကမ့ၢ်လၢခရံာ်အမံၤ, ဒီးတၢ်လၢပအီၣ်အီၤခဲလၢာ်န့ၣ်ဒီး တၢ်လၢပအီအီၤခဲလၢာ် ဃုာ်ဒီးတၢ်လၢပသါအီၤလၢမ့ၢ်ကလံၤန့ၣ်ဒီး လၢယွၤအတၢ်ဆိၣ်ဂ့ၤအဃိ ကဒုးအိၣ်ဆူၣ်အိၣ်ချ့ထီၣ်က့ၤပှၤအဂီၢ် ပဃ့ကညးပၢ်ယွၤန့ၣ်လီၤ. မုၢ်တဂီၤအံၤပအိၣ်ဒီးပှၤဘၣ်ဆူးဘၣ်ဆါသ့ၣ်တဖၣ်အကျါ လီၤဆီလီၤ ပတၢ်ဘါထုကဖၣ်လၢအဖိခွါအထူဖိအဂီၢ်လီၤ. ပဘါထုကဖၣ်တ့ၢ်လံပၢ်ဧၢ, ခဲအံၤဒၣ်လဲာ် ဖိခွါဖိတဂၤအံၤဘၣ်အိၣ်လၢတၢ်ဆါဟံၣ်လီၤ. လၢအပူၤကွံာ်စှၤသီ ခီဖျိလၢဆံၣ်တထီၣ်အဃိဒီး ဒီတနၤကျၢၤ တမံဘၣ်ဘၣ်, မိၢ်တမံဘၣ်, ပၢ်တမံဘၣ်, ဘၣ်ကီၢ်မံကီၢ်ဂဲၤလီၤ. ခီဖျိလၢဖိခွါတဂၤအံၤ တၢ်ဆူးတၢ်ဆါအဃိလီၤ. ဒီးခဲအံၤဘၣ်အိၣ်လၢတၢ်ဆါဟံၣ်လီၤ. ဘၣ်တၢ်ကူစါယါဘျါအီၤလၢကသံၣ်ကသီဒီး သရၣ်လၢကစၢ်ပာ်လီၤန့ၢ်ပှၤသ့ၣ်တဖၣ်န့ၣ်လီၤ. ပၢ်ဧၢ, ကတဲာ်ကတီၤတၢ်ဆိၣ်ဂ့ၤလၢဖိခွါဖိတဂၤအံၤ, တၢ်ဆူးတၢ်ဆါလၢအမၤတံာ်တာ်အီၤ လၢဆံၣ်အတၢ်ဆါမ့ၢ်ဂ့ၤ, လၢဖံးလၢ်ညၣ်လၢ်, လၢဃံကွဲအကဆူးအဃူအဃၣ်မ့ၢ်အိၣ်န့ၣ်ဒီး လၢပှၤနစၤရ့းဖိယ့ၣ်ၡူးအမံၤ ပဘါထုကဖၣ်ဆၢဂ့ၤဆၢဝါက့ၤ လၢကစၢ်ကမၤဘျါက့ၤ, ကစၢ်ကဟ့ၣ်က့ၤတၢ်ဂံၢ်တၢ်ဘါ, ဒီးမုၢ်တနံၤအံၤ ဖိခွါဖိတဂၤအံၤ ကမ့ၢ်လၢကစၢ်အဂီၢ်န့ၣ်ဒီး ပဘါထုကဖၣ်, ဒီးပနာ်စ့ၢ်ကီးလၢကစၢ်ကမၤတၢ်လီၤလး လၢဖိခွါဖိတဂၤအံၤအဂီၢ် လၢကျဲလၢပတနၢ်ပၢၢ်ဘၣ်န့ၣ်လီၤ. ပဃ့ကညးပၢ်ယွၤလီၤ. ပလဲၤကွၢ်အီၤဒ်ဒီး ဖိသၣ်လီၤဘၣ်တူၢ်တၢ်ဒ်အံၤ, ပကွၢ်အီၤတမုာ်ဘၣ် ကီလၢပဂီၢ်လီၤ. ဘၣ်ဆၣ်ပၢ်ဧၢ, နသးမ့ၢ်အိၣ်န့ၣ်ဒီး နမၤဘျါအီၤသ့လီၤ. ဒီးပဃ့ကညးပၢ်ယွၤနီၢ်နီၢ်လၢပၢ်ယွၤကသးအိၣ်ဘၣ်ဖိခွါဖိတဂၤအံၤ အတၢ်တူၢ်ဘၣ်သ့ၣ်တဖၣ်အံၤ, အဂ့ၢ်ဒ်လဲၣ်, နမ့ၢ်ပၢ်လၢအဲၣ်ဖိဆံးသ့ၣ်တဖၣ်, ဒီးနမ့ၢ်ပၢ်လၢအဒိလီၤပှၤလၢပမ့ၢ်တလီၤဂာ်ဒီးဖိသၣ်န့ၣ် ပနုာ်လၢမူခိၣ်အဘီအမုၢ်တသ့ဘၣ်. ဖိခွါဖိတဂၤအံၤ တသ့ၣ်ညါတၢ်ဂ့ၤတၢ်အၢဘၣ်. တသ့ၣ်ညါဆူစ့ၣ်စ့ထွဲဒံးဘၣ်. အဃိဒီးပပာ်ထီၣ်လၢပၢ်ယွၤအမဲာ်ညါလၢ ပၢ်ယွၤသးကညီၤဒီး မၤဘျါက့ၤတၢ်ဆူးတၢ်ဆါလၢအတူၢ်ဘၣ်ခီၣ်ဘၣ်သ့ၣ်တဖၣ်တက့ၢ်. မိၢ်လီၤ, ဘၣ်အိၣ်ဘူးတံၢ်ဒီးဖိလီၤ. ဘၣ်ဟ့ၣ်တၢ်ဆၢကတီၢ် ဘၣ်ကီၢ်မံကီၢ်ဂဲၤလီၤ. ဒ်န့ၣ်အသိး ပှၤလၢဟဲဒီးပာ်ဖျါထီၣ်တၢ်သူၣ်အိၣ်သးအိၣ်တၢ်အဲၣ်ကိးဒ်နီၢ်ဂၤဒဲးစ့ၢ်ကီး, ယွၤပကစၢ်ကဆိၣ်ဂ့ၤက့ၤတၢ်သူၣ်အိၣ်သးအိၣ် ယွၤကမၤပှဲၤယွၤတၢ်ဆိၣ်ဂ့ၤအဒိၣ်ကတၢၢ်, မိၢ်လၢဘၣ်ကီၢ်မံကီၢ်ဂဲၤ ဘၣ်ဟ့ၣ်ဆၢကတီၢ်လၢဖိခွါဖိတဂၤအံၤစ့ၢ်ကီး, ကစၢ်ကဟ့ၣ်ဂံၢ်ဟ့ၣ်ဘါအီၤ, ကစၢ်ကကတိၤကသွံတၢ်ဒီးအီၤ, နီၢ်ခိဂံၢ်ဘါလၢအလၢာ် ကစၢ်ကမၤပှဲၤက့ၤ, ဒ်န့ၣ်အသိးလီၤ. ပၢ်လီၤလၢကစၢ်တၢ်သးခုကစီၣ်တၢ်မၤတအိၣ်ဘှံးအိၣ်သါဘၣ်, တကပၤစ့ၢ်ကီးန့ၣ် ခီဖျိလၢဖိဘၣ်အိၣ်လၢတၢ်ဆါဟံၣ်အဃိန့ၣ်ဒီး ပနၢ်ပၢၢ်သ့လီၤ. လၢအကိညါန့ၣ်ဒီး ကကိၢ်ကလူးဒ်လဲၣ်န့ၣ်ဒီး ပသ့ၣ်ညါလီၤ. ဘၣ်ဆၣ်ပမၤစၢၤအီၤလၢပဂံၢ်ပဘါတသ့ဘၣ်. ကစၢ်ကတဲာ်ကတီၤတၢ်ဆိၣ်ဂ့ၤ, ဟ့ၣ်ဂံၢ်ဟ့ၣ်ဘါဘၣ်က့ၤ ပဝဲသရၣ်ဒိၣ် အတၢ်အိၣ်ဖျါလၢပမဲာ်ညါဒ်မ့ၢ်ပှၤလၢသးခုလၢကစၢ်အပူၤလီၤ. ဒီးသးခုစဲဃဲးလီၤ. သနာ်က့ဒီးဒ်ဟီၣ်ခိၣ်ဖိအသိးန့ၣ်ဒီး တဘျီတခီၣ်ဂံၢ်စၢ်ဘါစၢ်လီၤ. အဃိဒီးကစၢ်ကဟ့ၣ်ဂံၢ်ဟ့ၣ်ဘါအီၤ, ကစၢ်ကတိၤသွံတၢ်ဒီးစ့ၢ်ကီးန့ၣ်တက့ၢ်. ဒ်န့ၣ်အသိးပၢ်ဧၢ, ဘါထုကဖၣ်စ့ၢ်ကီး လၢပဝဲၢ်အဆံးကံနီၢ်ကစၢ်ဒၣ်ဝဲလီၤ. ပသ့ၣ်ညါလီၤ အဝဲဒၣ်စ့ၢ်ကီးဘၣ်အိၣ်ဒီး နီၢ်ခိတၢ်ဂံၢ်စၢ်ဘါစၢ်လၢအမ့ၢ်တၢ်ဘ့ၣ်ကိၣ်ညၣ်အူတၢ်ကူးမၤတံာ်တာ်အီၤသ့ၣ်တဖၣ်န့ၣ်လီၤ. မ့ၢ်ပှၤအဲၣ်ကစၢ်တၢ်သးခုကစီၣ်လီၤ. မ့မ့ၢ်လၢဘၣ်ဆှၢထီၣ်ဆှၢလီၤပှၤလၢသိလ့ၣ်, ပှၤဆူးပှၤဆါအဂီၢ်ဧါ, လၢမုၢ်နၤ လဲၤတၢ်မုၢ်ဆါလဲၤတၢ်လီၤ, တအိၣ်ဘှံးအိၣ်သါဘၣ်. ဘၣ်ဆၣ်ခဲအံၤဘၣ်အိၣ်လၢတၢ်ဂံၢ်စၢ်ဘါစၢ်လီၤ. ပမၤစၢၤအီၤတသ့ဘၣ်, ပမၤဘျါအီၤတသ့ဘၣ်. ပှၤလၢအမၤဘျါအီၤသ့မ့ၢ်ကစၢ်, ပှၤလၢဟ့ၣ်ဂံၢ်ဟ့ၣ်ဘါအီၤသ့မ့ၢ်ကစၢ်လီၤ. ကစၢ်ကဟ့ၣ်ဂံၢ်ဘါဘၣ်က့ၤ, မၤဘူၣ်မၤဘျါက့ၤ တၢ်ဆူးတၢ်ဆါ လၢပဝဲၢ်တဂၤအံၤ တူၢ်ဘၣ်ခီၣ်ဘၣ်ဝဲသ့ၣ်တဖၣ် ဒ်န့ၣ်အသိးအိၣ်စ့ၢ်ကီးဒီးဆီးချိုသွေးချို လၢအမၤတံာ်တာ်အီၤသ့ၣ်တဖၣ်အဃိဒီး လၢကစၢ်သးဘိယ့ၣ်ၡူးခရံာ်မ့ၢ်ဘါထုကဖၣ်ဆၢဂ့ၤဆၢဝါက့ၤဒီး ကစၢ်ကမၤဘျါက့ၤအီၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးပအိၣ်စ့ၢ်ကီးဒီးပဝဲၢ်စီဂ့ၤလီၤ. ပသ့ၣ်ညါဘၣ်လၢပနၢ် ပဝဲၢ်တဂၤအံၤ အိၣ်ဒီးတၢ်ဂံၢ်စၢ်ဘါစၢ်လီၤ. တၢ်ဆူးတၢ်ဆါမ့ၢ်တၢ်ဒ်လဲၣ်ဒ်ပတသ့ၣ်ညါဘၣ်, ဘၣ်ဆၣ်ပပာ်ထီၣ်လၢပၢ်ယွၤအမဲာ်ညါ, ပၢ်ယွၤကသးအိၣ်ဒီးမၤဘူၣ်မၤဘျါက့ၤ တၢ်ဆူးတၢ်ဆါလၢအတူၢ်ဘၣ်ခီၣ်ဘၣ်ဝဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ ဘါထုကဖၣ်စ့ၢ်ကီးလၢပ မိၢ်ဒိၣ်ထူအ့မိၢ်နီၢ်ကစၢ်ဒၣ်ဝဲလီၤ. အဝဲဒၣ်စ့ၢ်ကီးအိၣ်ဒီးတၢ်ဂံၢ်စၢ်ဘါစၢ်လၢမ့ၢ်ကလံၤလီၤ. ကဘၣ်သ့ဝဲဒၣ်အကလံၤ မ့ၢ်တၢ်ကီဒိၣ်မးလီၤ. တုၤမ့ၢ်ပှၤသ့အကလံၤလံန့ၣ်ဒီး တၢ်အိၣ်မူလၢဟီၣ်ခိၣ်န့ၣ် 50 50 လီၤ. တနီၤဒၣ်လဲာ် 50 န့ၣ်တအိၣ်ဘၣ်. အဃိဒီးပၢ်ဧၢ, တၢ်လၢပမိၢ်ဒိၣ်တဂၤအံၤတူၢ်ဘၣ်ဝဲန့ၣ်ဒီး ပၢ်ဧၢ, ပပာ်ထီၣ်လၢနမဲာ်ညါလီၤ. သးအိၣ်ဒံးအီၤ, မၤဘူၣ်မၤဘျါတၢ်လၢအဝဲဒၣ်တူၢ်ဘၣ်ခီၣ်ဘၣ်ဝဲသ့ၣ်တဖၣ်, ဒီးဟ့ၣ်ဂံၢ်ဟ့ၣ်ဘါဘၣ်က့ၤအီၤ, ဒီးအဒိၣ်ကတၢၢ်လီၤ. အဝဲဒၣ်လၢတၢ်တူၢ်ဘၣ်ဒံးအဃိန့ၣ်ဒီး ကအိၣ်ဒီးတၢ်သူၣ်လီၤဘှံးသးလီၤဒီး ယွၤကဟ့ၣ်ဂံၢ်ဟ့ၣ်ဘါက့ၤအီၤ, အဒိၣ်ကတၢၢ်တၢ်လၢအလၢာ်ဘူးလၢာ်စ့ၤသ့ၣ်တဖၣ်စ့ၢ်ကီး ကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤထူထူတီတီလၢပမိၢ်ဒိၣ်တဂၤအံၤ အတၢ်တူၢ်ဘၣ် ခီၣ်ဘၣ်တၢ်ဆူးတၢ်ဆါဝဲအံၤ အပူၤကစၢ်ကမၤတၢ်လီၤလး, ဒီးကအိၣ်ဆူၣ်အိၣ်ချ့ထီၣ်က့ၤလၢယွၤအတၢ်ဆိၣ်ဂ့ၤဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးန့ၣ်လီၤ. ပနၢ်ဟူဘၣ်စ့ၢ်ကီးလၢပပုၢ်ဒ့မုၣ်ကရမံလီၤ. မဟါတနွံပလဲၤဘါသကိးယွၤလၢဟံၣ်ဒီးအိၣ်ဆူၣ်အိၣ်ချ့, သနာ်က့ဒီးတနံၤအံၤပနၢ်ဟူဘၣ် လၢအဝဲဒၣ်အိၣ်တဆူၣ်အိၣ်ဒီနွံလံ. အဝဲမ့ၢ်တၢ်လီၤဖျဲၣ်လီၤဟိလၢပဝဲပှၤမၤတၢ်သးခုကစီၣ်သ့ၣ်တဖၣ် ပတၢ်ဂံၢ်စၢ်ဘါစၢ် လၢပတၢ်တုၤအိၣ်ဘၣ်ထွဲလိာ်သကိးပသးလီၤ. အဃိဒီးပၢ်ဧၢ, ဝံသးစူၤကတဲာ်ကတီၤက့ၤတၢ်ဆိၣ်ဂ့ၤလၢပပုၢ်ဒ့မုၣ်တဂၤအံၤ တၢ်ဆူးတၢ်ဆါလၢအမၤတံာ်တာ်အီၤလၢအမ့ၢ် တၢ်ဘ့ၣ်ကိၣ်ညၣ်အူတၢ်တကံပိဝံသ့ၣ်တဖၣ်အံၤန့ၣ်ဒီး ကစၢ်ဖိခွါယ့ၣ်ၡူးခရံာ်မ့ၢ်အဝဲဒၣ်ကဒိးန့ၢ်က့ၤ တၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ ဒီးအိၣ်ဆူၣ်အိၣ်ချ့ မူမၤလၤကပီၤဘၣ်ကစၢ် ဒ်မ့ၢ်သးစၢ်တဂၤအသိး ကစၢ်ဆိၣ်ဂ့ၤအီၤ အိၣ်ဒီးတၢ်တိာ်သ့ၣ်တဖၣ်လီၤ. ကစၢ်ကတဲာ်ကတီၤဒီးမၤလၢမၤပှဲၤန့ၢ်ဘၣ်စ့ၢ်ကီးအီၤန့ၣ်တက့ၢ်. ဒ်န့ၣ်အသိးဘါထုကဖၣ်စ့ၢ်ကီးလၢပုၢ်သရၣ်ကျိာ်ဝါလီၤ. အဝဲဒၣ်ဘၣ်လဲၤခီဖျိဒီးတၢ်ဘ့ၣ်ကိၣ်ညၣ်အူတၢ်တကံပိဝံအံၤန့ၣ်ဒီးအိၣ်လံတနွံလံ. ကစၢ်ကတဲာ်ကတီၤတၢ်ဆိၣ်ဂ့ၤလၢအဂီၢ် မၤဘူၣ်မၤဘျါန့ၢ်ဘၣ်က့ၤ ကသံၣ်ကသီအီပှဲၤစဲးကဘၣ်လီၤစၢ် ဘူၣ်က့ၤဘျါက့ၤ မ့ၢ်ပှၤမၤလိတၢ် အဃိဒီးဘၣ်ဖးလံာ်ဖးလဲၢ် ဘၣ်ကွဲးတီၣ်ထီၣ်ကွဲးလံာ်လဲၢ်န့ၣ်ဒီး မ့ၢ်တၢ်ဆၢကတီၢ်လၢကဘၣ်ဟ့ၣ်ဝဲ အဃိဒီးကစၢ်ကဟ့ၣ်ဂံၢ်ဘါဘၣ်က့ၤ ပပုၢ်သရၣ် ဒီးမၤဘူၣ်မၤဘျါက့ၤတၢ်ဆူးတၢ်ဆါလၢအမၤတံာ်တာ်အီၤသ့ၣ်တဖၣ် ဖိမုၣ်ဖိခွါခံဂၤ ဘၣ်ဆှၢထီၣ်ဆှၢလီၤကၠိလၢဖိခွါတဂၤ မိၢ်ဘၣ်အံးထွဲကွၢ်ထွဲက့ၤဖိ မ့ၢ်တၢ်ကီခဲလီၤ. ခဲအံၤဒီးမူခိၣ်တၢ်စူၤထံ ကိၢ်လၢစူၤလၢအဃိဒီးမ့ၢ်တၢ်ကီတၢ်ခဲ အဃိဒီးကစၢ်ဆိၣ်ဂ့ၤက့ၤ ပုၢ်သရၣ် ဒီးပုၢ်သရၣ်မုၣ်ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢအဆိအချ့ဒီး လၢတၢ်သးခုကစီၣ်တၢ်ဖံးတၢ်မၤကမူ ဒီးလဲၤဘၣ်ဒံးဝဲအါန့ၢ်ဒိၣ်န့ၢ်ဒံးဒီး ဘါထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီး ပုၢ်သရၣ်ကျိာ်စ့ၢ်ကီးန့ၣ်လီၤ. ဒ်န့ၣ်အသိးပၢ်ဧၢ, စံးဘျုးကစၢ်ဒိၣ်မးလီၤ. ပသ့ၣ်ညါဘၣ်လၢ ဒ်ပဘါထုကဖၣ်တ့ၢ်လီၤ. ဖိခွါအံၤကျိာ်မူနီၢ်ကစၢ်ဒၣ်ဝဲန့ၣ်ဒီး သးအဖျၢၣ် တၢ်ဆါန့ၣ်ဒီး မဟါတနံၤမုၢ်ဃုနံၤ တၢ်လဲၤဒီးမၤကွၢ်က့ၤတၢ်ခဲလၢာ်ဘၣ်လီၢ်ဘၣ်စးလံအဃိဒီး ပစံးဘျုးပၢ်ယွၤဒိၣ်မး ဒီးပၢ်ယွၤကဆိၣ်ဂ့ၤက့ၤ ဖိတဂၤအံၤစ့ၢ်ကီး ကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤလၢအဂီၢ် ဒီးကစၢ်ကမၤဘျါက့ၤ တၢ်ဆူးတၢ်ဆါလၢအမၤတံာ်တာ်အီၤသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးပၢ်ဧၢ, ဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးဒံး ပၢ်သရၣ်ဒိၣ်စၢ်မူလီၤ. ပသ့ၣ်ညါဘၣ်လၢသူၣ်ဒုဒီးလဲဝဲဒၣ်လံ ဒီးပသ့ၣ်ညါလၢစံၣ်လီၤဘၣ်လၢတၢ်ဆါဟံၣ်လံ. သနာ်က့ဒီးကဘၣ်တၢ်မၤကွၢ်က့ၤဒံးအီၤလၢအကတီၢ် ဒီးအကတီၢ်ဒ်ကသံၣ်သရၣ်သ့ၣ်တဖၣ်ပာ်ပနီၣ်ဝဲအသိးအဃိဒီး ပဘါထုကဖၣ်ဆၢဂ့ၤဆၢဝါက့ၤလၢပပၢ်သရၣ်ဒိၣ်တဂၤအံၤ မ့ၢ်ပှၤအဲၣ်တၢ်သးခုကစီၣ်, ဒီးမ့ၢ်ပှၤတဂၤလၢဟ့ၣ်လီၤအသးလၢတၢ်သးခုကစီၣ် ဖဲအိၣ်ဆူၣ်အိၣ်ချ့ဒီးတၢ်ဆၢကတီၢ်ဂ့ၤအခါ ဟဲက့ၤတုၤအိၣ်ပှၤ ပလဲၤသကိးဘၣ်လၢကစၢ်တၢ်သးခုကစီၣ်တၢ်ဖံးတၢ်မၤ လၢကစၢၢ်ခိၣ်ကလိကျါ မ့ၢ်ဒိတဲာ်လၢပမဲာ်ညါလီၤ. အဃိဒီးကစၢ်ဆိၣ်ဂ့ၤက့ၤ ပပၢ်သရၣ်တဂၤအံၤဒီး ကစၢ်ကမၤဘျါက့ၤတၢ်ဆူးတၢ်ဆါ သူၣ်လၢအဆီတလဲဝဲခဲအံၤန့ၣ်ဒီး ကမ့ၢ်တၢ်လၢအဘၣ်လီၢ်ဘၣ်စးက့ၤဒီးအနီၢ်ခိဒီတဂၤညါဒီး ကအိၣ်ဆူၣ်အိၣ်ချ့ထီၣ်က့ၤ ဟ့ၣ်က့ၤတၢ်ဂံၢ်တၢ်ဘါ ဒီးကလံၤမ့ၢ်ဂ့ၤ တၢ်အဂုၤအဂၤလၢ ဘၣ်တၢ်မၤကွၢ်ခဲလၢာ်စ့ၢ်ကီး ကအိၣ်ဒီးအဂံၢ်အဘါအိၣ်ဆူၣ်အိၣ်ချ့အဂီၢ် ပထုကဖၣ်ဆၢဂ့ၤဆၢဝါက့ၤ ပပၢ်သရၣ်ဒိၣ် ဃုာ်ဒီး ဟံၣ်ဖိဃီဖိဒူၣ်ဖိထၢဖိလၢဘၣ်ထွဲဒီးအီၤသ့ၣ်တဖၣ်စ့ၢ်ကီး ကစၢ်ဆိၣ်ဂ့ၤဆိၣ်ဝါ ကဘၣ်ဘျုးဘၣ်ဖှိၣ် ဘၣ်ဆိၣ်ဂ့ၤဆိၣ်ဝါလၢယွၤ ဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ ဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးဒံး ပဝဲမုၢ်ကပြုၢ်မူစ့ၢ်ကီးလီၤ. သ့ၣ်ညါလၢအဝဲဒၣ်စ့ၢ်ကီးအိၣ်ဒီးသူၣ်တၢ်ဆူးတၢ်ဆါလီၤ. ကစၢ်ကတဲာ်ကတီၤတၢ်ဆိၣ်ဂ့ၤ ဒီးမၤဘူၣ်မၤဘျါန့ၢ်ဘၣ်တၢ်လၢအတူၢ်ဘၣ်ခီၣ်ဘၣ်ဝဲသ့ၣ်တဖၣ်, ဒီးဒ်န့ၣ်အသိးပညါကညီစဲးစ့ၢ်ကီးအိၣ်စ့ၢ်ကီးဒီး ဆီးချိုသွေးချို လီၤ. ပနၢ်ဟူဘၣ်လၢမၤကအခီၣ်ညီၣ် ဒီးပမၤစၢၤဒ်တသ့ဘၣ်. ကစၢ်ကတဲာ်ကတီၤတၢ်ဆိၣ်ဂ့ၤဒီးမၤဘူၣ်မၤဘျါန့ၢ်တၢ်ဆူးတၢ်ဆါလၢအတူၢ်ဘၣ်ခီၣ်ဘၣ်ဝဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးဟံၣ်ဖိဃီဖိလၢကစၢ်ဟ့ၣ်အဝဲသ့ၣ်တဖၣ်စ့ၢ်ကီး လၢပှၤထံပှၤကီၢ်လီၤ. ဘၣ်ဖံးဘၣ်မၤတၢ်လၢမုၢ်ဆါအိၣ်လၢမုၢ်နၤအိၣ် ကစၢ်ဆိၣ်ဂ့ၤဆိၣ်ဝါလၢတၢ်လဲၤတၢ်က့ၤတၢ်ဖံးတၢ်မၤခဲလၢာ်အပူၤ ကဘၣ်ဘျုးဘၣ်ဖှိၣ် ဘၣ်ဆိၣ်ဂ့ၤဆိၣ်ဝါလၢယွၤအဂီၢ် ထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးန့ၣ်လီၤ. ဒ်န့ၣ်အသိးပၢ်ဧၢ, ဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးဒံး ပှၤဘၣ်ဆူးဘၣ်ဆါအဂုၤအဂၤသ့ၣ်တဖၣ်န့ၣ်လီၤ. ပသ့ၣ်ညါလီၤ ပမၤမ့ၢ်ဒိၣ်နီၢ်ကစၢ်ဒၣ်ဝဲအပူၤကွံာ်အိၣ်လၢတၢ်ဘ့ၣ်ကိၣ်ညၣ်အူဒီးလၢကစၢ်ဘျုးဖှိၣ်ဒီးအဝဲဒၣ်စံၣ်လီၤဘၣ်တၢ်ဆါဟံၣ်အိၣ်ဆူၣ်အိၣ်ချ့ထီၣ်လံ. မ့မ့ၢ်ပမၤမ့ၢ်လ့ဒုဒီးပသ့ၣ်ညါလီၤ, ပသ့ၣ်ညါအဝဲဒၣ် အိၣ်ဒီးအယံာ်ဘျါလ့ဘဲနၤဒီးခဲအံၤဘၣ်အိၣ်ဒီး နီၢ်ခိတၢ်ဂံၢ်စၢ်ဘါစၢ်လၢတၢ်ဘ့ၣ်ကိၣ်ညၣ်အူသ့ၣ်တဖၣ်မၤတံာ်တာ်အီၤ ဒီးတကပၤန့ၣ်ခီဖျိလၢအယံာ်ဘျါလ့ဘဲနၤအဃိဒီး မ့ၢ်တၢ်ကီဒိၣ်မးလၢတူၢ်ဘၣ်ခီၣ်ဘၣ်ဝဲလီၤ. ကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤ ဒီးစံၣ်လီၤဒ်စံၣ်လီၤဘၣ်တၢ်ဆါဟံၣ်ဒ်နာ်က့ဒီး တအိၣ်ဆူၣ်ထီၣ်ဒံးဂ့ၤဂ့ၤဘၣ်ဘၣ်ဘၣ်အဃိဒီး ကစၢ်ကမၤဘျါက့ၤ မၤမ့ၢ်အဖျဲၣ်နီၢ်ကစၢ်ဒၣ်ဝဲတၢ်ဆူးတၢ်ဆါလၢတူၢ်ဘၣ်ခီၣ်ဘၣ်ဝဲသ့ၣ်တဖၣ်အံၤ ဒီးလၢယွၤအတၢ်ဆိၣ်ဂ့ၤအဃိဒီး ကအိၣ်ဆူၣ်အိၣ်ချ့ထီၣ် ဒီးမူမၤဘၣ်ဒံး ယွၤအတၢ်ဖံးတၢ်မၤအဂီၢ် ဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးန့ၣ်လီၤ. ထုကဖၣ်ဆၢဂ့ၤဆၢဝါက့ၤ ပဝဲသရၣ်လုၢ်ဒိၣ်လီၤ. ဒ်မ့ၢ်ဟံၣ်ခိၣ်တဂၤအသိး ဘၣ်ပၢဆှၢတၢ် ဘၣ်သုးကျဲၤတၢ်တကပၤဒီး ဒ်ကၠိခိၣ်တဂၤအသိးအဃိဒီး ကစၢ်ဆိၣ်ဂ့ၤအီၤ, ကစၢ်ကဟ့ၣ်ဂံၢ်ဟ့ၣ်ဘါဘၣ်ကတိၤကသွံတၢ်ဒီးအီၤစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိး ဘါထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီးဒံးပပၢ်ဆၣ်လီၤ. သ့ၣ်ညါလၢအဝဲဒၣ်ဒ်ဒီး နၢ်ဟူဘၣ်ထီဘိန့ၣ် ဘၣ်တြီဒၣ်တၢ်သွံၣ်လီၤ. အဃိဒီးပၢ်ဧၢ, ကတဲာ်ကတီၤတၢ်ဆိၣ်ဂ့ၤလၢအဂီၢ် သွံၣ်လၢအဒိးန့ၢ်ဝဲသ့ၣ်တဖၣ်အံၤ ဒ်ဒီးမ့ၢ်ဒၣ်ပှၤကညီအသွံၣ်လီၤ. ဘၣ်ဆၣ်လၢယွၤအတၢ်ဆိၣ်ဂ့ၤအဃိဒီး ကမ့ၢ်တၢ်လၢအမၤနၢၤကွံာ်သွံၣ်အဃၣ်သ့ၣ်တဖၣ် လၢအတဂ့ၤလၢအအိၣ်လၢအပူၤသ့ၣ်တဖၣ် ဒီးအဝဲဒၣ်ကဒိးန့ၢ်က့ၤသးအဂံၢ်ဘါနီၢ်ခိဂံၢ်ဘါလၢပှဲၤ ဒီးဒ်မ့ၢ်တ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်ဒီး မ့ၢ်ပၢ်လုၢ်ဒိၣ်ပှ့ၤဒိၣ်လၢသူၣ်လၢသးတဂၤအသိးန့ၣ်ဒီး ပထုကဖၣ်ဆၢဂ့ၤဆၢဝါက့ၤ ယွၤအတၢ်သးကညီၤအဃိဒီးကဘူၣ်က့ၤဘျါက့ၤ အိၣ်ဆူၣ်အိၣ်ချ့ထီၣ်က့ၤအီၤ ဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးန့ၣ်လီၤ. ဘါထုကဖၣ်စ့ၢ်ကီးလၢဖံဒူအဂီၢ်လီၤ. တၢ်ဟူဘၣ်လၢအိၣ်ဒၣ်လၢလီၢ်မံခိၣ်လီၤ ဒီးပသ့ၣ်ညါစ့ၢ်ကီးလၢ အိၣ်လၢမံတုာ်ပှၢ်တီၢ်လံအဃိဒီး မ့ၢ်တၢ်ကီတၢ်ခဲလီၤ. ကစၢ်ဆိၣ်ဂ့ၤ ဒီးမၤဘူၣ်မၤဘျါက့ၤတၢ်လၢအတူၢ်ဘၣ်ခီၣ်ဘၣ်သ့ၣ်တဖၣ် လၢသးနံၣ်လါပူၤအံၤ ကအိၣ်မူသးဝးဘၣ်ဒ်လၢဖိသိလံၤလၢထံၣ်ဘၣ်ဖိလံၤသ့ၣ်တဖၣ်လဲၤတၢ်လၢတၢ်မ့ၢ်တၢ်တီကျဲ ဘါထုကဖၣ်ဆၢဂ့ၤဆၢဝါက့ၤ လၢဖံဒူအဂီၢ်စ့ၢ်ကီးလီၤ. ဘါထုကဖၣ်ဆၢဂ့ၤဆၢဝါက့ၤလၢဖံကၠိၣ်လီၤ. နၢ်ဟူဘၣ်လၢဘၣ်အိၣ်လၢတၢ်ဆါဟံၣ်လီၤ. ကစၢ်ကတဲာ်ကတီၤတၢ်ဆိၣ်ဂ့ၤ ဒီးမၤဘူၣ်မၤဘျါက့ၤ တၢ်ဆူးတၢ်ဆါလၢအတူၢ်ဘၣ်ခီၣ်ဘၣ်ဝဲသ့ၣ်တဖၣ် အိၣ်လၢသးနံၣ်လါလံ ထုကဖၣ်ဆၢဂ့ၤဆၢဝါက့ၤ ဖံကၠိၣ်နီၢ်ကစၢ်ဒၣ်ဝဲ ကစၢ်ကတဲာ်ကတီၤတၢ်ဆိၣ်ဂ့ၤလီၤလိၢ်လီၤဒီး ဘူၣ်က့ၤဘျါက့ၤအဂီၢ် ဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးန့ၣ်လီၤ. ဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးဒ်ပၢ်ဒ့ၣ်နီၢ်ကစၢ်ဒၣ်ဝဲလီၤ. မ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်တဂၤ လၢလဲၤလၢညါအိၣ်လၢညါလီၤ. ဘၣ်လဲၤခီဖျိဒီးကလံၤအတၢ်ဆါဟံၣ်န့ၣ်ဒီး အနံၣ် 10 ဘျဲၣ်လံ. ပၢ်ဧၢ, လၢတၢ်လဲၤခီဖျိဒ်သိးမ့ၢ်တၢ်သူၣ်လီၤဘှံးသးလီၤတီၤလီၤ. ခဲအံၤဘၣ်လဲၤခီဖျိစ့ၢ်ကီးဒီး ဆံၣ်တၢ်ဆူးတၢ်ဆါသ့ၣ်တဖၣ်လီၤ. ခီဖျိလၢဆံးကဲးအဃိတဘျီတခီၣ်ဆံးတထီၣ်ဘၣ်. အဃိဒီးပၢ်ဧၢ, ကတဲာ်ကတီၤတၢ်ဆိၣ်ဂ့ၤဒီးမၤဘျါက့ၤပပၢ်တဂၤအံၤ တၢ်ဆူးတၢ်ဆါလၢတူၢ်ဘၣ်ခီၣ်ဘၣ်ဝဲသ့ၣ်တဖၣ် ဒီးလၢယွၤအတၢ်ဆိၣ်ဂ့ၤအဃိဒီး အဝဲဒၣ်ကဘူၣ်က့ၤဘျါက့ၤအိၣ်ဆူၣ်အိၣ်ချ့အုၣ်ဘၣ်ဒံးအသး လၢယွၤမၤတၢ်အဒိၣ်လၢအဂီၢ် ဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးန့ၣ်လီၤ. ထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး ပှၤဘၣ်ဆူးဘၣ်ဆါအဂုၤအဂၤသ့ၣ်တဖၣ်လီၤ. တနီၤလၢသွံၣ်အတၢ်ဆူးတၢ်ဆါအိၣ်အသိး တနီၤအိၣ်လၢကလံၤအတၢ်ဆါ, တနီၤလၢကလံၤအတၢ်ဆါအိၣ်အသိး တနီၤအိၣ်လၢသးအတၢ်ဆါ, တနီၤလၢသးအတၢ်ဆါအိၣ်အသိး တနီၤအိၣ်လၢကဖုအတၢ်ဆါ, တနီၤအိၣ်လၢပှံၢ်တၢ်ဆါ, တနီၤန့ၣ်ဒီးအိၣ်လၢ ခိၣ်နူာ်အတၢ်ဆါ, တနီၤအိၣ်လၢမဲာ်ချံအတၢ်ဆါ, တၢ်ဆူးတၢ်ဆါလၢမုၢ်မဆါတနံၤဟဲပၢၢ်ထီၣ်ဝဲအါမးလီၤပၢ်ဧၢ. ပှၤကူၣ်ဘၣ်ကူၣ်သ့အါထီၣ်, ကသံၣ်ဟဲပၢၢ်ထီၣ်အါထီၣ်လံၤလံၤ, ပှၤဆူးပှၤဆါသ့ၣ်တဖၣ်စ့ၢ်ကီးအါထီၣ်, တၢ်ဆူးတၢ်ဆါသ့ၣ်တဖၣ်စ့ၢ်ကီးအါထီၣ်လီၤ. ဟဲအသးလၢကျဲဒ်လဲၣ်ဒီး ပတနၢ်ပၢၢ်ဘၣ်. ဘၣ်ဆၣ်သတးလၢပသ့ၣ်ညါတမံၤန့ၣ်ဒီး ပမ့ၢ်အိၣ်လၢခရံာ်အပူၤန့ၣ် ပဘျါက့ၤလၢနီၢ်ခိတကးဘၣ်, ဘျါက့ၤလၢသူၣ်လၢသးအဂ့ၢ်ဒ်လဲၣ်. ပတမ့ၢ်ပှၤလၢအဘၣ်ဃးဒီးဟီၣ်ခိၣ်ဘၣ်အဃိန့ၣ်လီၤ. အဃိဒီးပစံးဘျုးပၢ်ယွၤ လၢပၢ်ယွၤကတဲာ်ကတီၤက့ၤ တၢ်ဆိၣ်ဂ့ၤလၢပဂီၢ် ပခီဖျိပကီယ့ၣ်ၡူးခရံာ်အဃိဒီး ပနာ်လၢပှၤလၢဘၣ်လဲၤခီဖျိဒီးတၢ်ဆူးတၢ်ဆါသ့ၣ်တဖၣ် ကိးဂၤဒဲးတုၤမ့ၢ်အထံၣ်ဒီးခရံာ် မၤန့ၢ်ခရံာ်န့ၣ်ဒီး ဘူၣ်က့ၤဘျါက့ၤလၢယွၤအတၢ်ဆိၣ်ဂ့ၤအဂီၢ် ဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးန့ၣ်လီၤ. ဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးန့ၣ် မုၣ်ကမဲဖိဃဲသ့ၣ်တဖၣ်န့ၣ်လီၤ. ပၢ်ဧၢ, အိၣ်ဝးတရံးပှၤန့ၣ်လီၤ. ခီဖျိလၢထံကီၢ်အတၢ်အိၣ်သးတၢ်ဟူးတၢ်ဂဲၤအဃိ ပၢ်တနီၤဘၣ်အိၣ်လၢတၢ်ဒုးပျီ, တနီၤဒၣ်လဲာ်လၢတၢ်လုၢ်အီၣ်နီၢ်ခိသးသမူအဃိ ဘၣ်လဲၤခီဖျိဒီးတၢ်ဘၣ်ဒိဘၣ်ထံးလၢကျိသၣ်မျိာ်ချံမဲာ်ပူၤအဃိဒီး ဘၣ်သးသမူဘၣ်လီၤဘၣ်ဟံၣ်ဖိဃီဖိဘၣ်အိၣ်လီၤတဲာ်တ့ၢ် အိၣ်ဝဲအါမးလီၤပၢ်ဧၢ. လၢပစုအတၢ်ယူၢ်ဃီ ပမၤစၢၤအီၤမ့ၢ်တတုၤထီၣ်ထီၣ်ဘးဘၣ်ဆၣ်သနာ်က့ဒီး လၢတၢ်ထုကဖၣ်အဃိဒီးပၢ်ဧၢ, သးကညီၤဒီးဒိကနၣ်ဒီး ဟ့ၣ်ဂံၢ်ဟ့ၣ်ဘါဘၣ်က့ၤ ဒီးကတဲာ်ကတီၤက့ၤတၢ်ဆိၣ်ဂ့ၤလၢမုၣ်ကမဲဖိဃဲဒ်တမ့ၢ် မုၣ်ကမဲဖိဃဲအကစၢ်, မုၣ်ကမဲဖိဃဲအပၢ်အသိးန့ၣ်ဒီး သးကညီၤဆိၣ်ဂ့ၤက့ၤ ဖိမုၣ်ဖိခွါလၢဘၣ်လဲၤခီဖျိဒီးတၢ်ဆူး မုၣ်ကမဲဖိဃဲသ့ၣ်တဖၣ် ယွၤကစၢ်ဆိၣ်ဂ့ၤ, ယွၤကစၢ်ကဟ့ၣ်ဂံၢ်ဟ့ၣ်ဘါဘၣ်က့ၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိး ဘါထုကဖၣ်ဆၢဂ့ၤဆၢဝါက့ၤ ပှၤလၢဘၣ်လဲၤခီဖျိဒီး ထံကီၢ်တၢ်ဟူးတၢ်ဂဲၤ မ့ၢ်တၢ်ဒုးတၢ်ယၤသ့ၣ်တဖၣ်န့ၣ်လီၤ. ပၢ်ယွၤဧၢ, မုၢ်မဆါတနံၤအံၤ ပှၤကညီကဒဲကဒဲဒုးလိာ်အသး, တၢ်စုကဝဲၤတဟ့ၣ်တၢ်အမုာ်အခုၣ်ဘၣ်, ပှၤသ့ၣ်ညါ ဘၣ်ဆၣ်ပှၤမၤအီၤမုာ်ဒိၣ်မးလီၤ. အဝဲမ့ၢ်တၢ်လၢမုၣ်ကီၤလံၢ်ဒဲအစုပျီၣ်ကတၢၢ်လီၤ. အဃိဒီးပၢ်ဧၢ, ဆိၣ်ဂ့ၤက့ၤ ပှၤခံဖုသၢဖုကအိၣ်ဃူအိၣ်ဖိးက့ၤဒီး မုၢ်တနံၤထံကီၢ်တဘ့ၣ်ကမုာ်ကခုၣ်ထီၣ် အဒိၣ်ကတၢၢ်လီၤ. ခီဖျိလၢတၢ်ဒုးတၢ်ယၤအဃိဒီး ပထံၣ်ဘၣ်လၢပထံဖိကီၢ်ဖိသ့ၣ်တဖၣ်ဘၣ်လဲၤခီဖျိဒီးတၢ်ကီတၢ်ခဲဒိၣ်မးလီၤ. ဘၣ်သူၣ်အသးဆူတတီၤဆူနုာ်တတီၤ, တနီၤဆူဝ့ၢ်ပူၤ, တနီၤဘၣ်အိၣ်လၢသ့ၣ်ပှၢ်ကျါ, တနီၤဒၣ်လဲာ်ထံၣ်ခိၣ်အကဒုတအိၣ် ဘၣ်အိၣ်လၢတၢ်စူၤကျါ, ဘၣ်အိၣ်လၢပစိၤကျါတၢ်ဃၣ်ကျါ အိၣ်ဝဲလၢတနၤအံၤအတီၢ်ပူၤဒၣ်လဲာ် အိၣ်စ့ၢ်ကီးဝဲန့ၣ်ဒီး ပနာ်လီၤ. အဃိဒီးပၢ်ဧၢ, ဆိၣ်ဂ့ၤက့ၤပှၤလၢဘၣ်လဲၤခီဖျိဒီးတၢ်ဒုးတၢ်ယၤ ဘၣ်သုးလီၢ်သုးကျဲ ဃ့ၢ်မှံဟးဖျိးသ့ၣ်တဖၣ် ကဲထီၣ်က့ၤလၢၢ်သဃီၤကတီၤအဂ့ၤကတၢၢ်လၢအဂီၢ် လုၢ်အီၣ်လုၢ်အီဘၣ်အီၤ ဒုးကူဒုးသိးဘၣ်အီၤ အိၣ်ဘံၣ်အိၣ်ဘၢဘၣ်အီၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးပှၤလၢဘၣ်လဲၤခီဖျိဒီးထံဒိၣ်နိယွၤလီၤ. မူခိၣ်အတၢ်စူၤထံဖိအါထီၣ်ဆံးကိဒီး ပရဲလီၢ်ကျိပှဲၤလီၤလၢ်လီၤ. အဃိဒီးပၢ်ဧၢ, ဆိၣ်ဂ့ၤက့ၤထံဖိကီၢ်ဖိလၢဘၣ်လဲၤခီဖျိဒီးထံဒိၣ်နိယွၤသ့ၣ်တဖၣ်လီၤ. ဆိၣ်ဂ့ၤက့ၤအဝဲသ့ၣ်တဖၣ် တနီၤလုၢ်အီၣ်ဒၣ်အသးသမူလၢတၢ်ထူစံာ်မၤဝဲလီၤ. ထံဒိၣ်အဃိဒီးဘုသံလၢာ်လံ. တနီၤလုၢ်အီၣ်နီၢ်ခိသးသမူလၢတၢ်မၤဆီၣ်ကရၢၢ်လီၤ. မူခိၣ်စူၤထံဒိၣ်ဒီးကၢၢ်လၢ် ဒီးတၢ်မုာ်တၢ်ဘိလီၤဂုာ်လီၤပှီၢ်ဟးဂူာ်ဟးဂီၤအိၣ်အါမးန့ၣ်လီၤ. ပဃ့ကညးပၢ်ယွၤလၢပၢ်ယွၤကဆိၣ်ဂ့ၤက့ၤပဝဲထံဖိကီၢ်ဖိလၢ ဘၣ်လဲၤခီဖျိဒီးန့ဆၢၣ်တၢ်မၤဟးဂီၤသ့ၣ်တဖၣ်အံၤစ့ၢ်ကီးန့ၣ်ဒီး ကစၢ်ကဟ့ၣ်ဂံၢ်ဘါဘၣ်က့ၤ ကတိၤကသွံတၢ်ဒီးစ့ၢ်ကီးန့ၣ်တက့ၢ်. ပှၤလၢဘၣ်လဲၤခီဖျိဒီးဟီၣ်ခိၣ်ဟူးလီၤ. ပၢ်ဧၢ, ပစံးဘျုးနၤလၢပအိၣ်ဒီးနကလုၢ်ကထါအဃိဒီး ပတကမၢကမၣ်ဘၣ်. ကမၤအသးန့ၣ် ကမၤအသးလီၤ. ဟီၣ်ခိၣ်ဟူးဆူတပူၤဆူနုာ်တပူၤ တၢ်လီၢ်အါပူၤအါတီၤဘၣ်လဲၤခီဖျိလီၤ. တမ့ၢ်ထဲပထံပကီၢ်ဘၣ်. အဃိဒီးဆိၣ်ဂ့ၤက့ၤထံဖိကီၢ်ဖိ လၢဘၣ်လဲၤခီဖျိဒီးဟီၣ်ခိၣ်ဟူး, ဘၣ်သုးလီၢ်သုးကျဲ, ဘၣ်လဲၤခီဖျိဒီးဟီၣ်ခိၣ်ဟူးတၢ်လီၤမုၢ်လီၤမၢ်သ့ၣ်တဖၣ် ယွၤကဟ့ၣ်ဂံၢ်ဟ့ၣ်ဘါဘၣ်က့ၤန့ၣ်တက့ၢ်. ဒီးဒ်န့ၣ်အသိးလီၤ ပကွၢ်က့ၤလၢကီၢ်မုၢ်နုာ်တဖၣ်စ့ၢ်ကီးန့ၣ်ဒီး ဘၣ်လဲၤခီဖျိစ့ၢ်ကီးဒီး tsunami, ဘၣ်လဲၤခီဖျိဒီးဟီၣ်ခိၣ်ဟူး, ဘၣ်လဲၤခီဖျိဒီးထံထီၣ်, ဘၣ်လဲၤခီဖျိတၢ်အကလုာ်ကလုာ်အိၣ်စ့ၢ်ကီးလီၤ. အဃိဒီးတမ့ၢ်လၢတၢ်အလီၤဆီထဲပထံဖိကီၢ်ဖိဘၣ်. ထံကီၢ်အါဘ့ၣ်ဘၣ်လဲၤခီဖျိ ဒ်န့ၣ်အသိးတၢ်ဒုးတၢ်ယၤစ့ၢ်ကီးလီၤ. ပထံပကီၢ်အိၣ်ဒၣ်ပှၤ ထံဖိကီၢ်ဖိဒုးလိာ်အသးလီၤ. ထံဂုၤကီၢ်ဂၤကီၢ်တဘ့ၣ်ဒီးတဘ့ၣ် တၢ်ဒုးတၢ်ယၤအဃိဒီး ကျိသၣ်မျိာ်ချံသ့ၣ်တဖၣ် လီၤပျံၤလီၤဖုးဒိၣ်မး, လီၤတဖျၢၣ်ဟီၣ်ခိၣ်ဟး, လီၤတဖျၢၣ်န့ၣ်ဒီးဝ့ၢ်ဟါမၢ်ဒီဝ့ၢ်လီၤ. အဃိဒီးမ့ၢ်တၢ်ကီဒိၣ်မးလၢမုၢ်မဆါန့ၣ် တၢ်စုကဝဲၤဆူၣ်သ့ၣ်တဖၣ်အဃိဒီး ဟီၣ်ခိၣ်တဘ့ၣ်အံၤကိၢ်ကဖးထီၣ်လံ. အဃိဒီးပၢ်ဧၢ, ဆိၣ်ဂ့ၤက့ၤထံဖိကီၢ်ဖိ လၢအိၣ်လၢထံကီၢ်ကိးဘ့ၣ်ဒဲးအပူၤ လၢဘၣ်အိၣ်လၢတၢ်ဒုးတၢ်ယၤသ့ၣ်တဖၣ် အကဒုဖီလာ်, ဘၣ်အိၣ်လၢန့ဆၢၣ်တၢ်မၤအသးသ့ၣ်တဖၣ် အဖီလာ်သ့ၣ်တဖၣ် ယွၤဧၢ, ပၢၤက့ၤဒီးဆိၣ်ဂ့ၤက့ၤတက့ၢ်. အဂ့ၢ်ဒ်လဲၣ်, မ့ၢ်နစုတၢ်ဘၣ်တ့လီၤ. နအိၣ်ဒီးတၢ်အၢၣ်လီၤလၢလၢပှဲၤပှဲၤလၢဟီၣ်ခိၣ်အံၤသုကဘၣ်ဖှီၣ်လီၤ. ဘၣ်ဆၣ်သနာ်က့ဒီး ဒ်ပမ့ၢ်ဟီၣ်ခိၣ်ဖိအသိးတဘျီတခီၣ်န့ၣ်ဒီး ဟီၣ်ခိၣ်အိၣ်လၢပပူၤအဃိဒီး ပၢ်ဝံသးစူၤပှၤတက့ၢ်. ဆိၣ်ဂ့ၤက့ၤ ဟီၣ်ခိၣ်တဘ့ၣ်အံၤ ဒီးမၤမုာ်ထီၣ်က့ၤဟီၣ်ခိၣ်တဘ့ၣ်အံၤလၢနတၢ်အဲၣ်န့ၣ်တက့ၢ်. ယွၤပကစၢ်ဧၢ, ဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးဒံး ပခရံာ်တၢ်အိၣ်ဖှိၣ်တဖုန့ၣ်လီၤ. လၢယွၤအတၢ်ဆိၣ်ဂ့ၤအဃိဒီး ဟဲအိၣ်သူၣ်လီၤအသးလၢတၢ်လီၢ်တတီၤအံၤလီၤ. ပသ့ၣ်ညါလီၤ. တၢ်အိၣ်သူၣ်လီၤအသးအခီၣ်ထံး မ့ၢ်တၢ်ကီခဲဒိၣ်မး, နးဒိၣ်မးလီၤ. ပခိၣ်ပနၢ်လၢလဲၤလၢညါအိၣ်လၢညါသ့ၣ်တဖၣ် ဘၣ်တိဖျိတၢ်လၢနီၢ်ခိအသိး, ဘၣ်တိဖျိတၢ်လၢသူၣ်လၢသး, ဒ်သိးခရံာ်တၢ်အိၣ်ဖှိၣ်တဖုအံၤကအိၣ်ဖျါထီၣ်ဝဲန့ၣ်ဒီး ပခိၣ်ပနၢ်လၢညါသ့ၣ်တဖၣ် ဘၣ်လဲၤတၢ်လၢတၢ်ကီတၢ်ခဲဒိၣ်မးလီၤ. တနီၤအိၣ်ဒံးလၢပသိးပကျါအဃိဒီးတၢ်ဘျုးဒိၣ်မးလီၤ. ကစၢ်ဆိၣ်ဂ့ၤက့ၤ ပခိၣ်ပနၢ်လၢအိၣ်လၢပသိးပကျါသ့ၣ်တဖၣ်, ပထံပထူ ကစၢ်ဆိၣ်ဂ့ၤဒံး ဟ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့မဲာ်ညါ အဲၣ်ထူစ့ၢ်ကီး ကစၢ်ဆိၣ်ဂ့ၤ ဟ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢပှဲၤ ပနၢ်ဟူဘၣ်လၢအပူၤကွံာ် ဘၣ်လဲၤပျးသးလၢဝ့ၢ်တကူၣ်လီၤ. ကစၢ်ကမၤတၢ်လီၤလးဒီး ကသံၣ်ကသီလၢဘၣ်အီဝဲသ့ၣ်တဖၣ်စ့ၢ်ကီး ကစၢ်ကတဲာ်ကတီၤမၤဘျါက့ၤအီၤ, ဒ်န့ၣ်အသိးပထံပထူစ့ၢ်ကီးဘၣ်လဲၤ ဒီးတၢ်ဂံၢ်စၢ်ဘါစၢ် ကစၢ်ကမၤဘျါအီၤ ပတုၤဖးလ့ ကစၢ်ဆိၣ်ဂ့ၤဆိၣ်ဝါ ပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢအလဲၤလၢညါအိၣ်လၢညါသ့ၣ်တဖၣ်, ဒ်န့ၣ်ပတံၤအခုၣ်ဖး ကစၢ်ဆိၣ်ဂ့ၤဆိၣ်ဝါ အဝဲဒၣ်အိၣ်ဒီးမဲဆါတၢ်ဆူးတၢ်ဆါခါယံာ်တ့ၢ်လံ, ကစၢ်ကတဲာ်ကတီၤမၤဘျါက့ၤန့ၣ်တက့ၢ်. ပခိၣ်ပနၢ်လၢအလဲၤလၢညါအိၣ်လၢညါသ့ၣ်တဖၣ် လၢတအိၣ်မူလၢၤလၢပသိးပကျါသ့ၣ်တဖၣ်စ့ၢ်ကီး အိၣ်ဒီးအဟံၣ်ဖိဃီဖိအိၣ်ဒံးလၢပသိးပကျါ ကစၢ်ဆိၣ်ဂ့ၤက့ၤ ပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်အံၤ ဖိမုၣ်ဖိခွါ ဟံၣ်ဖိဃီဖိလၢအိၣ်လီၤတဲာ်သ့ၣ်တဖၣ်စ့ၢ်ကီး ကစၢ်ဆိၣ်ဂ့ၤကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ, ဒီးပခိၣ်ပနၢ်လၢအဲၣ်တၢ်သးခုကစီၣ်အသး အအဲၣ်ယွၤ, ပျံၤယွၤ, အတၢ်ပာ်ဒိၣ်ယွၤ, အသးခံစးကလီၤကဒုဘၣ်က့ၤလၢမုၢ်မဆါတနံၤ ပဝဲသ့ၣ်တဖၣ်အလိၤအဂီၢ် မ့ၢ်ပတၢ်ဃ့ကညးနၤလီၤ. တၢ်ကတိၤအိၣ်ဝဲလီၤ. သုအိၣ်ဘၣ်အမုာ်အခုၣ်န့ၣ် ပှၤလၢအလဲၤလၢညါသ့ၣ်တဖၣ် ဘၣ်တိဖျိတၢ်ကီခဲဒိၣ်မး. အဃိဒီးပစံးဘျုးယွၤဒိၣ်မးလၢပအိၣ်ဒီးပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢ အတိဖျိတ့ၢ်တၢ်လီၤ. ဒီးပစံးဘျုးယွၤဒိၣ်မးလၢပအိၣ်ဒီးပခိၣ်ပနၢ်သ့ၣ်တဖၣ်လၢ အိၣ်ဒံးလၢပသိးပကျါဒီးကဲထီၣ်ဒံးထိၣ်မိၢ်ဟု ဆိကမိၣ်ပှၤလၢကပၢၤဒီးကဂၢၤဃာ်ပှၤဒံးအဃိတၢ်ဘျုးဒိၣ်မးန့ၣ်လီၤ. ဆိၣ်ဂ့ၤက့ၤပခိၣ်ပနၢ်သ့ၣ်တဖၣ် ပမ့ၢ်တယၢၤထီၣ်ကိးထီၣ်အမံၤခဲလၢာ် ဘၣ်ဆၣ်သနာ်က့ဒီးကစၢ်ယွၤနသ့ၣ်ညါအဝဲသ့ၣ်တဖၣ်အတၢ်ကျဲးစၢးလီၤ. မၤပှဲၤက့ၤအဝဲသ့ၣ်တဖၣ်ဒီးနတၢ်ဆိၣ်ဂ့ၤထူးတီၤန့ၣ်တက့ၢ်. ဘါထုကဖၣ်ဆၢဂ့ၤဆၢဝါက့ၤလီၤ. မုၢ်မဆါတနံၤပသ့ၣ်ညါလၢ ယွၤအတၢ်ဆိၣ်ဂ့ၤအဃိ ဒီးပအိၣ်ဒီးပှၤကွၢ်သိလၢအဂ့ၤလီၤ. ကစၢ်ဆိၣ်ဂ့ၤက့ၤ ပဝဲသရၣ်ဒိၣ်နီၢ်ကစၢ်ဒၣ်ဝဲလီၤ. လၢကစၢ်တၢ်သးခုကစီၣ်တၢ်မၤ ဘၣ်လဲၤဘၣ်က့ၤ ဘၣ်ဟ့ၣ်ခီဟ့ၣ်နီၤလီၤ. ကစၢ်ကဖှူအီၤလၢကစၢ်သးစီဆှံအစိကမီၤထူးထူးတီၤတီၤ တၢ်စံးတၢ်ကတိၤတထံၣ်လၢ်လၢ် ယွၤကအိၣ်ဒီးအီၤ ယွၤကလဲၤတၢ်ဒီးဃုာ်ဒီးဟံၣ်ဖိဃီဖိလီၤ. ဒ်ပဘါထုကဖၣ်တ့ၢ်လၢဖိခွါဖိအဂီၢ် ယွၤကမၤတၢ်လီၤလး မၤဘျါက့ၤအီၤစ့ၢ်ကီးတက့ၢ်. ဖိမုၣ်ဖိ လၢတၢ်မၤလိကတီၢ်လီၤ. ကစၢ်ကဆိၣ်ဂ့ၤအီၤတက့ၢ်. ကဲတၢ်ကူၣ်ဘၣ်ကူၣ်သ့ ဖိတဂၤတၢ်ကူၣ်ဘၣ်ကူၣ်သ့ မံးနံးတၢ်ကူၣ်ဘၣ်ကူၣ်သ့ ကပာ်လၤပာ်ကပၢၤဝဲလၢအစိၤဆၢကတီၢ် ဘါထုကဖၣ်ဆၢဂ့ၤဆၢဝါက့ၤ ဃုာ်ဒီးဟံၣ်ဖိဃီဖိ အိၣ်ဒီးပဖံလုၢ်ဒိၣ်ပှ့ၤဒိၣ် ဒီးပဖုလုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢအိၣ်ဒံးလၢပသိးပကျါလီၤ. ကစၢ်ဆိၣ်ဂ့ၤက့ၤဖံဖံ အဝဲဒၣ်တၢ်သ့တၢ်လၢ်လၢအိၣ်ဒီးလၢမ့ၢ်တၢ်ဒ့တၢ်အူ, ဒီးဒ်န့ၣ်အသိးတဘျီဘၣ်တဘျီလၢတၢ်ဟ့ၣ်ခီဟ့ၣ်နီၤယွၤကလုၢ်ကထါ မ့ၢ်ခိၣ်နၢ်လၢအကျဲးစၢးတၢ်ဂ့ၤဒိၣ်မး ဒီးကဲထီၣ်ဒိတဲာ်လၢပမဲာ်ညါလီၤ. ကစၢ်ဆိၣ်ဂ့ၤဖံဖံကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါအိၣ်ကၢအိၣ်ခိးဒံး, ဒ်န့ၣ်အသိးပဖုလၢကအိၣ်လၢဝ့ၢ်တကူၣ် ကစၢ်ဆိၣ်ဂ့ၤဟ့ၣ်တၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့အလၢပှဲၤ လၢတၢ်ဘၣ်ထွဲဒီးဖိလံၤခဲလၢာ် ကမ့ၢ်တၢ်ဘၣ်ထွဲလၢအမုာ်အခုၣ်ဒ်န့ၣ်အသိး ပမိၢ်သရၣ်မုၣ် လၢအိၣ်လၢဝ့ၢ်လၢၢ်ဒိၣ်ခရံာ်တၢ်အိၣ်ဖှိၣ်ဒ်ပှၤကွၢ်သိတဂၤအသိး မ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်လီၤ. အိၣ်လၢသးနံၣ်လါလံ. သနာ်က့ဒီးလၢကစၢ်အဂီၢ်မ့ၢ်ပှၤသံကစဲးအသိး ကစၢ်ဆိၣ်ဂ့ၤအီၤ ဃုာ်ဒီးဖိလံၤကိးဂၤဒဲး ဘါထုကဖၣ်ဆၢဂ့ၤဆၢဝါက့ၤဒီးပဒီပုၢ်ဝဲၢ်ခံခီယၢ်ဘး ကဘၣ်ဘျုးလၢယွၤန့ၣ်တက့ၢ်. ပအိၣ်စ့ၢ်ကီးဒီးပသးစၢ်တၢ်အိၣ်ဖှိၣ်သရၣ်ပုၢ်သရၣ်ဟ့ၣ်သါလီၤ. ကစၢ်ဆိၣ်ဂ့ၤအီၤဟ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အိၣ်ဒီးတၢ်တိာ်သ့ၣ်တဖၣ်လီၤ. ကစၢ်ကမၤလၢမၤပှဲၤန့ၢ်မးန့ၣ်တက့ၢ်. အပူၤကွံာ်အဝဲဒၣ်အိၣ်စ့ၢ်ကီးဒီးနီၢ်ခိတၢ်ဂံၢ်စၢ်ဘါစၢ်လၢမ့ၢ်တၢ်ဘၣ်ကိၣ်ညီကမၤတံာ်တာ်အီၤလီၤ. ဘၣ်ဆၣ်ယွၤတၢ်ဆိၣ်ဂ့ၤအိၣ်ဆူၣ်အိၣ်ချ့ ပသးခုဒိၣ်မး ကစၢ်ဆိၣ်ဂ့ၤဒံးအီၤ ကစၢ်ကသူဒံးအီၤအါန့ၢ်ဒိၣ်န့ၢ်ဒံးဒီး တၢ်ဘၣ်ထွဲဒီးသူၣ်စၢ်သးဘီၣ်မ့ၢ်တၢ်အကါဒိၣ်ဒိၣ်မးလီၤ. အဃိဒီးပၢ်ဧၢ ဆိၣ်ဂ့ၤက့ၤအဒုးကူၣ်သ့အီၤ တၢ်ဟ့ၣ်ခီဟ့ၣ်နီၤ တၢ်စံးတၢ်ကတိၤ ကလၢပှဲၤဒီးယွၤအသးစီဆှံ ဘါထုကဖၣ်ဆၢဂ့ၤဆၢဝါက့ၤ ဖံဒ့မုၣ်သရၣ်မုၣ် ဒ်အမ့ၢ်ကျဲးစၢးကရၢ ဒ်အမ့ၢ်ပိာ်မုၣ်ဝဲၤကျိၤပှၤနဲၣ်တၢ်တဂၤအသိး ကစၢ်ဆိၣ်ဂ့ၤစ့ၢ်ကီး ကစၢ်သူအီၤလီၤလိၢ်လီၤလးစ့ၢ်ကီးန့ၣ် ကစၢ်ဖှူအီၤ လၢကစၢ်သးစီဆှံ ကမ့ၢ်တၢ်လၢအကူၣ်ထီၣ်ဖးလီၤဝဲတမံၤဘၣ်တမံၤန့ၣ် ပဒိၣ်အါလၢယွၤအစုပူၤ ဃုာ်ဒီးဖိမုၣ်ဖိခွါဖိခံဂၤ ကအိၣ်ဆူၣ်အိၣ်ချ့ အိၣ်ဂံၢ်အိၣ်ဘါ တဂၤလၢတၢ်မၤလိမၤဒိးလၢတီၤဖုၣ်အကတီၢ်လံ ကစၢ်ကဟ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တဂၤဒ်ဒီးမ့ၢ်ဒံးဒၣ်ဖိသၣ် ဒီးအိၣ်ဒံးဒၣ်လၢမိၢ်ပၢ်တၢ်ကဟုကယာ်ဒံးလီၤ. ကစၢ်ဆိၣ်ဂ့ၤက့ၤ ဖိမုၣ်ဖိခွါဖိခံဂၤစ့ၢ်ကီးကအိၣ်ဆူၣ်အိၣ်ချ့ မိၢ်ပၢ်သၢဂၤလီၤ. မိၢ်ခံဂၤအိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ်လၢနလီၤ တၢ်ဆူးတၢ်ဆါလၢမ့ၢ်သွံၣ်ကၠီက့လီၤ. ကစၢ်ကတဲာ်ကတီၤမၤဘျါက့ၤ ဟ့ၣ်ဂံၢ်ဘါဘၣ် မိၢ်ဖံခံဂၤကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ ဖုပၢ်လၢအိၣ်ဒံး ကစၢ်ဆိၣ်ဂ့ၤစ့ၢ်ကီး ပှဲၤဒီးဂံၢ်ဘါအိၣ်ဆူၣ်အိၣ်ချ့ ဒီပုၢ်ဒီဝဲၢ်ခံခီယၢ်ဘး ယွၤကစၢ်ဆိၣ်ဂ့ၤထူးတီၤန့ၣ်တက့ၢ်. ဒ်န့ၣ်အသိးပအိၣ်ဒီးပိာ်မုၣ်ဝဲၤကျိၤပှၤတီခိၣ်ရိၣ်မဲ ပညါဟဲဆှၢနီၢ်ကစၢ်ဒၣ်စ့ၢ်ကီးလီၤ. ကစၢ်ဆိၣ်ဂ့ၤအီၤတက့ၢ်. ပတံၤစံးလါဒၣ်လၢသ့ၣ်ပှၢ်တၢ်ဖံးတၢ်မၤ ယွၤကစၢ်ဆိၣ်ဂ့ၤအီၤ ဘါထုကဖၣ်ဆၢဂ့ၤဆၢဝါက့ၤ ပညါဟဲဆှၢနီၢ်ကစၢ်ဒၣ်ဝဲအိၣ်ဒီးတၢ်ဂံၢ်စၢ်ဘါစၢ်သ့ၣ်တဖၣ်စ့ၢ်ကီး ဘၣ်အီကသံၣ်လီၤ. ကစၢ်ကမၤဘျါအီၤန့ၣ်တက့ၢ်. ဒ်န့ၣ်အသိးလၢဆူၣ်ချ့ဝဲၤကျိၤပူၤစ့ၢ်ကီး တပညါတိလၢတၢ်တီခိၣ်ရိၣ်မဲသုးကျဲၤတၢ်လီၤ. အဝဲဒၣ်စ့ၢ်ကီးနီၢ်ခိတၢ်ဂံၢ်တၢ်ဘါတလၢတပှဲၤဘၣ် ဘၣ်ဆၣ်သနာ်က့ဒီး မူမၤတ့ၢ်အဂ့ၤကတၢၢ်လံ. ကမူမၤဂ့ၤန့ၢ်ဒိၣ်န့ၢ်ဒံးလီၤ. ကစၢ်ဆိၣ်ဂ့ၤအီၤ တၢ်ဆူးတၢ်ဆါမၤတံာ်တာ်အီၤအိၣ်ဝဲ တဘျီတခီၣ် ပဝဲန့ၣ်ပအိၣ်ဒီးအီကံစုဖုၣ်လီၤ. အဝဲဘၣ်အိၣ်ဒီးအီကံကလၢၤ, အဝဲပအိၣ်ဒီးအီကံကလၢၤ အဝဲအိၣ်ဒီးအီကံစုဖုၣ် မ့ၢ်တၢ်ကီဒိၣ်မးလီၤ. အဃိဒီးကစၢ်ကတဲာ်ကတီၤ သူၣ်ထံကလံၤသီၣ်ဂီၤခဲလၢာ်ကဘၣ်လီၢ်ဘၣ်စးအိၣ်ဆူၣ်အိၣ်ချ့, မူမၤဘၣ်ယွၤအတၢ်ဖံးတၢ်မၤန့ၣ်ဒိၣ်န့ၢ်ဒံးလီၤ. ဒ်န့ၣ်အသိးပအိၣ်ဒီးတၢ်သူၣ်ထီၣ်ဘှီထီၣ်ပဘၣ်မူဘၣ်ဒါပတံၤထိၣ်ဖိလီၤ. ကျဲးစၢးဝဲလီၤ. ကစၢ်ဆိၣ်ဂ့ၤအီၤ အဝဲဒၣ်န့ၣ်ဒီးအကပၢၤထီၣ်အါဒိၣ်မးလီၤ. အဃိဒီးကစၢ်ကတဲာ်ကတီၤတၢ်ဆိၣ်ဂ့ၤ ဟ့ၣ်ဂံၢ်ဘါဘၣ်အီၤ လဲၤတၢ်ဒီးအီၤ ဒီးကတိၤကသံတၢ်ဒီးတၢ်သုးတၢ်ကျဲၤမ့ၢ်တၢ်အကါဒိၣ်ဒိၣ်မးလီၤ. အဃိဒီးပူၤဖျဲးဒီးတၢ်ပာ်ဒံးပာ်ကမၣ်က့ၤအီၤ ကျိၣ်မ့ၢ်တၢ်ဖံးတၢ်မၤလၢဖံးမၤဝဲတမံၤဘၣ်တမံၤ ကကဲထီၣ်လိၣ်ထီၣ်ဝဲ ဘါထုကဖၣ်ဆၢဂ့ၤဆၢဝါက့ၤ တံၤထိၣ်ဖိစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးလီၤ ဘါထုကဖၣ်ဆၢဂ့ၤဆၢဝါက့ၤ စ့ၢ်ကီးဒ်ပခးတၢ်ဝဲၤကျိၤ ပအိၣ်ဒီးပခိၣ်ပနၢ်သ့ၣ်တဖၣ်လီၤ. ကစၢ်ဆိၣ်ဂ့ၤက့ၤ ပမိၢ်ကဲမုၢ်ဂ့ၤ ပသရၣ်မုၣ်ဒါမုၣ်ဂ့ၤလီၤ. အဝဲသ့ၣ်တဖၣ်အိၣ်ဒီးတၢ်ဂံၢ်စၢ်ဘါစၢ် ကစၢ်ကမၤဘျါအီၤ ဒ်န့ၣ်အသိးပသရၣ်မုၣ်စ့ဖီလီၤ အိၣ်ဒီးတၢ်တိာ်သ့ၣ်တဖၣ်စ့ၢ်ကီး ကစၢ်ကမၤလၢမၤပှဲၤဟ့ၣ်ဂံၢ်ဘါမ့ၢ်သးစၢ်တဂၤ ဒ်န့ၣ်အသိးပအိၣ်စ့ၢ်ကီးဒီးပသရၣ်မုၣ်ထံဆၢလၢမၤသကိးတၢ် ကစၢ်ဆိၣ်ဂ့ၤအီၤ ပှဲၤဒီးဂံၢ်ဘါတၢ်အဲၣ်တီကီၢ်တဖိမုၣ်ဖိခွါ ကစၢ်ဆိၣ်ဂ့ၤအီၤတက့ၢ်. ပဒ့မုၣ်သရၣ်မုၣ်ဖီကဘိၣ် ပညါမ့ၢ်တီလၢမၤသကိးတၢ် ဒ်န့ၣ်အသိး ပဒီပုၢ်ဝဲၢ်မုၣ် လၢမ့ၢ်ၡမူၤလအမိၢ်စ့ၢ်ကီး မၤသကိးတၢ် ပသ့ၣ်ညါလီၤ. ပခိၣ်ပနၢ်သ့ၣ်တဖၣ် မ့ၢ်တၢ်လုၢ်ဒိၣ်ပှ့ၤဒိၣ် လၢပခရံာ်တၢ်အိၣ်ဖှိၣ်တဖုအံၤအဂီၢ် လၢမ့ၢ်တၢ်ဒုးဒိၣ်ထီၣ်ခိၣ်နၢ်အသီသ့ၣ်တဖၣ်အဃိ ကစၢ်ဆိၣ်ဂ့ၤက့ၤ ပခိၣ်ပနၢ်သ့ၣ်တဖၣ်လၢအလီၢ်အကျဲ သနၢၣ်ဒၣ်ဝဲစုာ်စုာ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးဒ် ပတၢ်မၤလီၢ်အသီ သံၣ်ဘှဲတတီၤလၢအမ့ၢ်ဝဲဒၣ် ဥယျာဉ်တော်လီၤ. ပခိၣ်ပနၢ်လၢလဲၤဒီးတီခိၣ်ရိၣ်မဲ သရၣ်မုၣ်ထံဆၢမ့ၢ်ဂ့ၤ, သရၣ်မုၣ်အါမ့ၢ်ဂ့ၤ, မ့ၢ်ပတံၤဒါသ့ၣ်တဖၣ် လၢတၢ်မၤသကိးဘၣ်ထွဲဒီးတၢ်မၢလီၤဖိလံၤသ့ၣ်တဖၣ် ကိးဒ်နီၢ်ဂၤဒဲး ပှၤလၢတစူၢ်တနာ်တၢ်အကျါအဃိဒီး တၢ်အိၣ်မူသကဲးပဝးမ့ၢ်တၢ်အကါဒိၣ်ဒိၣ်မးဒ်မုၢ်တဂီၤအံၤ, ယွၤကလုၢ်ကထါတၢ်မ့ၢ်တၢ်တီအသိး ကစၢ်ဆိၣ်ဂ့ၤက့ၤ ပခိၣ်ပနၢ်သ့ၣ်တဖၣ်အတၢ်အိၣ်မူ တၢ်စံးတၢ်ကတိၤကမ့ၢ်တၢ်လီၣ်ဖျါထီၣ်ယွၤအလၤကပီၤ မုၢ်တနံၤတၢ်လီၢ်တတီၤအံၤ ကမ့ၢ်က့ၤခရံာ်တၢ်အိၣ်ဖှိၣ်ဖးဒိၣ်တဖုလၢအိၣ်သူၣ်လီၤအသးအဂီၢ် ပထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးန့ၣ်လီၤ. ဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးဒ်ပလူၤသီဖီဒ်ပှၤမၤသကိးတၢ်သ့ၣ်တဖၣ် တဂၤလၢအလီၢ်အကျဲသ့ၣ်တဖၣ် ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ သးခုလၢကစၢ်တၢ်သးခုကစီၣ်တၢ်ဖံးတၢ်မၤလၢတၢ်ဖီအီၣ်တ့ၤအီၤဒ်မ့ၢ်နီၢ်မၤသးအတၢ်မၤအံၤ ယွၤကစၢ်ဆိၣ်ဂ့ၤအီၤထူးထူးတီၤတီၤတက့ၢ်. ထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးဒ် ပဖိၣ်စၢၤန့ၣ်လီၤ. ကစၢ်ဆိၣ်ဂ့ၤက့ၤပဖိၣ်စၢၤသ့ၣ်တဖၣ် တဂၤဒီးကိးဂၤဒဲး အိၣ်ဒီးအတၢ်လုၢ်အီၣ်နီၢ်ခိသးသမူ လၢသ့ၣ်ပှၢ်အတၢ်မၤအိၣ်အသိး, လၢဆိကရၢအတၢ်ဖံးတၢ်မၤအိၣ်, လၢဆိကရၢအတၢ်ဖံးတၢ်မၤအိၣ်အသိး လၢတၢ်ကူၣ်လဲၤမၤကၤ အိၣ်ဝဲဒၣ်န့ၣ်လီၤ. လၢအလီၢ်အကျဲသနၢၣ်ဒၣ်ဝဲ တၢ်ဖံးတၢ်မၤလၢဖံးမၤဝဲကိးမံၤကိးစ့ဒဲး ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢယွၤဟံၣ်ဃီကအီၣ်ကုၢ်အီပှဲၤ လၢနီၢ်ခိဒီးလၢသူၣ်လၢသးအဒိၣ်ကတၢၢ် ယွၤအတၢ်ဆိၣ်ဂ့ၤကကျၢၢ်ဘၢအဝဲသ့ၣ်တဖၣ်လၢအတၢ်လဲၤတၢ်က့ၤ တၢ်စံးတၢ်ကတိၤအပူၤ ပထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးန့ၣ်လီၤ. ပခိၣ်ပနၢ်သ့ၣ်တဖၣ် လၢအလီၢ်အကျဲသနၢၣ် ယွၤကစၢ်ဆိၣ်ဂ့ၤအီၤတက့ၢ်. ထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီးဒ် သူၣ်စၢ်သးဘီၣ်သ့ၣ်တဖၣ်လၢ မ့ၢ်ခ့ခါပှၤလုၢ်ဒိၣ်ပှ့ၤဒိၣ်အဃိဒီး ထံကီၢ်လိၣ်ဘၣ်အီၤ, ဘီမုၢ်တၢ်သးခုကစီၣ်လိၣ်ဘၣ်အီၤလီၤ. ကစၢ်လိၣ်ဘၣ်အီၤအသိး မုၣ်ကီၤလံၢ်တမံခ့လၢကမၤဟးဂီၤအီၤဘၣ်. အဃိဒီးကစၢ်ဆိၣ်ဂ့ၤက့ၤ သူၣ်စၢ်သးဘီၣ်သ့ၣ်တဖၣ်လၢသးစၢ်ဒ်အမုၢ်နံၤကသ့ၣ်ထီၣ်ထီၣ်က့ၤပှၤလၢအတ့လီၤမူမၤလၤကပီၤကစၢ် လဲၤတၢ်လၢတၢ်ဘၣ်ကစၢ်အသးအကျဲ ဖဲအအိၣ်ဆိးတၢ်တပူၤလၢ်လၢ်အပူၤ ထုကဖၣ်ဆၢဂ့ၤဆၢဝါက့ၤလီၤ. တနီၤဒ်လၢလီၢ်ကဝီၤဖဲအံၤလၢဒူသဝီခရံာ်တၢ်အိၣ်ဖှိၣ်တဖုအံၤ ဒီးလၢမိၢ်ပၢ်စုဒုၣ်ခီၣ်ထံး မူသကိးလီၤ. ကမူလၢတၢ်မ့ၢ်တၢ်တီ ဒီးလၢတၢ်ဃူတၢ်ကူၣ်ဘၣ်ကူၣ်သ့အပူၤ ကစၢ်ဆိၣ်ဂ့ၤအီၤကိးဂၤဒဲးလၢအလီၢ်အကျဲသနၢၣ်ဒၣ်ဝဲ, ဒီးတနီၤလၢထံဆၢကီၢ်ဆၢထူကီၢ်ဂၤလၢတၢ်ဃူဖံးဃူမၤ မၤလိမၤဒိးတၢ်အကတီၢ်လီၤ. ကစၢ်ဆိၣ်ဂ့ၤသုတကဲထီၣ်ဘၣ်တၢ်အမဲာ်တဂ့ၤ ကဲထီၣ်ဘၣ်တၢ်အခိၣ် ဖဲအိၣ်တၢ်လီၢ် ထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးန့ၣ်လီၤ. လၢအကျါလီၤ ပနဲၣ်ရွဲၣ်လီၤ. အဝဲဒၣ်အိၣ်ဒီးတၢ်လဲၤတၢ်က့ၤအိၣ်လၢကီၢ်ဆၢတကပၤလီၤ. ကစၢ်ဆိၣ်ဂ့ၤအီၤ လဲၤတၢ်ဒီးအီၤ ကဟုကယာ်အီၤ ဖဲအိၣ်တၢ်တပူၤလၢ်လၢ် ကမ့ၢ်ခိၣ်နၢ်တဂၤလၢအိၣ်မူကဲထီၣ်ဒိၣ်တဲာ်အဂ့ၤကတၢၢ် ဖဲအိၣ်တၢ်တပူၤလၢ်လၢ် ဘါထုကဖၣ်ဆၢဂ့ၤဆၢဝါက့ၤ, ဒီးဒ်မ့ၢ်တၢ်အိၣ်ဖှိၣ်နဲၣ်ရွဲၣ် ဒ်မ့ၢ်ပှၤနဲၣ်တၢ်တဂၤအသိး အတၢ်သုးတၢ်ကျဲၤ တမံၤတဘၣ် မ့ၢ်တၢ်လၢအကဲထီၣ်လိၣ်ထီၣ် ထုကဖၣ်ဆၢဂ့ၤဆၢဝါက့ၤလီၤ. ဒ်အဟးထီၣ်ဝဲအသိးန့ၣ်ဒီး မုၢ်တနံၤကဟဲက့ၤဝဲလီၤ. အတၢ်ဟဲက့ၤဒၣ်လဲာ် ယွၤကအိၣ်ဒီး ထံၣ်လိာ်အီၤသကိးသးပှဲၤဒီးတၢ်သးခုမူမၤဘၣ်ယွၤအတၢ်ဖံးတၢ်မၤ အါန့ၢ်ဒိၣ်န့ၢ်ဒံးလီၤ. ထုကဖၣ်ဆၢဂ့ၤဆၢဝါစ့ၢ်ကီးပတၢ်အိၣ်ဖှိၣ်နဲၣ်ရွဲၣ်လီၤ. ထုကဖၣ်ဆၢဂ့ၤဆၢဝါဖိဆံးသ့ၣ်တဖၣ်လီၤ. ခဲအံၤဖိဆံးသ့ၣ်တဖၣ် မ့ၢ်ဂ့ၤအါတက့ၢ်ပဘၣ်လဲၤခီဖျိဒီးတၢ်ဘ့ၣ်ကိၣ်ညၣ်အူသ့ၣ်တဖၣ်လီၤ. ကစၢ်ဆိၣ်ဂ့ၤက့ၤဖိဆံးသ့ၣ်တဖၣ်ခဲလၢတၢ်မၤလိမၤဒိးကတီၢ်ကိးဂၤဒဲး ကအိၣ်ဆူၣ်အိၣ်ချ့ အိၣ်ဂံၢ်အိၣ်ဘါ သးခုမၤလိတၢ်အဲၣ်တၢ်ကူၣ်ဘၣ်ကူၣ်သ့ ဖိဟုကတၢ်ကူၣ်ဘၣ်ကူၣ်သ့ မုၢ်တနံၤတၢ်ကူၣ်ဘၣ်ကူၣ်သ့ကပာ်လၤပာ်ကပီၤ ဘါထုကဖၣ်ဆၢဂ့ၤဆၢဝါက့ၤန့ၣ်လီၤ. ခရံာ်တၢ်အိၣ်ဖှိၣ်ပအိၣ်စ့ၢ်ကီး ဒီးပတီၢ်ဘျီကၠိတဖျၢၣ်လီၤ. ပသ့ၣ်ညါလီၤ မ့ၢ်တၢ်အခီၣ်ထံးလီၤ. ပကဟူပနၢ်လၢမၤသကိးတၢ်ကိးဂၤဒဲး ကအိၣ်ဒီးတၢ်အဲၣ်တၢ်ကွံတၢ်နၢ်ပၢၢ်လိာ်သး ကၠိဖိမိၢ်ပၢ်လၢဟဲပာ်အဖိကၠိကိးဂၤဒဲးစ့ၢ်ကီး ကအိၣ်ဒီးတၢ်နၢ်ပၢၢ်ကၠိတဖျၢၣ်အံၤအတၢ်လဲၤ ပကပူၤဖျဲးလီၤဒီးတၢ်ကွၢ်ဟုၣ်ကွၢ်စူၣ်တၢ်ပာ်ဒ့ၣ်ပာ်ကမၣ်အက့ၢ်အဂီၤကလုာ်မ့ၢ် ထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးန့ၣ်လီၤ. ပၢ်ယွၤဧၢ ပအိၣ်စ့ၢ်ကီးဒီး ပသိလ့ၣ်လၢပသူအီၤ လၢပှၤဘၣ်ဆူးဘၣ်ဆါအဂီၢ်မ့ၢ်ဂ့ၤ, လၢတၢ်လဲၤတၢ်က့ၤလၢတၢ်သးခုကစီၣ်တၢ်ဖံးတၢ်မၤအဂီၢ်မ့ၢ်ဂ့ၤန့ၣ်လီၤ. ကစၢ်ဆိၣ်ဂ့ၤက့ၤသိလ့ၣ်ခံခိၣ်လၢကပူၤဖျဲးတၢ်ဟးဂူာ်ဟးဂီၤက့ၢ်အဂီၤကလုာ်မ့ၢ်မ့ၢ်, ဒီးဒ်န့ၣ်အသိးပအိၣ်စ့ၢ်ကီးဒီးစဲးဖီကဟၣ်သ့ၣ်တဖၣ်လၢပသူအီၤ လၢတၢ်ဘူၣ်တၢ်ဘါအကတီၢ်န့ၣ်လီၤ. ကဟၣ်မ့ၣ်အူစဲမ့ၢ်ဂ့ၤ, ဒ်န့ၣ်အသိးတၢ်မၤဒိၣ်တၢ်ကလုၢ်မ့ၢ်ဂ့ၤ, တၢ်ဒ့တၢ်အူအပီးလီခဲလၢာ် ဃုာ်ဒီးတၢ်ဂီၤမူအဖျၢၣ်သ့ၣ်တဖၣ် ပလုၢ်ထီၣ်တ့ၢ်လံကစၢ်မ့ၢ်ကစၢ်အတၢ်လီၤ. ဘၣ်ဆၣ်သနာ်က့ခီဖျိလၢဟီၣ်ခိၣ်ဖိ ဒုးအိၣ်ထီၣ်ဝဲအဃိဒီး ဟးဂူာ်ဟးဂီၤသ့လီၤ. ဘၣ်ဆၣ်ခီဖျိပလုၢ်ထီၣ်အီၤလၢကစၢ်အဃိဒီး ကစၢ်ကသူ, ကစၢ်ကတဲာ်ကတီၤ မၤဘၣ်လီၤဘၣ်စးတၢ်ပီးတၢ်လီခဲလၢာ်, ဃုာ်ဒီး တၢ်မၤဒိၣ်တၢ်ကလုၢ် ပှၤလၢအဖီၣ်စဲးဖီကဟၣ်, ပှၤလၢအသုးကျဲၤတၢ်ဒ်မ့ၢ်ပုၢ်ဒ်မ့ၢ်သရၣ်မုၣ်, လၢအရၤလီၤယွၤကလုၢ်ကထါဃုာ်ဒီးပှၤလၢအဒိးန့ၢ်ပှၤတၢ်ဂီၤဖိမုၣ်ဖိခွါကိးဂၤဒဲး ကစၢ်ဆိၣ်ဂ့ၤလၢအလီၢ်အကျဲ သနၢၣ်ဒၣ်ဝဲလၢမၤဘၣ်ယွၤအတၢ်ဖံးတၢ်မၤအလီၤဘီလီၤမုၢ်တမံၤအံၤအဃိန့ၣ်ဒီး ပၢ်ဧၢ, ကလီၤဘှံးလီၤတီၤလၢနီၢ်ခိလၢသူၣ်လၢသးလီၤ. လိုင်မံၤတရှဲဒီး ပှၤတဲတၢ်တမျိုး အဃိဒီးမ့ၢ်တၢ်ကီဒိၣ်မးလီၤ. ကစၢ်ဆိၣ်ဂ့ၤက့ၤ ဟ့ၣ်ဂံၢ်ဘါဘၣ်က့ၤ ပုၢ်သရၣ်မုၣ် ဃုာ်ဒီးပှၤမၤသကိးတၢ်ကိးဒ်နီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးဒံး တနံၤအံၤလီၤ ပအိၣ်ဒီးပပိာ်မုၣ်ဝဲၤကျိၤ တၢ်ထုကဖၣ်တ့ၢ်နံၤ, ဒီးမိၢ်သ့ၣ်တဖၣ်လၢအဘါထုကဖၣ်မ့ၢ်ဂ့ၤ, မိၢ်သ့ၣ်တဖၣ်လၢအဖးယွၤကလုၢ်ကထါဒ်တၢ်နီၤလီၤအသိးန့ၣ်ဒီး ကစၢ်ဆိၣ်ဂ့ၤက့ၤ တနံၤအံၤတၢ်ရဲၣ်တၢ်ကျဲၤကအိၣ်ဒီးအသူးသ့ၣ်လၤကပီၤ, ကမ့ၢ်တၢ်ထုကဖၣ်အယုၢ်သ့ၣ်တဖၣ်လၢတုၤထီၣ်ဆူယွၤအခီၣ်ထံးမဲာ်ညါ ဘါထုကဖၣ်ဒီးအးလီၤစ့ၢ်ကီးပပိာ်မုၣ်ဝဲၤကျိၤ တၢ်ရဲၣ်တၢ်ကျဲၤတမံၤအံၤလၢယွၤအစုပူၤစ့ၢ်ကီးန့ၣ်လီၤ. မုၢ်ယဲၢ်နံၤပအိၣ်စ့ၢ်ကီးဒီးခရံာ်တၢ်အိၣ်ဖှိၣ်လၢအခီၣ်ထံးအနွံအသီ တၢ်ဒုးတၢ်အီၣ်တနံၤမုၢ်အတၢ်ရဲၣ်တၢ်ကျဲၤ ကစၢ်ဆိၣ်ဂ့ၤက့ၤ ပခိၣ်ပနၢ်လၢဘၣ်တီခိၣ်ရိၣ်မဲ စးလၢဂၢၢ်ထၢၣ်သၢတုၤလၢတၢ်ပာ်စီဆှံအသးတၢ်ဘူၣ်တၢ်ဘါကိးဂၤဒဲး ယွၤကဖှူအီၤလၢယွၤအသးစီဆှံစိကမီၤ ဃုာ်ဒီးပှၤလၢကဟဲဒီးပာ်စီဆှံအသးလၢတလါအံၤအတၢ်အိၣ်မူလၢကလဲၤတၢ်ဒီးယွၤကိးဂၤဒဲးစ့ၢ်ကီး ယွၤကဖှူအီၤလၢယွၤအသးစီဆှံကလီၤဘှံးလီၤတီၤလီၤ. ယွၤကဟ့ၣ်ဂံၢ်ဘါက့ၤလၢနီၢ်ခိလၢသူၣ်လၢသးလၢတၢ်အိၣ်ကတဲာ်ကတီၤသး လၢကလဲၤတၢ်လၢတနွံ တလါအံၤအဂီၢ် လၢတၢ်ဒုးတၢ်အီၣ်စ့ၢ်ကီး ကစၢ်ကဆိၣ်ဂ့ၤ တၢ်ရဲၣ်တၢ်ကျဲၤတမံၤကိးဒီးအသူးသ့ၣ်လၤကပီၤအဂီၢ် မ့ၢ်ပတၢ်ထုကဖၣ်ဒီးအးလီၤစ့ၢ်ကီး တၢ်ရဲၣ်တၢ်ကျဲၤသ့ၣ်တဖၣ်အံၤလၢယွၤအစုပူၤစ့ၢ်ကီးန့ၣ်လီၤ. စံးဘျုးကစၢ်လီၤ. ဒ်ပထုကဖၣ်တ့ၢ်အသိး ကစၢ်ကတဲာ်ကတီၤတၢ်လီၤလိၢ်လီၤလးဒီးပသ့ၣ်ညါလၢပတၢ်ဒါက့ၤ ပသရိာ်စီဆှံတဖျၢၣ်အံၤအကိလၢအမ့ၢ်ဝဲဒၣ် ကၠီပျါန့ၣ်ဒီးဝံၤဝဲဂ့ၤဂ့ၤဘၣ်ဘၣ်လီၤ. ပစံးဘျုးပၢ်ယွၤဒိၣ်မးလီၤ. ခီဖျိလၢပဒါလၢကၠီပျါအဃိန့ၣ်ဒီး ပဟဲနုာ်အီၤဒီး ခီၣ်ဖံးလီၤန့ၣ်ဒီးပကွၢ်အီၤဒီးအိၣ်ထဲမဲာ်လီၤ. အဃိဒီးပၢ်ဧၢ ဟ့ၣ်ပှၤတၢ်ကူၣ်သ့တမံၤ လၢဒ်သိးမဲာ်သ့ၣ်တဖၣ်အံၤ သုတဟဲနုာ်အီၤလၢကၠိဘါယွၤပူၤမျးကယၤပှဲၤပှဲၤတဂ့ၤအဂီၢ် မ့ၢ်ပတၢ်ဃ့ကညးပၢ်ယွၤ, ပၢ်ယွၤကဒုးကူၣ်သ့ပှၤ, ဟ့ၣ်ဂံၢ်ဟ့ၣ်ဘါပှၤ, ဒုးထံၣ်ပှၤလၢတၢ်ထံၣ်အသီဒ်သိး တၢ်ရဲၣ်တၢ်ကျဲၤတမံၤကကဲထီၣ်လိၣ်ထီၣ်အဂီၢ်စ့ၢ်ကီးန့ၣ်တက့ၢ်. ဘါထုကဖၣ် ဆၢဂ့ၤဆၢဝါစ့ၢ်ကီးဒ်ပှၤလၢ အဘူၣ်သကိးဘါသကိးယွၤဒီးပဝဲဒၣ်သ့ၣ်တဖၣ် လၢဆဲးကျိးန့ၢ်တီၤလၢအမ့ၢ် Zoom မ့ၢ်ဂ့ၤ, လၢ Facebook မ့ၢ်ဂ့ၤ, လၢ YouTube မ့ၢ်ဂ့ၤ, လၢ Telegram မ့ၢ်ဂ့ၤ, ကိးဒ်နီၢ်ဂၤဒဲး, ပၢ်ဧၢ ဆိၣ်ဂ့ၤက့ၤပခိၣ်ပနၢ်သ့ၣ်တဖၣ် လၢအလီၢ်အကျဲသနၢၣ်ဒၣ်ဝဲ တနီၤအိၣ်လၢထံလီၢ်ကီၢ်ပူၤ, တနီၤအိၣ်လၢထံဆၢကီၢ်ဆၢ, တနီၤအိၣ်လၢထံဂုၤကီၢ်ဂၤ, လၢအလီၢ်အကျဲသနၢၣ်ဒၣ်ဝဲ ဒ်သးအိၣ် ယွၤအတၢ်ဖံးတၢ်မၤလၢမ့ၢ်တၢ်သးခုကစီၣ်အတၢ်ဖံးတၢ်မၤအံၤအသိးန့ၣ်ဒီး ယွၤကသးအိၣ်က့ၤအဝဲသ့ၣ်တဖၣ်, ဒီးအတၢ်ဆၢရ့ဒီးယွၤလၢအကတီၢ်ဒီးအကတီၢ် ကဒိးန့ၢ်ယွၤအကလုၢ်ကထါလီၤတံၢ်လီၤဆဲး, ဒီးမ့ၢ်ခိၣ်နၢ်သ့ၣ်တဖၣ်လၢကဲထီၣ်တၢ်ကွၢ်လိလၢပဂီၢ်ဒိၣ်မးလီၤ. တနီၤကစးထီၣ်အတၢ်လဲၤန့ၣ်ဒီး ပာ်ဖျါထီၣ်အသးလၢကစၢ်ခီၣ်ထံးမဲာ်ညါ, တနီၤကလဲၤတၢ်လၢတနံၤအံၤန့ၣ်ဒီး အးလီၤအသးလၢယွၤအစုပူၤ, ဒီးတနီၤလၢတၢ်ဟဲက့ၤအိၣ်ဘှံးဒၣ်လဲာ်န့ၣ်ဒီး အးလီၤအသးလၢယွၤအစုပူၤအဃိဒီး ယွၤကဆိၣ်ဂ့ၤက့ၤပခိၣ်ပနၢ်သ့ၣ်တဖၣ်တဂၤဒီးကိးဂၤဒဲးလၢ အအိၣ်ဖျါထီၣ်လၢကစၢ်အခီၣ်ထံးမဲာ်ညါလၢတကတီၢ်နၣ်ရံၣ်လၢဆဲးကျိးန့ၢ်တီၤ ကစၢ်ကဆိၣ်ဂ့ၤက့ၤအဝဲသ့ၣ်တဖၣ် ကအိၣ်ပှဲၤဒီးယွၤအဘျုးအဖှိၣ် ယွၤအတၢ်ဆိၣ်ဂ့ၤဆိၣ်ဝါအဂီၢ် ပဘါထုကဖၣ်ဆၢဂ့ၤဆၢဝါက့ၤအဝဲသ့ၣ်တဖၣ် ဒီးတၢ်ဘူၣ်သကိးဘါသကိးလၢဆဲးကျိးန့ၢ်တီၤန့ၣ်ဒီး ပတမ့ၢ်လၢဘါသကိးယွၤဒီးဝံၤဘၣ်. မ့မ့ၢ်တခီထံၣ်ဝဲတၢ်အလိၣ် ယူာ်ဃီၤအစုတၢ်မၤဘူၣ်မၤတီၢ် တမ့ၢ်ထဲလၢခရံာ်တၢ်အိၣ်ဖှိၣ်တဖုအံၤအတၢ်လိၣ်ဘၣ်. လၢတၢ်သးခုကစီၣ်အတၢ်ဖံးတၢ်မၤလၢအဂုၤအဂၤ, ပှၤဘၣ်ကီဘၣ်ခဲအဂီၢ်, ဒ်န့ၣ်အသိးပှၤဃ့ၢ်မှံဟးဖျိးလၢကစၢ်တၢ်သးခုကစီၣ်အတၢ်ဖံးတၢ်မၤ, ပှၤမၤတၢ်သးခုကစီၣ်အတၢ်ဖံးတၢ်မၤအဂီၢ် အဝဲသ့ၣ်တဖၣ်အစုတဖုၣ်ဘၣ်အသိး, ပၢ်ဧၢ, သးအိၣ်အဝဲသ့ၣ်တဖၣ် ဒ်အသးအိၣ်နၤ, သးအိၣ်နတၢ်သးခုကစီၣ်အတၢ်ဖံးတၢ်မၤအသိး နကသးအိၣ်က့ၤအဝဲသ့ၣ်တဖၣ်, ဆိၣ်ဂ့ၤအဝဲသ့ၣ်တဖၣ်ဖဲအိၣ်တပူၤလၢ်လၢ်, ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢယွၤအဂီၢ် ပထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးန့ၣ်လီၤ. ဆိၣ်ဂ့ၤက့ၤ ပဝဲလၢဖဲအိၣ်ကဒုဖဲသ့ၣ်တဖၣ်စ့ၢ်ကီး ပသုတကဲထီၣ်လၢၢ်ဘၣ်တိာ်တၢ်လီၤဃံၤ လၢပှၤလၢအတူၢ်လိာ်ပှၤအဂီၢ်တဂ့ၤအဂီၢ် ဆိၣ်ဂ့ၤက့ၤပဝဲသ့ၣ်တဖၣ် ပကမူအဂ့ၤကတၢၢ်မၤအဂ့ၤကတၢၢ် ကဲထီၣ်တၢ်တိစၢၤမၤစၢၤ လၢပှၤလၢပဘၣ်ထွဲဒီးသ့ၣ်တဖၣ်အဂီၢ်န့ၣ်ဒီး မ့ၢ်ပတၢ်ထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးန့ၣ်လီၤ. ပၢ်ယွၤဧၢ, တၢ်ဘျုးဒိၣ်မး လၢနဟ့ၣ်ပှၤတၢ်ဆၢကတီၢ်လၢပကအိၣ်ဘၣ်လၢနခီၣ်ထံးမဲာ်ညါအဃိလီၤ. တၢ်ဆၢကတီၢ်လၢပအိၣ်လၢနခီၣ်ထံးမဲာ်ညါ မ့ၢ်တၢ်လၢအမုာ်ဝဲဒၣ်ဒိၣ်မးလီၤ. မုၢ်တဂီၤအံၤ တၢ်လၢပသးအိၣ်တဲနၤ ဒီးပတဲနၤသ့ၣ်တဖၣ် ပဝဲတဂၤဘၣ်တဂၤ မုၢ်တဂီၤအံၤ ပတၢ်ထုကဖၣ်အသီ မ့ၢ်လၢပသးကံၢ်ပူၤအံၤန့ၣ်ဒီး ပၢ်ဧၢ, နကဒိကနၣ်ဒီးမၤပှဲၤဘၣ်အီၤန့ၣ်တက့ၢ်. ပဝဲလၢပအိၣ်လၢနတၢ်လုၢ်စီဆှံပူၤ, ပဝဲတနီၤပမ့ၢ်ဖိသၣ်, ပဝဲတနီၤမ့ၢ်သးစၢ်, ပဝဲတနီၤပမ့ၢ်မိၢ်ပၢ်, ပဝဲတနီၤပမ့ၢ်ဖံဖု, ဒ်န့ၣ်အသိး ပဝဲတနီၤလၢပအိၣ်လၢဆဲးကျိးန့ၢ်တီၤစ့ၢ်ကီး ဒ်သးအနံၣ်အလါအသိး, ကစၢ်ဧၢ, ဆိၣ်ဂ့ၤပှၤ ဒီးကတိၤကသွံတၢ်ဒီးပှၤ, ဟ့ၣ်ဂံၢ်ဟ့ၣ်ဘါဘၣ်က့ၤပှၤ, တၢ်ဝံယိာ်ဃၢလၢအအိၣ်ဒီးပှၤသ့ၣ်တဖၣ် ပပာ်ထီၣ်လၢနလိၤ နကမၤဖှံထီၣ်က့ၤန့ၢ်ပှၤ, ဒ်သိးမုၢ်တနံၤအံၤတၢ်အိၣ်မူ ပကွၢ်ကဒါက့ၤ ပကပှဲၤက့ၤဒီးတၢ်စံးထီၣ်ပတြၢၤနဘျုးနဖှိၣ်အဂီၢ် သိၣ်လိပှၤ, လၢတနံၤအံၤတၢ်အိၣ်မူ ပသုတပီၢ်ယၢ်လီၤက့ၤပသး လၢပတၢ်စံးတၢ်ကတိၤအိၣ်မူဖံးမၤအဃိတဂ့ၤအဂီၢ် သိၣ်လိစ့ၢ်ကီးပှၤတက့ၢ်. တၢ်ဘျုးလီၤပၢ်ဧၢ, ပစံးဘျုးနၤလၢတၢ်ခဲလၢာ်အဃိလၢ နမၤဘၣ်ပှၤလၢတၢ်ဂ့ၤလီၤ. တဂီၤအံၤ တၢ်လၢပသးအိၣ်တဲနၤ ပဘါထုကဖၣ်သကိး ဆၢဂ့ၤဆၢဝါလိာ်သကိးပသးဒ်ဒီး တလၢတပှဲၤဘၣ်. နမ့ၢ်ကစၢ်လၢအိၣ်လၢလီၢ်ထီၣ်ထီ, ထံၣ်တၢ်တုၤကွၢ်တၢ်ဖျါ တုၤဒၣ်လဲာ်ပသးပတၢ်ဆိကမိၣ်ခဲလၢာ်အသိးန့ၣ်ဒီး တၢ်လၢအလိၣ်ကြၢးဒီးပှၤလူလီၤ ဒီးမၤလၢပှဲၤဒ်တၢ်ဘၣ်နသးအသိးန့ၣ်တက့ၢ်. ထဲလၢပခိၣ်ခရံာ်မံၤပဃ့နၤ စံးဘျုးနၤ ပပၢ်အိၣ်လၢဝ့ၢ်မူခိၣ်ဧၢ, အၤမ့ၣ်. အိၣ်လၢမူခိၣ်ပပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်အဟဲတက့ၢ်. ဒ်လၢမူခိၣ်အသိးန့ၣ်, မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကိၣ်လၢတနံၤအဂီၢ်တနံၤအဂီၢ်န့ၣ်, ဟ့ၣ်လီၤလၢ်ပှၤလၢမုၢ်ဆါတနံၤတက့ၢ်. ပျၢ်လၢ်ပကမၣ် ဒ်ပပျၢ်ကွံာ်ပှၤဂၤအကမၣ် အိၣ်ဒီးပှၤအသိးန့ၣ်တက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီအပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢ်ပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဧိၤဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤအဃၣ်ဃၣ်လီၤ. အၤမ့ၣ်. ဆူနၤပသး ခုၣ်ကျ့ထီၣ်မဲာ် လၢနၤပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ်ဧၢ, ပတၢ်မုၢ်လၢ် ပလၢပလ့ပတိၢ်မ့ၢ်နၤ. ဟဲဖိဟဲလံ, ဟဲပာ်ဖှိၣ်ဟဲ. ဟဲလံ. စံးပျၢ်တၢ်မ့ၢ်သး Happy birthday မ့ၢ်ဘျီ, Happy long life မ့ၢ်ဘျီ ပကတဲ Happy New Day ဘၣ်တဲခဲကယဲၢ်ခါန့ၣ် မ်ယွၤဆိၣ်ဂ့ၤနၤဒီးကွၢ်က့ၤနၤတက့ၢ်. မ်ယွၤဒုးကပီၤထီၣ်နၤလၢအမဲာ်, ဒီးဒုးဘၣ်နၤလၢဘျုးဖှိၣ်တက့ၢ်. မ်ယွၤပာ်ထီၣ်အမဲာ်လၢနလိၤ, ဒီးဟ့ၣ်လီၤနၤလၢတၢ်ဃူတၢ်ဖိး, တၢ်အိၣ်ဆူၣ်အိၣ်ချ့, တၢ်ဒိၣ်ထီၣ်လၢလီၤဂာ်ဒီးပကစၢ်ခရံာ်, လၢနီၢ်ခိနီၢ်သး, ဒီးကဲထီၣ်ပှၤဘၣ်ဆိၣ်ဂ့ၤဆိၣ်ဝါ, ဃုာ်ဒီးပှၤလၢအဒိၣ်ထီၣ်တကျဲၤ, ဒီးနၤခဲလၢာ်အကျါ နကကဲထီၣ်ပှၤလၢကဲထီၣ်ဒိၣ်ထီၣ်ထီန့ၣ်တက့ၢ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးစီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤ, လၢကစၢ်ဒုးလၢဒုးပှဲၤခီဖျိပှၤနစၤရ့းဖိယ့ၣ်ၡူးခရံာ်န့ၣ် ကလီၤဘၣ်လၢတနံၤညါအံၤ ဖိမုၣ်အဲၣ်ပာ်ဖှိၣ် လၢကစၢ်ယွၤဒုးချုးန့ၢ်အီၤ နံၣ်အိၣ်ဖျဲၣ်ဆၢက့ၤလၢလါ September 1 တသီ, ဃုာ်ဒီးပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤလၢတလါညါအံၤကိးဒံနီၢ်ဂၤဒဲး, ဃုာ်ဒီးတနံၤညါအံၤ ယွၤအပှၤဂီၢ်မုၢ်လၢအးလီၤ စးထီၣ်အမုၢ်နံၤဒီးကစၢ်ယွၤကိးဒံနီၢ်ဂၤဒဲး, ဝံၤဒီးအိၣ်ဒီးတၢ်လဲၤတၢ်က့ၤ တၢ်ဖံးတၢ်မၤ တၢ်ကူၣ်ထီၣ်ဖးလီၤကိးဒံနီၢ်ဂၤဒဲးအလိၤ, ယွၤကမၤထူၣ်ဖျဲးထီၣ်က့ၤပှၤလၢဘၣ်တၢ်စၢဃာ်အီၤလၢဒ့ၣ်ကိၢ်ကမၣ်အဂီၢ်, လၢတၢ်ဆူးတၢ်ဆါအဒိၣ်ကတၢၢ် လၢသးတၢ်ထံးဃၢသ့ၣ်တဖၣ်ခဲလၢာ်ခဲဆ့, ယွၤအတၢ်ဂံၢ်တၢ်ဘါကဒုးလၢထီၣ်ပှဲၤထီၣ်က့ၤမိၢ်ပၢ်လၢသးပှၢ်, မိၢ်ပၢ်သ့ၣ်တဖၣ်အတီ သးစၢ်သ့ၣ်တဖၣ်ဒီးဖိဒံဖိသၣ် ဒီးဃုာ်ဒီးတနံၤအံၤပၢ်သ့ၣ်တဖၣ် လၢဟဲဒီးမၤလၤကပီၤကစၢ်ယွၤ, ဃုာ်ဒီးယွၤအပှၤဂီၢ်မုၢ်လၢမၤသကိးတၢ်, ကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢတၢ်ဆူးတၢ်ဆါအလီၢ်မံခိၣ်, ကစၢ်ကမၤဘျါက့ၤဒီးဒုးထူၣ်ဖျဲးထီၣ်က့ၤ ဖိမုၣ်ဖိခွါလၢဘၣ်ကွၢ်ဆၢၣ်န့ဆၢၣ်တၢ်ဆီၣ်သနံး, ဒီးတနံၤညါအံၤလၢတၢ်အိၣ်သးအကလုာ်ကလုာ်ဖီခိၣ် ကစၢ်ဖိမုၣ်ဖိခွါသ့ၣ်တဖၣ်ဟ့ၣ်အီၤတၢ်ဂံၢ်တၢ်ဘါ, ဒီးပကမ့ၢ်သကိးကစၢ်ဖိမုၣ်ဖိခွါသ့ၣ်တဖၣ်လၢယွၤအလၤကပီၤအိၣ်ဖျါထီၣ်လၢတၢ်အိၣ်မူကိးသနၢၣ်ဒဲး, ယွၤတၢ်ပၢတၢ်ဆှၢကလီၤဘၣ်လၢတနံၤညါအံၤကစၢ်ပှၤဂီၢ်မုၢ်သ့ၣ်တဖၣ်ကိးဒံနီၢ်ဂၤဒဲးအလိၤ, ဃုာ်ဒီးဒူၣ်ဖိထၢဖိလၢအိၣ်လၢသရိာ်စိမိၤပူၤ Zoom meeting, Facebook Live Stream, YouTube ကိးဒံနီၢ်ဂၤဒဲး, တၢ်အိၣ်မူလၢပၢၢ်ဒံးထံကျဲၤဒံးမဲာ်အသိး မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါ အစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ် Happy birthday. Happy birthday to you. Happy New Day. Happy New Day to you. Happy New Day to you. Happy New Day to you all. Happy New Day to you. May God bless you always. May God bless you always. May God bless you forever. May God bless you always. Happy New Day to you all. တၢ်ဘျုးတၢ်ဖှိၣ်, ကစၢ်ဆိၣ်ဂ့ၤက့ၤယွၤပှၤမုၣ်ကိးဂၤဒဲး ထူထူတီတီတက့ၢ်. တၢ်ဘျုးဒိၣ်မး.